လၢအဂ့ၤ ဒီပုၢ်ဝဲၢ်နီၢ်ကၠီဒ့မုၣ်ဒ့ခွါမုၢ်အဖါတံၢ်သ့ၣ်တဖၣ်ကိးဒ်နီၢ်ဒဲးနီၤ. ပှၤပှၤပှၤ တၢ်နံၤအံၤဒုး စီၤဟ့ၣ် Karen Story ဟဲက့ၤလီၤကဒါဒီးလံနီၤ. စီၤဟ့ၣ် Karen Story အဲၣ်ဒိးဟဲတဲက့ၤဒီပုၢ်ဒီဝဲၢ်တၢ်လၢပျၢၤလၢအသီတယုၢ်နီၤ. တၢ်လၢပျၢၤခိၣ်တီလၢဖးလုၢ်ဖျ့ ဖးလုၢ်ဖျ့ ဖးလုၢ်ဖျ့ဒီးယိၤ ဒီးပယီၤအၢသီတမျိးတမျာ်သ့ၣ်တဖၣ်အစိၤနီၤ. တၢ်နီၢ်ကီၢ် တၢ်နီၢ်ကီၢ် ဒီးပတဲတဲထီတဲယုာ်လၢၤဘၣ် ပကလဲၤဝဲဒၣ်လၢ တၢ်လၢညါလီၤနီၤ. ပကလဲၤဝဲဒၣ်လၢဖးလုၢ်ဖျ့အဂ့ၢ်အကျိၤလီၤနီၤ. ဒီးတၢ်တဲဝဲဒၣ်လၢဖးလုၢ်ဖျ့န့ၣ် အဝဲဒၣ်န့ၣ် အိၣ်ဝဲဒၣ်လၢ ပှၤကညီကစၢၢ်ခိၣ်သဝီလီၤ. ဒီးဘၣ်ဆၣ်န့ၣ် တၢ်လၢဖးလုၢ်ဖျ့တၢ်န့ၣ် အပၢ်န့ၣ်မ့ၢ်ပှၤလၢအိၣ်ဒီးတၢ်အိၣ်တၢ်ယၢၤယဲနၤတဲဝဲ. အမိၢ်စ့ၢ်ကီးန့ၣ် မ့ၢ်ဝဲဒၣ်သရၣ်မုၣ်တဂၤ, မ့ၢ်သရၣ်မုၣ်တဂၤလၢ သိၣ်လိပှၤကၠိဖိမ့ၢ်ဂ့ၤ ပှၤကၠိဖိသ့ၣ်တဖၣ်န့ၣ် လူၤအီၤအါဒိၣ်မး ဘၣ်ဃးလၢသရၣ်မုၣ်လၢဖးလုၢ်ဖျ့အမိၢ်တဂၤန့ၣ်န့ၣ် မ့ၢ်ဘၣ်ဃးလၢသိၣ်လိတၢ်တကပၤန့ၣ် တဲဝဲဒၣ်ပှၤကၠိဖိသရၣ်မုၣ် ပှၤကၠိဖိသ့ၣ်တဖၣ်န့ၣ် ပှၤကၠိဖိမိၢ်ပၢ်သ့ၣ်တဖၣ်န့ၣ် အါတက့ၢ်လၢလဲၤဆှၢဝဲဒၣ် အဝဲအဖိအလံၤသ့ၣ်တဖၣ်န့ၣ် ဆူဖးလုၢ်ဖျ့တဂၤန့ၣ်အမိၢ်လီၤနၤ. ဒီးဖးလုၢ်ဖျ့အမိၢ်န့ၣ် ဘၣ်တၢ်သ့ၣ်ညါလၢပှၢ် မ့ၢ်ဘၣ်ဃးလၢကစၢၢ်ခံကလိကျါ ပှၤကညီကီၢ်အပူၤန့ၣ်ဒီး ပှၤလၢသ့ၣ်ညါအီၤဒီဒူၣ်ဒီထၢနီၤ. ဒီးဖးလုၢ်ဖျ့အမိၢ်န့ၣ် တဘၣ်တၢ်ကိးဖျါမံၤဘၣ်. ဒီးဖးလုၢ်ဖျ့အပၢ်နာ်က့န့ၣ် တၢ်တဘၣ်ကိးဖျါမံၤဘၣ်. ဒီးပှၤကိးဖျါဝဲဒၣ်မံၤလီၤလၢဖးလုၢ်ဖျ့တဂၤလီၤနၤ. မ့ၢ်ဘၣ်ဃးလၢဖးလုၢ်ဖျ့အပၢ်န့ၣ် မ့ၢ်ဘၣ်ဃးလၢကအိၣ်ဒီးတၢ်ကူၣ်ဘၣ်ကူၣ်သ့က့ၤ, ဒီးမ့ၢ်ပှၤတဂၤလၢအိၣ်ဒီးတၢ်ထူးတၢ်တီၤလီၤ. ဒီးဖဲန့ၣ်အဆၢကတီၢ်န့ၣ် ဘၣ်ဝဲဒၣ်လၢတၢ်ကိၢ်တၢ်ဂီၤအဆၢကတီၢ်နီၤ. ဒီးအဃိန့ၣ်န့ၣ် ဘၣ်ဃးလၢဖးလုၢ်ဖျ့အပၢ်န့ၣ် မ့ၢ်ဝဲဒၣ်ပှၤအိၣ်ဒီးကျိၣ် မ့ၢ်ပှၤလၢအိၣ်ဒီးကျိၣ်အိၣ်ဒီးစ့ မ့ၢ်ပှၤထူးပှၤတီၤတဂၤအဃိန့ၣ်န့ၣ် ပှၤအဝဲဒၣ်န့ၣ်န့ၣ် အခ့အပှၤသ့ၣ်တဖၣ်န့ၣ် အိၣ်ဝဲဒၣ်ဒီဒူၣ်ယဲလီၤနၤ. အပျဲၢ်န့ၣ် တမ့ၢ်န့ၣ်ထဲပှၤကညီတကလုာ်ဘၣ်တဲဝဲ. အပျဲၢ်န့ၣ် ယိၤအိၣ်တဲဝဲ ပယီၤအိၣ် ကီၤလၤအိၣ်တဲဝဲ. ဒီးအပျဲၢ်န့ၣ်အိၣ်ဒၣ်ကလုာ်ကလုာ်နီၤ. အဃိန့ၣ်န့ၣ် ပှၤအဝဲဒၣ်န့ၣ်န့ၣ် မ့ၢ်ဘၣ်ဃးလၢမၤကၤအီၣ်ကျီၢ် မၤကၤအီၣ်ပနၢ် မၤကၤအီၣ်ကသ့ၣ် မၤကၤအီၣ်ကဆီ မၤကၤအီၣ်ဆၣ်ဖိကီၢ်ဖိသ့ၣ်တဖၣ်န့ၣ်ဒုး ပှၤအဝဲဒၣ်န့ၣ်ဒုး မ့ၢ်ဘၣ်တဲလီၤလၢပှၤကညီဖိကျါဖဲန့ၣ် ကစၢၢ်ခိၣ်ကျါန့ၣ်ဒုး မ့ၢ်ပှၤတဂၤလၢအိၣ်ဒီးတၢ်အိၣ်တၢ်ယၢၤဒိၣ်ကတၢၢ်လီၤ. ဒီးဖဲန့ၣ်န့ၣ် ဖးလုၢ်ဖျ့အပၢ်န့ၣ် တုၤမ့ၢ်လၢ အဝဲဒၣ်ဘၣ်လၢအပျဲၢ်ဖိပျဲၢ်လံၤမ့ၢ်ဂ့ၤ, ဒီးတၢ်ဆၢကတီၢ်ဖဲန့ၣ်ဆၢကတီၢ် တၢ်ကိၢ်တၢ်ဂီၤဆၢကတီၢ်မ့ၢ်ဂ့ၤ ဖဲန့ၣ်ဆၢကတီၢ်န့ၣ်န့ၣ် တဲဝဲဒၣ် မ့မ့ၢ်လၢဖးလုၢ်ဖျ့အပၢ်တဂၤန့ၣ်ဒုး လီကီဝဲဒၣ်ကျိၣ် လီကီဝဲဒၣ်စ့ လီကီဝဲဒၣ်တၢ်ထူးတၢ်တီၤသ့ၣ်တဖၣ်အဃိန့ၣ်ဘျီန့ၣ် တဲဝဲဒၣ် အိၣ်ဝဲဒၣ်ဒီးအမါ အိၣ်ဝဲဒၣ်ဒီးအဖိလၢကစၢၢ်ခံကလိကျါန့ၣ် တကဲလၢၤဘၣ်တဲဝဲ. ကၠီထီၣ်ကျိၣ် ကၠီထီၣ်စ့ ကၠီထီၣ်ဒီး ကွဲထီၣ်ဒီးအပျဲၢ်ဖိပျဲၢ်လံၤရဲၣ်န့ၣ် လဲၤလီၤဝဲဒၣ်ဆူဝ့ၢ်ပူၤတကပၤလီၤနၤ. လဲၤလီၤဝဲဆူကီၢ်ပယီၤဝ့ၢ်ပူၤတကပၤန့ၣ် တုၤမ့ၢ်လၢအဝဲလဲၤလီၤဆူကီၢ်ပယီၤဝ့ၢ်ပူၤပၤလီၤန့ၣ် ဖးလုၢ်ဖျ့န့ၣ် ဆိကမိၣ်ထီၣ်ဝဲနၤ, အါ ပၢ်တဂၤဒီး တဘၢဘၢဟီဧါနၤ, ပၢ်တ့ၢ်ယၤဒီးမိၢ်ခံဂၤလီၤနၤ, ဒီးကျိၣ်ဒီးစ့ဒီး တပၢ်တ့ၢ်န့ၢ်ပှၤနီတဆိ, တပၢ်တ့ၢ်န့ၢ်ပှၤနီတဘှဲဘၣ်ဒ်လဲၣ်နၤ, ဆိကမိၣ်ဝဲသးလီၤလဲၣ်နၤ, ဒီးလုၢ်ဒိၣ်ထီၣ်ပှၤတဘၢဘၢလံဒီး ပဒိၣ်ထီၣ်ညါ ပအိၣ်ညါ 16 နံၣ် 17 နံၣ်လံဒီး ပန့ၢ်န့ၢ်လံဒီး ပၢ်တဂၤဒီးမၤညီသးဒ်လဲၣ်နၤ, တဘၢဘၢဟီနၤ. ဖဲန့ၣ်ဆၢကတီၢ်န့ၣ် ဖးလုၢ်ဖျ့န့ၣ်ဆိကမိၣ်လီၤသးအံၤနၤ, အါ ဘၣ်တနံၤန့ၣ် တဲဝဲဒၣ်တၢ်ကွၢ်ထီၣ်မိၢ်မဲာ်န့ၣ် တဲဝဲမိၢ်ဧၢ, ပၢ်တဂၤဒုးမၤထီၣ်အသးတကွဲးဒုးတညီဘၣ်နၤ, မၤသးယါဒုးပ့ၢ်ဝဲလဲၣ်နၤ, ဖိဒီးမါဒီး တကွၢ်ထွဲနီတစဲး, ဟးလီၤညါရူတဘျီဃီဒီး ကၠီထီၣ်ဒီးကျိၣ် ကၠီထီၣ်ဒီးစ့ ကၠီထီၣ်ဒီးတၢ်ထူးတၢ်တီၤလၢကၠီကနၤ, လဲၤညီဆူဘၣ်ကဒၢပ့ၢ်န့ၣ် တတဲတၢ်နီတမံၤဘၣ်တခါဒုးမၤဝဲဒ်လဲၣ်သးဖးလီၤညါလံနၤ. ဖဲမ့ၢ်လီၤန့ၣ် တဲဝဲဒၣ်လၢဖးလုၢ်ဖျ့အမိၢ်န့ၣ် တၢ်ကွၢ်ထီၣ်ဝဲဒၣ်အဖိခွါဖးလုၢ်ဖျ့မဲာ်န့ၣ် တဲဝဲ ဖိခွါဧၢ, နပၢ်န့ၣ်န့ၣ် ပှၤအဝဲဒၣ်န့ၣ် မ့ၢ်ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့တစဲးတမှဲးက့ၤ, ဒီးတဲယိၤဘၣ်တဲပယီၤဘၣ်, အဝဲဒၣ်န့ၣ် အိၣ်ဒီးတၢ်ထူးတၢ်တီၤကျိၣ်စ့အါအဃိန့ၣ်ဒီး မၤဝဲန့ၣ်ဒီးလဲၤဒၣ်ဝဲ တဘၣ်နီတမံၤအပၢ်တဲ မိၢ်တဲ, လဲၤဒၣ်ဝဲ နပၢ်န့ၣ် တဘၣ်ကိၢ်ဘၣ်ဂီၤတဂ့ၤ, နၤဒီးမိၢ်န့ၣ် မိၢ်ကကွၢ်ထွဲဒၣ်ဝဲနၤ တလိၣ်ဘၣ်. ခဲန့ၣ် မိၢ်သိၣ်လိဒၣ်နာ်က့ဒီး တနံၣ်ဘၣ်တနံၣ် တလါဘၣ်တလါဒီး တနံၤဘၣ်တနံၤဒီး ပအီၣ်ဘၣ်ပအိၣ်သ့လီၤမး. ဒီးသဝီဖိမ့ၢ်ဂ့ၤ ပှၤကၠိဖိမိၢ်ပၢ်မ့ၢ်ဂ့ၤဒီး ဟဲဒုးအီၣ်ဒုးအီပှၤဘုဘ့ၣ်ဟုသးသ့ၣ်တဖၣ်မ့ၢ်ဂ့ၤ, ဒီးမ့ၢ်ဘၣ်လၢပဘၣ်ကျီၢ်နီၣ်ကျီၢ်ဃါဆၢကတီၢ်နာ်က့ဒီး ပှၤကၠိဖိမ့ၢ်ဂ့ၤ, ဒီးပှၤကၠိဖိမိၢ်ပၢ်မ့ၢ်ဂ့ၤ လဲၤကိးစၢၤပှၤဘု လဲၤကျီစၢၤပှၤနီၣ်ယၢ်အဃိန့ၣ်န့ၣ် တဘၣ်ကိၢ်ဘၣ်ဂီၤဘၣ် ဖိခွါဧၢနၤ. ဖးလုၢ်ဖျ့ဒုးတခီနၤလီၤနၤ, ကွၢ်ထီၣ်မိၢ်မဲာ်ဒီးဝဲ မိၢ်အကါဒုးတသ့ဘၣ်နၤ. ပိာ်ခွါယုၢ်လီၤ ယၤနာ်က့မိၢ်, နဆိကမိၣ်ယၤလၢနဖိခွါဒၣ်အံၤ နမ့ၢ်နဖိမုၣ်ဘၣ် နဖိခွါ, မၤပၢ်မၤယါတကွဲးဒုးတညီဘၣ်နၤ, မုၢ်တနံၤဒုး ယကဘၣ်လူၤအီၤနၤ, ယကဘၣ်လူၤက့ၤအီၤနၤ, ပှၤတဂၤအံၤဒုးတပ့ၢ်ဘၣ်နၤ. စးထီၣ်ဘျီန့ၣ် ဖးလုၢ်ဖျ့န့ၣ်န့ၣ် တဲဝဲဒၣ်လၢအမိၢ်န့ၣ်သိၣ်လိတၢ်အကျါန့ၣ် ပှၤကၠိဖိတဂၤအံၤနၤ ပှၤကၠိဖိတဂၤန့ၣ်န့ၣ် တၢ်ကွၢ်ဝဲဒၣ်အသရၣ်မုၣ်အဖိခွါလၢဖးလုၢ်ဖျ့န့ၣ် တဲဝဲဒၣ်, ပှၤဒီးတၢ်ဟဲကွၢ်ထီၣ်အသရၣ်မုၣ်မဲာ်န့ၣ် တနံၤတဲဝဲ သရၣ်မုၣ်ဧၢ, နီၢ်ဖိခွါတဂၤန့ၣ် ယအဲၣ်ဒိးက့ၤကွဲဟးအိၣ်ကိးလၢယပၢ်ဟံၣ်နၤတဲဝဲ, အဲၣ်ဒိးက့ၤကွဲဟးလၢယပၢ်သဝီတဘျီယဲနၤ နီၢ်ဖိခွါတဂၤဒုး ပှၤဒိၣ်ဒီဒိၣ်ပိာ်ခွါ ဘၣ်ဒုဘၣ်ဒ့ဖးဒိၣ်ဖးထီဖိညါက့ဒီး အဲၣ်ဒိးက့ၤကွဲဟးအိၣ်ကိးလၢယမိၢ်ယပၢ်သဝီတဘျီနၤ, ဒီးသရၣ်မုၣ်ဧၢ နမၢချုးမ့ၢ်ဒၣ်ဒီးလဲၤပိာ်နဖိခွါခံဒီးလဲၤဟးအိၣ်ကိးနပျဲၢ်ဖိန့ၣ်တဲဝဲ, နပျဲၢ်ဖိန့ၣ်အိၣ်ဒီးအမိၢ်အပၢ်ဒီးပုၢ်ဝဲၢ်ဒီဒူၣ်ဒီထၢညါက့, အဃိန့ၣ်န့ၣ် နမ့ၢ်အဲၣ်ဒိးလဲၤဟးန့ၣ် လဲၤဟးလၢယသဝီန့ၣ်တဲဝဲ. ဖဲဘျီန့ၣ် တဲဝဲဒၣ်ပှၤကၠိဖိအိၣ်တဂၤန့ၣ် တုၤမ့ၢ်လၢတၢ်တဲဘၣ်ဖးလုၢ်ဖျ့အမိၢ်ညါဘျီန့ၣ် ဖးလုၢ်ဖျ့န့ၣ်အမိၢ်နာ်က့ဒီး ဘၣ်လၢတဲဝဲဒၣ်ဘၣ်လၢကၠိပျၢ်ဖိဆၢကတီၢ်ဘျီန့ၣ်န့ၣ် တဲဝဲဒၣ် ဖးလုၢ်ဖျ့အမိၢ်န့ၣ် တၢ်ကွၢ်လီၤအဖိခွါဖးလုၢ်ဖျ့မဲာ်ဒီး ဖိခွါဧၢ, ပကလဲၤဟးလၢ အဝဲယပျဲၢ်ယပှၤကၠိဖိ အအိၣ်တဂၤနၤ တၢ်ကွဲအိၣ်ကိးနၤ ဒီးတၢ်ကွဲအိၣ်ကိးယၤယဲနၤ, တၢ်တဲဝဲလဲၤဟးလၢသးသဝီန့ၣ် ဒီးမ့ၢ်ကန့ၣ်ဒီးလဲၤသုနၤ ဖးလုၢ်ဖျ့ကွၢ်ထီၣ်မိၢ်မဲာ်ဒီး မိၢ်ဒီးမ့ၢ်လဲၤဒီးလဲၤသုနၤ မ့ၢ်ကန့ၣ်ဒီး ဒီးပဃုနာ်က့သ့ၣ်ဒီး ဆိကမိၣ်ဒီး ပနီၣ်နာ်က့သ့ၣ်ဒီး တမ့ၢ်ညါလၢ ကထီၣ်ဘၢညါဘုဒိၣ်ဒိၣ်မုၢ်မုၢ်န့ၣ်ဘၣ် ပမ့ၢ်လဲၤဟးလီၤတသီခံသီတနွံညါန့ၣ်ဒုး ဖဲန့ၣ်ဘျီန့ၣ် ဖဲန့ၣ်န့ၣ် တဲဝဲဒၣ် ဖးလုၢ်ဖျ့ဒီးအမိၢ်န့ၣ် ပိာ်ထီၣ်ဝဲဒၣ်အဝဲအပှၤကၠိဖိတဂၤန့ၣ်ခံဘျီန့ၣ် လဲၤပိာ်ဝဲဒၣ်ခံလၢပှၤကၠိဖိတဂၤန့ၣ်သဝီလီၤနီၤ. ဖဲလီၤန့ၣ် တဲဝဲဒၣ်သရၣ်မုၣ်တဂၤန့ၣ် တၢ်လဲၤပိာ်ဝဲဒၣ်ပှၤကၠိဖိအခံန့ၣ် တၢ်လဲၤတုၤလၢပှၤကၠိအပျဲၢ်ဖိ အပှၤကၠိဖိတဂၤန့ၣ်သဝီတုၤဘျီန့ၣ် တဲဝဲဒၣ် ပှၤကၠိဖိတကျါန့ၣ် အမိၢ်အပၢ်သ့ၣ်တဖၣ်န့ၣ်န့ၣ် အဲၣ်ဒိးထံၣ်ဘၣ်တၢ်လၢဖးလုၢ်ဖျ့အမိၢ်န့ၣ် ပြးပြးနၤ ပှၤတဲသရၣ်မုၣ်တဂၤန့ၣ် သိၣ်လိတၢ်မုာ်ဒိၣ်မး သိၣ်လိတၢ်ဟ့ၣ်ပှၤဖိဒံဖိသၣ်တၢ်ကူၣ်ဘၣ်ကူၣ်သ့ဂ့ၤဒိၣ်မး, ဒီးပတီၢ်န့ၣ်ဂ့ၤဒိၣ်မး, ဒီးတတီၢ်ဘၣ်ဖိဒံဖိသၣ်ဘၣ်, မၤသိၣ်လိပှၤကၠိဖိန့ၣ် ပှၤကၠိဖိသ့ၣ်တဖၣ်န့ၣ် ဟဲက့ၤန့ၣ် အါတက့ၢ်လၢနၢ်လိၤကိးဂၤဒဲးလီၤနၤ. ဖဲန့ၣ်ဘျီန့ၣ် တဲဝဲဒၣ် ဖးလုၢ်ဖျ့န့ၣ် လဲၤတုၤလၢပှၤသဝီတဖျၢၣ်လီၤန့ၣ် တၢ်လဲၤတုၤလၢပှၤသဝီတဖျၢၣ်န့ၣ်ဘျီန့ၣ် တၢ်လဲၤကွၢ်နၤ ဖါတံၢ်သးပှၢ်တဂၤနၤ ဖါတံၢ်သးပှၢ်တဂၤဒုး ပှၤဆဲးညါလိၤန့ၣ် ဆဲးညါထိးကွ့လၢခီၣ်ဒ့ကံၣ်ဒုၣ်ခံခီၣ်ဒ့န့ၣ် ဆဲးညါထိးကွ့န့ၣ် ပှဲၤပှဲၤတဲဝဲ, ဒီးမိၢ်ပှၢ်ခီၣ်ဒ့အမဲာ်သၣ်နာ်က့န့ၣ် ဆဲးဝဲတဲဝဲ, ဒီးနၢ်ပူၤန့ၣ် တုၤဝဲနၢ်ဖးလဲၢ်ဂီၤငါခံခီတဲဝဲ အဃိန့ၣ်န့ၣ် ပှၤ မ့ၢ်ဘၣ်ဃးလၢဖးလုၢ်ဖျ့ဒုးကွၢ်ဝဲဒၣ်ဖါတံၢ်တဂၤန့ၣ် မ့ၢ်တဲဝဲဒၣ်တံၢ်ဧၢတဲဝဲ, ပှၢ်နၤဒုး ယဆိကမိၣ်သးဒုးတစဲးတမှဲးဒုးကဘၣ်အိၣ်နၤတံၢ်, ပှၢ်ဖိဒိၣ်ခွါနၤလီၤကီတစဲးတမှဲးယဲၢ်, မၤနကံၣ်ကွ့န့ၢ်ညီဖိဒိၣ်ခွါလိၤစဲးဖိယဲၢ်မီၢ်နၤ, နဒုးတလိၣ်ဘၣ်, နတၢ်ဆၢကတီၢ်မိၣ်နီၤတံၢ် နတၢ်ဆၢကတီၢ်မိၣ်န့ၣ် မၤန့ၢ်ညီဖိဒိၣ်ခွါတစဲးယဲၢ်နၤ ဒီးနတၢ်ဆၢကတီၢ်မ့ၢ်တအိၣ်ဘၣ်ဟီဒုးတဘၣ်နီတမံၤဘၣ်တံၢ်, နဒုးဖိဒိၣ်ဒုးပှၢ်လီၤကီညီလၢလိၤကံၣ်ကွ့တစဲးတမှဲးယဲၢ်, ဒီးဆၢကတီၢ်ခဲခဲကၠိနာ်က့ဒီးဖါတံၢ်ဧၢနၤ, ပှၤမုၣ်ကနီၤဖိကျါန့ၣ် မ့ၢ်တထံၣ်ဘၣ်ဝဲဒၣ်လၢပစုဒ့လိၤခီၣ်ဒ့လိၤမ့ၢ်တကံၣ်ကွ့ဘၣ်န့ၣ်န့ၣ် ပှၤတကွၢ်ပမဲာ်ဘၣ်နၤ, အဃိန့ၣ်ဒုးဖါတံၢ် မၤန့ၢ်ညီဖိဒိၣ်တစဲးနၤ နမ့ၢ်ချုး, သရၣ်မုၣ်ဖိခွါဧၢမ့ၢ်ယၤ, တုၤမ့ၢ်လၢ တဲဝဲဒၣ်တၢ်ပိာ်ခွါဖိတဂၤန့ၣ် တၢ်က့ၤကွဲဝဲဒၣ်သရၣ်မုၣ်ဒီး အဝဲသရၣ်မုၣ်အဖိခွါဖးလုၢ်ဖျ့ဘျီန့ၣ်, က့ၤတုၤလၢအပၢ်အိၣ်လီၤန့ၣ် တဲဝဲဒၣ်, ဖါတံၢ်တဂၤနာ်က့ကွၢ်နၤ ပှၤသရၣ်မုၣ်, ယပှၤဖိ ယဖိခွါ အသရၣ်မုၣ်အဖိခွါညါဒုးတလိၣ်ဘၣ်နၤ, လီၤကီဒုး, ယကယါန့ၢ်ညီတကွဲးနၤ ဖဲလီၤန့ၣ် ဖးလုၢ်ဖျ့န့ၣ် တဲဝဲဒၣ်ဖါတံၢ်တဂၤန့ၣ် တၢ်ကွဲထီၣ်တဲဝဲ ဖိဒိၣ်ခွါဧၢ, နသံကွၢ်ဝဲလၢနမိၢ်န့ၣ် နဆဲးနလိၤန့ၣ် နမိၢ်အဲၣ်ဧါနၤ, လိၣ်တဲဝဲလဲၣ်နၤတံၢ်, ယမိၢ်တဲဝဲဝံၤလံနၤ, ပှၤပိာ်ခွါန့ၣ် ခဲခဲကၠိန့ၣ် ပှၤပိာ်ခွါသ့ၣ်တဖၣ်န့ၣ် မ့ၢ်တကံၣ်ကွ့ဘၣ်န့ၣ်, ပှၤပိာ်မုၣ်တစဲးဘၣ်အဃိန့ၣ် တၢ်မၢသးဆဲးလိၤဖးယံာ်လံ, ကန့ၣ်ဟီဧါနၤ, တၢ်ဘျီန့ၣ် ဖါတံၢ်တဂၤန့ၣ် ကွဲထီၣ်ဝဲဒၣ်ဖးလုၢ်ဖျ့န့ၣ်တဲဝဲ, ဖိဒိၣ်ခွါဧၢ, ဖါတံၢ်မ့ၢ်ဆဲးနၤလိၤန့ၣ်တဲဝဲ, ပကဘၣ်လဲၤဆဲးဝဲဒၣ်လၢတၢ်ကပၤတစဲး လၢပှၤကညီတအိၣ်နီတဂၤဘၣ်အလီၢ်န့ၣ် ပကဘၣ်လဲၤဆဲးဝဲဒၣ်တစဲးတဲဝဲ. အဃိဘျီန့ၣ် တဲဝဲဒၣ်ဖါတံၢ်တဂၤန့ၣ် တၢ်ကွဲထီၣ်ဝဲဒၣ်ဖးလုၢ်ဖျ့န့ၣ်, တၢ်လဲၤဃုန့ၢ်ဝဲမတၤဒုတဒ်လဲၣ် မတၤဒုတဒ်လဲၣ် ဒ်သိးလၢဆဲးတၢ်ကဖျါအဂီၢ်န့ၣ်တဲဝဲ, ပှၤဖါတံၢ်တဂၤန့ၣ် တၢ်လဲၤန့ၣ် တမ့ၢ်လဲၤတဂၤဘၣ်နၤ, ဖါတံၢ်တဂၤန့ၣ် လဲၤကွဲဃုဝဲဒၣ်ဖုသးပှၢ်ဖဲသဝီတဖျၢၣ်န့ၣ် အပူၤခိၣ်ဝါနၢ်ဝါတဂၤန့ၣ် တဲဝဲ တၢ်လဲၤကွဲဃုဒီးဝဲန့ၣ်, လဲၤဝဲဒၣ်သၢဂၤနၤ, လဲၤဝဲဒၣ်ဖးလုၢ်ဖျ့တဂၤ, ဒီးဖးလုၢ်ဖျ့လၢဖါတံၢ်တဂၤလၢတၢ်ဖးလုၢ်ဖျ့လဲၤမံလၢဟံၣ်တဂၤန့ၣ်န့ၣ်, ဒီးဖုသးပှၢ်လၢသဝီပူၤဖဲန့ၣ် ဖုသးပှၢ်လၢသးပှၢ်ကတၢၢ်တဂၤ တဲဝဲ တၢ်လဲၤသၢဂၤနၤ လဲၤပီၢ်လိာ်သးခံသၢဂၤန့ၣ် လဲၤမးလဲၤလီၤ တဲဝဲဒၣ်, တၢ်လဲၤထီၣ်ကစၢၢ်လီၤကလိ, ထီၣ်ကစၢၢ်လီၤကလိညါ ကစၢၢ်နွံလူၢ်နွံကွၢ်ဖဲန့ၣ်, ကွၢ်ကွၢ်လီၤဝဲဒီးတၢ်လီၢ်တတီၤဒုးကြၢးလၢဆဲးန့ၢ်ဝဲဒၣ်, တၢ်ဖိသၣ်လီၢ်တၢ်တဂၤဒုး တၢ်ဖိဒိၣ်ခွါဒုး အလိၤအယီၢ်လီၢ်ဒုးကြၢးလၢဆဲးလံနၤ တၢ်လီၢ်တတီၤဒုး, ဖါတံၢ်တဂၤန့ၣ် တၢ်ကွၢ်ဒီးဖုသးပှၢ်န့ၣ်မ့ၢ်တဲဝဲ, ဖုဧၢ တဲဝဲ, တၢ်လီၢ်တတီၤမ့ၢ်ပဆဲးန့ၢ်တၢ်လံၤဖိတဂၤ အလိၤ အန့ၢ်လံဧါနၤ, ကြၢးလံဧါနၤ တၢ်လီၢ်တတီၤအံၤ ဖဲလီၤန့ၣ် ဖုသးပှၢ်တဲဝဲ, တၢ်လီၢ်တတီၤဒုးမၤသးဒုး ကဆီထီၣ်တကဲး, ဒီးမ့ၢ်ဘၣ်ဃးလၢပှၤမုၣ်ခွါမ့ၢ်ဂ့ၤ ကဟဲတုၤညါလၢတၢ်လီၢ်တၢ်ကျဲဒီး မုၣ်ကနီၤဖိသၣ်ခွါကဟဲတုၤတၢ်လီၢ်တၢ်ကျဲလီၢ်ကျါအံၤန့ၣ် ကီစှၤလီၤအဃိန့ၣ်န့ၣ် နဆဲးဂ့ၤလီၤနၤ, ဆဲးဃီတဝဲ. ဖဲန့ၣ်န့ၣ် တဲဝဲဒၣ်ဖုသးပှၢ်န့ၣ် ကွၢ်လီၤဝဲဒၣ်ဖါတံၢ်လၢ ဖါလွံၢ်ဖျ့လဲၤလၢအဟံၣ်တဂၤန့ၣ်န့ၣ် လၢတၢ်ကလဲၤဆဲးန့ၢ်အလိၤအယီၢ်တဂၤန့ၣ်အဂီၢ်န့ၣ်တဝဲ. ဖဲန့ၣ်န့ၣ် ဖါတံၢ်တဂၤန့ၣ် ဆဲးန့ၢ်ဝဲဒၣ်ဖါလွံၢ်ဖျ့လံနၤ. ဖါလွံၢ်ဖျ့န့ၣ် ပှၤမၢလီၤဘ့ၣ်လီၤဆ့ကူဆ့ကၤခဲလၢာ်လီၤနၤ, တမၢကူကၤတၢ်နီတမံၤဘၣ်နၤ. ဖဲန့ၣ် ဖါလွံၢ်ဖျ့ဆ့ၣ်နီၤလံနၤ. ဖါတံၢ်တဂၤန့ၣ် ဆဲးမးဆဲး ဆဲးန့ၢ်အီၤဝံၤလီၤန့ၣ် တဲဝဲဒၣ် အကံၣ်ဒုၣ်တခီန့ၣ်ဒုး ဝးဂီၤကျီၤ မ့မ့ၢ်အကံၣ်ဒုၣ်တခီန့ၣ်ဒုး ထီၣ်ဘိးကတုၤလၢယီၢ်ဒ့လံနၤ. အိၣ်ဒံးတခီဒံးနၤ. အိၣ်ဒံးတခီဘျီန့ၣ် ဖုသးပှၢ်ကဘၣ်ဆဲးဝဲတဝဲ. ဖုသးပှၢ်နာ်က့ပျၢ်လီၤနၤတဘျီညါန့ၣ်တဝဲ. ဖုသးပှၢ်ဆဲးန့ၢ်ဝဲဒၣ်ဖါလွံၢ်ဖျ့န့ၣ် ဖုသးပှၢ်န့ၣ် ဆဲးတခီခီ ပဒိးတၢ်ခီခီ ထိးပှဲၤဝဲခီခီ ပဒိးတၢ်ခီခီ ထိးပှဲၤခီခီတဝဲ. တပျၢ်ဘျီန့ၣ် ဝးဂီၤကျီၤထီၣ်တချုးတုၤလၢခံပူၤယီၢ်ဒ့ဒံးဘၣ်န့ၣ် တဝဲဒၣ် ဖုသးပှၢ်န့ၣ် လဲၤဟံးထီၣ်ဒီလၢဃဲလၢအ့ၣ်အ့ၣ်လၢတဝဲဒၣ်လၢနဖှဲဘၣ်န့ၣ် ကနၣ်န့ၣ် ဖှဲညီကနၤ. ဒီးနဒီလီၤဝဲကလံၤမ့ၢ်ဟဲန့ၣ် နဒီလီၤနခိၣ်သၣ်ဂံၢ်ဆူၣ်န့ၣ် ပှၤကလံၤဘၣ်ဒီးဃဲတဘ့ၣ်န့ၣ်န့ၣ် နခိၣ်သၣ်ဂံၢ်ဆူၣ်တဲညီဖျဲးဖျဲးတဘ့ၣ်န့ၣ်န့ၣ်တဝဲ. ဘျီန့ၣ် ဖုသးပှၢ်န့ၣ် တၢ်လဲၤဟံးထီၣ်ဒီဃဲတဘ့ၣ်န့ၣ်ဘျီန့ၣ် ဟဲက့ၤကျီလီၤကွၢ်ဖါလွံၢ်ဖျ့န့ၣ်တဝဲ ကျီညါဖူဖူဖူန့ၣ် ပှၢ်သွံၣ်ထီၣ်ဒံးကယီကယီနၤ. ဘျီန့ၣ် ဖုသးပှၢ်န့ၣ် ဆဲး ထးဆဲးန့ၢ်ဒီးဝဲဒၣ်ဖါလွံၢ်ဖျ့လီၤနၤ. ဖုသးပှၢ်န့ၣ် ဆဲးန့ၢ်ဒီးဝဲဒၣ်ဖါလွံၢ်ဖျ့တဂၤန့ၣ် အလိၤဘျီန့ၣ် ဆဲး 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 ဆဲးတုၤ ဆဲးကျီကွၢ် ဆဲးကျီကွၢ် ဆဲးကျီကွၢ်ဝဲဒၣ်ဖါလွံၢ်ဖျ့တဂၤန့ၣ် ဖုသးပှၢ်န့ၣ် တုၤလၢဆဲးဝဲလၢအကတၢၢ်အိၣ်တ့ၢ်တကဝီၤဖိလၢအိၣ်တ့ၢ်တကဝီၤဖိလီၤန့ၣ် ဖုသးပှၢ်န့ၣ် ဆဲးကွၢ်ဝဲဒၣ် အဝဲဒၣ်ကျီကွၢ်ဝဲဒၣ်ဖါလွံၢ်ဖျ့တဂၤန့ၣ် တသွံၣ်ထီၣ်နီတစဲးလၢၤဘၣ် တနုာ်နီတစဲးလၢၤဘၣ်တဘျီညါအံၤဒုး ဘျီန့ၣ်တဲဝဲဒၣ် ဖါလွံၢ်ဖျ့န့ၣ် ကွၢ်ထီၣ်ဖုသးပှၢ်န့ၣ်မ့ၢ်တဲဝဲဒၣ် ဖုဧၢ ဘိးဝံၤလံဧါနၤ. ဖုသးပှၢ်တဲဝဲဒုး တဝံၤတဘၣ်နၤ အိၣ်ဒံးဒုးကဘၣ်ဒံး တဟါမုၢ်ဒံးနၤ. ပှၢ်ဖါလွံၢ်ဖျ့ဒုးကိးအံၤလီၤနၤ ပှၢ်မဲာ်ထံထီၣ်နါ ကပၢၤခးနၤကနံခးလၢာ်လီၤ. တဘျီညါန့ၣ်ဒုး ဖါလွံၢ်ဖျ့နၤဒုး တၢ်ကိၢ်တၢ်တဝါထီၣ်ကလၢ်နၤ ကိးမူသူဒီတနံၤန့ၣ် အမဲာ်သၣ်တဘ့ၣ်န့ၣ် ကဲဝဲဒၣ်နကွၢ်န့ၣ်ဂီၤယုၢ်နၤ လီၤဆီမ့ၢ်ဆီမိၢ်ကဒံၣ်လီၤဝဲတဝဲ. ပှၢ်တူၢ်လဲၤလၢ်နၤ တူၢ်ဒဲးတူၢ်တပှၢ်အံၤလီၤနၤ ခီၣ်ကံၣ်ဒုၣ်ခံခီန့ၣ် တူၢ်တနံၤဃီလၢန့ၣ်လီၤနၤဝဲန့ၣ်. ဖဲန့ၣ်န့ၣ် တဲဝဲဒၣ်ဖုသးပှၢ်န့ၣ် တၢ်ဆဲးန့ၢ်အိၣ်တ့ၢ်တကဝီၤဝံၤလီၤန့ၣ် တဲဝဲ ဖုသးပှၢ်န့ၣ် တၢ်မၢထီၣ်ဝဲဒၣ်ဖါလွံၢ်ဖျ့န့ၣ် လ့ၣ်ထီၣ်ပျံၤလီၤတဲဝဲ. တုၤမ့ၢ်လၢဖါလွံၢ်ဖျ့လ့ၣ်ထီၣ်ပျံၤလီၤန့ၣ် ဖုသးပှၢ်န့ၣ် တိၢ်လီၤန့ၢ်ဝဲဒၣ် အဝဲဖါလွံၢ်ဖျ့အပျံၤန့ၣ် တဲဝဲဒီးထးဆဲးန့ၣ်တဲဝဲ တူၢ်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 တဲဝဲ ဆဲးန့ၢ်ဝဲနွံထံၣ်တဲဝဲ. ဖဲန့ၣ်န့ၣ် ဖါလွံၢ်ဖျ့န့ၣ် တုၤမ့ၢ်လၢဖုသးပှၢ်ဆဲးန့ၢ်ပျံၤနွံထံၣ်ဘျီန့ၣ် ပှၢ်တဲဝဲ ဖါလွံၢ်ဖျ့ဒုးမဲာ်ထံထီၣ်တကးမနုၤဒုးတကးကလၢ်နၤ. ဘျီန့ၣ် တဲဝဲဒၣ် ဖုသးပှၢ်န့ၣ် တၢ်တဲဒၣ်ဖါလွံၢ်ဖျ့န့ၣ် ဆှၢလီၤနကိာ်ဘိတဲဝဲ. ဖါလွံၢ်ဖျ့န့ၣ် ဆှၢလီၤကိာ်ဘိန့ၣ် တဲဝဲဒၣ် ဖါတံၢ်ဖုသးပှၢ်တဂၤန့ၣ် တိၢ်လီၤန့ၢ်ဝဲဒၣ်ဖါလွံၢ်ဖျ့အကိာ်ဘိဝဲန့ၣ်န့ၣ် နွံထံၣ်ကဒီးတဲဝဲ. ဘျီန့ၣ် ဆဲးလီၤန့ၢ်အယီၢ်ဒ့နွံထံၣ်တဲဝဲဒီး ခီၣ်ကၢလါနွံထံၣ် တဲဝဲဒၣ် ခီၣ်ညါခိၣ်နွံထံၣ်တဲဝဲ. တိၢ်န့ၢ်ဝဲဒၣ်ခိၣ်တိသၣ်န့ၣ် နွံထံၣ်တဲဝဲ. ပှၢ်ဖဲန့ၣ်ဘျီန့ၣ် တဲဝဲ ဖုသးပှၢ်တၢ်တဲဝဲဒၣ်လံၤခွါဧၢနၤဒုး ယဆဲးန့ၢ်နလိၤန့ၣ် နတပဒိးပဒ့ၣ်တၢ်နီတစဲးဘၣ်. အဃိန့ၣ်ဒုး နၤဒုး ပှၢ် ယဆဲးန့ၢ်နလိၤတခါဒုး ယနာ်သပှၢ်ကတၢၢ်လၢ ဂ့ၤလီၤ နၤဒုး မ့ၢ်ဘၣ်ဃးလၢဟံးဟါဒုးဘၣ်ဂီၤတဲဝဲ မ့မ့ၢ်နၤဒုးတၢ်လံၤဖိဧၢ. ဖဲန့ၣ်ဘျီန့ၣ် ဖါလွံၢ်ဖျ့န့ၣ် ကွၢ်ထီၣ်ဝဲဒၣ်ဖုသးပှၢ်တဂၤမဲာ်ဒီး ဖါတံၢ်တဂၤန့ၣ်န့ၣ်တဲဝဲ, ဖုဧၢ ဖါတံၢ်ဧၢ တၢ်ဘျုးတၢ်ဖှိၣ်လၢသုဆဲးန့ၢ်ယလိၤအဃိလီၤတဲဝဲ. ဘၣ်ဃးလၢဖါလွံၢ်ဖျ့န့ၣ် တုၤမ့ၢ်လၢပှၤဆဲးန့ၢ်အလိၤဝံၤဘျီန့ၣ်န့ၣ် ပှၢ်နၤ ကနီၤကရဲတၢ်ညၣ်ဂၢၢ်ထီၣ် ကပၢၤခးကနံခးတၢ်တဝါထီၣ်န့ၣ်ဒုးက့ၤတကဲလၢၤဘၣ်နၤ. ဖဲန့ၣ်န့ၣ် တဲဝဲဒၣ် ဖါတံၢ်တဂၤန့ၣ် တၢ်ကွၢ်ဒီးဖါလွံၢ်ဖျ့မဲာ်ဒီး ဖိဒိၣ်ခွါဧၢ, ဖါတံၢ်ဒုးတိဘူဘၣ်ယဲဒၣ်ဟီနၤ. ဖါတံၢ်မးဆဲးမ့ၢ်ခံနွံမးန့ၣ် ဖါတံၢ်မးကိးဘျဲဒီး နဲတဆဲးပသ့တနံၤဃီတုၤညါလၢနကံၣ်ဒုၣ်ခံခီဝးဂီၤကျီၤထံဃီဒီး ပှၢ်ဖါတံၢ်ပတြၢၤနၤဖးဆါနၤ မ့မ့ၢ်နၤဒုးဖိဒိၣ်ခွါဧၢ. ဘျီန့ၣ်န့ၣ် ဖါတံၢ်န့ၣ် တၢ်ပအုးထီၣ်ဝဲဒၣ်ဖါလွံၢ်ဖျ့န့ၣ် တၢ်က့ၤပအုးထီၣ်ဝဲကစၢၢ်တလိၣ်နၤတဲဝဲ. ဖါလွံၢ်ဖျ့ဒွးဝဲပိာ်ခွါလဲၣ်နၤ ဖါတံၢ်လိာ်ပှံလီၤက့ၤလီၤနၤ. ကိးဂ့ၤခဲဂ့ၤပိာ်ခွါလီၤလီၤကိးဒၣ်ဒီးတူၢ်တပ့ၢ်မ့ၢ်ဝဲလဲၣ်နၤ. ဖဲလီၤန့ၣ် ဖုသးပှၢ်န့ၣ် တၢ်ထိးပှဲၤလီၤန့ၢ်ဝဲဒၣ်ဖါလွံၢ်ဖျ့န့ၣ် အကံၣ်ဒုၣ်န့ၣ် ထိးထွံထွံထွံနွံထံၣ်န့ၣ်. ဖဲလီၤန့ၣ် ဖါလွံၢ်ဖျ့ဖူလဲၤလီၤဝဲဟူးဟူးဒီး ဖုသးပှၢ်န့ၣ် အထိးပှဲၤထံအကဟးဘၣ်အၢဘၣ်သီနာ်က့န့ၣ် ဖူလဲၤလီၤဝဲကံၣ်ဒုၣ်ဘျီန့ၣ်တဲဝဲ. ပှၢ်ဝဲန့ၣ် ဒဲလီၤကံၣ်ဒုၣ်ဖဲန့ၣ်သၢထံၣ်န့ၣ် တဲဝဲ စံၣ်ထီၣ်ညါကစၢၢ်တူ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  ဒဲလီၤဒီး မဲာ်သၣ်သၢထံၣ်န့ၣ် တဲဝဲဒၣ် စံၣ်ထီၣ်ကစၢၢ် စံၣ်လီၤကစၢၢ်နာ်က့န့ၣ် ပှၤလူၤခံတချုးလၢၤဘၣ်နၤ. ဖါလွံၢ်ဖျ့တၢၤဖးညါန့ၣ်တဲဝဲ ပှၢ်နကွၢ်ဖးညါန့ၣ် မ့ၢ်ဘၣ်ဃးလီၤလၢထွံၣ်ဖိထိးဖိလူၤအီၤတချုးလၢၤဘၣ်နၤ ဘီၣ်သိၣ်တၢ်ဝဲဒုး လူၤဖါလွံၢ်ဖျ့န့ၣ်တချုးလၢၤဘၣ်တဘျီညါအံၤဒုး. ဒီးတုၤမ့ၢ်လၢဖါလွံၢ်ဖျ့က့ၤတုၤဘျီန့ၣ် တဲဝဲဒၣ်ဖုသးပှၢ်ဒီး အဝဲဖါတံၢ်န့ၣ်က့ၤတုၤလီၤနၤ. မ့ၢ်ဘၣ်ဃးလၢပှၤသၢဂၤန့ၣ်ဒုးသ့ၣ်ညါလိာ်သးဂ့ၢ်လီၤတဲဝဲ. မ့ၢ်ဘၣ်ဃးလၢ မ့ၢ်ဘၣ်ဃးလီၤလၢပှၤကစၢၢ်ခိၣ်ကလိကျါ မ့မ့ၢ်ပှၤဂုၤပှၤဂၤဒီး ပှၤတသ့ၣ်ညါဘၣ်. ဖဲန့ၣ်ဒုးဖးလုၢ်ဖျ့န့ၣ် တဲဝဲဒၣ် ဖုတၢ်လၢဟးလီၤခီလီၤန့ၣ် ဖုသးပှၢ်ဟဲဟးလၢအအိၣ်နၤ ဖုသးပှၢ်ဟဲဟးလၢအအိၣ်ဘျီန့ၣ် တဲဝဲဒၣ် က့ၤဖးလုၢ်ဖျ့န့ၣ် က့ၤပျးဝဲဒၣ်မိၢ်လၢအဆဲးလိၤန့ၣ်တဘူၣ်ဘၣ်နၤ. ဖဲန့ၣ်ဆၢကတီၢ်န့ၣ် ဖုသးပှၢ်ဟဲဟးလၢ အဝဲဖးလုၢ်ဖျ့အအိၣ်မ့ၢ်ဂ့ၤ ဖးလုၢ်ဖျ့အမိၢ်မ့ၢ်ဂ့ၤလီၤန့ၣ် ဖုသးပှၢ်န့ၣ်ဟဲဃဲဃဲနၤ. ဟဲအီၣ်တဘျုးတၢ်ယါတဲသကိးတဲနံၤတဲအ့တၢ်ဃဲဃဲဘျီန့ၣ် ဖုသးပှၢ်န့ၣ်ဟဲဃီၤဆူ ဖးလုၢ်ဖျ့အိၣ်န့ၣ် တဲဝဲ တၢ်လံၤဖိဧၢ တဲဝဲ ဖုအဲၣ်ဒိးဃ့နၤတၢ်တမံၤနၤ. နကဘၣ်မၤန့ၢ်ဖုတဲဝဲ နမ့ၢ်တမၤန့ၢ်ဖုဘၣ်ဒီး ပှၤဖုဒီး တပ့ၢ်ဘၣ်နၤ ခါဆူညါဒီး ဖုနာ်က့သ့ၣ်ဒီး ကလီၤဘှံးလီၤတီၤဒီး တပ့ၢ်ဘၣ်အဃိန့ၣ်န့ၣ် ခဲမုၢ်ဆ့ၣ်ကဂီၤဂီၤန့ၣ် မၤန့ၢ်ဖိဆံၣ်သၣ်တယီဘီန့ၣ် လဲၤက့ၤလၢဖုအိၣ်န့ၣ် ဒီးလဲၤဘျဲခုၣ်ဘျဲဘၣ်က့ၤဖုတစဲး တကးဒံးဘၣ်န့ၣ် လဲၤဟ့ၣ်က့ၤဒီးအဝဲဒၣ်ဖါတံၢ်လၢနမံဖဲဟံၣ်တဂၤနာ်က့ဒီး ဟ့ၣ်က့ၤအီၤဒီးဖိဆံၣ်သၣ်တယီဘီတစဲး အကစၢ်ပှံၤဒၣ်ဝဲမ့ၢ်တဂၤန့ၣ် ကစၢ်ကပှံၤက့ၤဒၣ်ဝဲ မ့မ့ၢ်လၢဖုဒီးနကဘၣ်လဲၤဟ့ၣ်ဒီးဖိဆံၣ်သၣ်တယီဘီဒီး နကဘၣ်ဖီထီၣ်မုၢ်ဝံၤ နကဘၣ်လဲၤပှံၤန့ၢ်က့ၤဖုလီၤ. ဖဲန့ၣ်ဖးလုၢ်ဖျ့ကွၢ်ဒီးဖုသးပှၢ်န့ၣ်မ့ၢ်တဲဝဲဖု တဘၣ်ကိၢ်ဘၣ်ဂီၤဘၣ်န့ၣ် တၢ်လံၤဖိမၤပြဲးလီၤ တၢ်လံၤဖိကျဲၤပြဲးကနၤန့ၣ် မုၢ်ဟါလီၤဘျီန့ၣ် တဲဝဲဒၣ်ဖးလုၢ်ဖျ့ဒုးလူၤဃုဖိဆံၣ်သၣ်တယီဘီန့ၣ် ပြးပြးလံနၤ. ဖဲမုၢ်ဆ့ၣ်ထီၣ်မုၢ်တဝါဝါလါတဝါဝါဒံးဘၣ်န့ၣ် ဖးလုၢ်ဖျ့န့ၣ် ဂဲၤဆၢထၢၣ်ချီထီၣ်ဝဲဒၣ်ဖိဆံၣ်သၣ်တယီဘီလီၤန့ၣ် လဲၤဝဲဒၣ်ဆူ ဖုသးပှၢ်လၢတၢ်ဆဲးန့ၢ်အလိၤတဂၤန့ၣ်ဟံၣ်လီၤနၤ. လဲၤန့ၣ်ဝဲဖုဂဲၤထၢၣ်အီၤလၢနၤ မုၢ်ဝါလံ အဆီဖါအိၣ်အိၣ်ခံဝီတဝီလံဒီး မုၢ်ဝါပှဲၤ မုၢ်ဝါသံၣ်သူထီၣ်လံ မုၢ်ပှဲၤထီၣ်လံ တဘျီညါဒီး နကွၢ်ထီၣ်လၢမုၢ်ထီၣ်တကပၤန့ၣ် မုၢ်ဟဲထီၣ်ကယီကယီလံ မုၢ်ထီၣ်ဘီဂီၤထီၣ်ကယီကယီလံနၤ. အဃိန့ၣ်ဒုးဖုဧၢ တၢ်လံၤဖိဟဲဒုးဂီၤလီၤနၤ. ဒီးတၢ်လံၤဖိဒီးဟဲထီၣ်လၢဖုဟံၣ်ပူၤန့ၣ် ဟဲထီၣ်ဟဲထီၣ် ဟဲထီၣ်ဟဲအီၣ်မ့ၤဒီးဖုတဲဝဲ ဟဲပှံၤခိၣ်ဖု ပှံၤန့ၢ်ခိၣ် ပှံၤန့ၢ်ဖုခိၣ်ဖုနၢ်မုၢ်ဝံၤဒီး အီၣ်မ့ၤအီထံဒီးဖုနၤ. ဖဲန့ၣ်ဖးလုၢ်ဖျ့လဲၤထီၣ်လၢ ဖုသးပှၢ်ဟံၣ်ဘျီန့ၣ် တဲဝဲ ပှံၤန့ၢ်ဖုသးပှၢ်ခိၣ်နၢ်ဝံၤဘျီန့ၣ် တဲဝဲ မၤန့ၢ်ဝဲမူနီၢ်ဘျီန့ၣ် ဖုသးပှၢ်တၢ်တဲအီၤတၢ်လံၤဖိ အီၣ်မ့ၤဒီးဖုနၤ. ဖဲလီၤန့ၣ် ဖးလုၢ်ဖျ့အီၣ်မ့ၤဒီးဖုဝဲန့ၣ်လီၤ တဲဝဲ အီၣ်မ့ၤအီထံဒီးဖုဝဲန့ၣ်ဝံၤလီၤန့ၣ် ဖးလုၢ်ဖျ့န့ၣ် ဖုသးပှၢ်တၢ်တဲထွဲအီၤဒ်အံၤနၤ တၢ်လံၤဖိဧၢ မ့ၢ်ဘၣ်ဃးလၢနံၣ်ပဲဘိခါလါမ့ၢ်ဂ့ၤ မ့ၢ်ဘၣ်ဃးလၢပှၤဖိသၣ်အိၣ်ဖျဲၣ်လီၤသီပှၤန့ၣ် မ့ၢ်လဲၤဘၣ်လၢပှၤဖိဆံးအိၣ်ဖျဲၣ်လီၤသီမ့ၢ်ဂ့ၤ နကလဲၤဘၣ်ဖဲလဲၣ်ဖဲလဲၣ် နကဝၢ်တၢ်တၢ်ခါလါဖဲလဲၣ်ဖဲလဲၣ် နကလဲၤဆူလဲၣ်ဆူလီၢ်နာ်က့န့ၣ် တလိၣ်နကိးနီတစဲးဘၣ်. မ့ၢ်ဘၣ်ဃးလၢဟံးဟၣ်လၢအိၣ်ဒီးနၤတခါန့ၣ်ဒုး ဟးဂီၤတန့ၢ်ဒံးဘၣ် တဲဝဲ. ပှၤမၤနၤဖဲလဲၣ်မၤ ပှၤကကူၣ်နၤဖဲလဲၣ်ကူၣ်နာ်က့န့ၣ် ကူၣ်နၤတန့ၢ်ဘၣ် တၢ်လံၤဖိ. ဖုဟ့ၣ်လီၤနၤတၢ်ခါဒုး ဖုဟ့ၣ်လီၤနၤလၢခ့လီၤ တဲဝဲ. ဖုဟ့ၣ်လီၤနၤလၢခ့တခါလၢလၢၢ်လီၤ တဲဝဲ. ပှၤ မ့ၢ်ဘၣ်ဃးလၢဖးလုၢ်ဖျ့တုၤမ့ၢ်လၢဖုသးပှၢ်န့ၣ် တဲဒၣ်ယၤဘျီန့ၣ် စံးဘျုးစံးဖှိၣ်ဝဲဒၣ်ဖုသးပှၢ်န့ၣ် လၢသးအီၣ်သူလီၤန့ၣ် တဲဝဲ. ဖးလုၢ်ဖျ့န့ၣ် ဟဲက့ၤထီၣ်ဆူ ဖါတံၢ်တဂၤလၢအဝဲအမိၢ်အိၣ်လီၤနၤ. ဟဲက့ၤထီၣ်တုၤဝဲဖါတံၢ်တဂၤန့ၣ်ဟံၣ်လီၤန့ၣ် ဖးလုၢ်ဖျ့ဟ့ၣ်လီၤဝဲဒၣ်အဝဲဖါတံၢ်တဂၤန့ၣ်လၢ အဝဲ ဖိဆံၣ်သၣ်တယီဘီတဘိယဲနၤ တဲဝဲတံၢ်ဧၢ နဲဒၣ်ဒုး နကဘၣ်ပျၢ်ဒီးနကဘၣ်ပှ့ၤက့ၤနခိၣ်လီၤ ကစၢ်ချီပှ့ၤက့ၤဒၣ်နဲန့ၣ်. ဖါတံၢ်တဂၤန့ၣ် တဲအီၤဒီး ဖိဒိၣ်ခွါ နဘၣ်ကိၢ်ဘၣ်ဂီၤဘၣ်နၤ မ့ၢ်ဘၣ်ဃးလီၤလၢတၢ်ရဲၣ်န့ၣ် တဘၣ်ကိၢ်ဘၣ်ဂီၤဘၣ် မ့ၢ်ဖါတံၢ်န့ၣ် ဘၣ်ကိၢ်ဘၣ်ဂီၤလၢဖုအီၤနၤ ဖုအဝဲန့ၣ် ဖုအန့ၣ် မၤလီၤန့ၢ်နၤဒီး အဝဲဟံးဟၣ်လၢနလိၤမး အဃိန့ၣ်န့ၣ် မ့မ့ၢ်လၢဖါတံၢ်ဒုးအိၣ်လီၤလၢဖါတံၢ်လဲၤဆဲးန့ၢ်နၤ ကန့ၣ်ယိယိလီၤနၤ. မ့မ့ၢ်လၢအိၣ်ဒီးအသူၣ်အသးဒီးအမိၢ်ပှၢ်က့ၢ်အဂီၤဒၣ်န့ၣ်ဟီန့ၣ် ဖုသးပှၢ်ဆွံနုာ်နၤလၢနလိၤတဲဝဲ. မ့မ့ၢ်လၢဖုသးပှၢ်န့ၣ်ဒုး နဘၣ်မၤန့ၢ်အီၤဆါကဲနၤ, နဘၣ်မၤန့ၢ်အီၤဖိဆံၣ်သၣ်တယီဘီမ့ၢ်ဂ့ၤတဲဝဲန့ၣ်ဂၤဒုး, ဖးလုၢ်ဖျ့ကွၢ်ဒီးဖါတံၢ်န့ၣ် မ့ၢ်တံၢ်ဧၢ, ယလဲၤဟ့ၣ်အီၤဂီၤမးမုၢ်ဂီၤန့ၣ်, လၢဆီဖါအိၣ်ခံဝီတဝီန့ၣ် ယလဲၤလီၤဟ့ၣ်လံ, ဝံၤလံ, မ့ၢ်န့ၣ်ဂၤဒုး ဖဲလီၤန့ၣ် အီၣ်တကိးတဲသကိးတၢ်ဘျီန့ၣ် တဲဝဲဒၣ်ဖးလုၢ်ဖျ့အမိၢ်န့ၣ် တၢ်ကွၢ်ထီၣ်အဖိခွါဖးလုၢ်ဖျ့မ့ၢ်ဒီး ဖိခွါဒီး ဒီးပကက့ၤကီၢ်လီၤယၤ, ဒီးပဟဲအိၣ်ဖဲဒီးတနွံကပှဲၤကီၢ်လီၤဒီး အဃိန့ၣ်ဒုး ပကက့ၤလီၤယၤနၤ. ဒီးဖးလုၢ်ဖျ့ကွၢ်ထီၣ်အမိၢ်မ့ၢ်ဒီး မိၢ်ဒီးက့ၤဝဲဒၣ်နၤ, တက့ၤဘၣ်ဒုးလၢန့ၣ်နာ်က့ဒုး မ့ၢ်ဘၣ်ဃးလၢ ပဃုာ်တလီၢ်န့ၣ်ဒုး နီၣ်ထီၣ်ဘၢလၢာ်လံအသုတဘျီညါဒုးက့ၤလီၤနၤ. ဖးလုၢ်ဖျ့န့ၣ် စံးဘျုးစံးဖှိၣ်ဝဲဒၣ်ဖါတံၢ်တဂၤန့ၣ် ဒီးဖုသးပှၢ်န့ၣ်ဝံၤလီၤန့ၣ် ဖးလုၢ်ဖျ့န့ၣ်က့ၤလီၤတဲဝဲ. ဖးလုၢ်ဖျ့က့ၤလၢကျဲန့ၣ် တဲဝဲဒၣ်ပှၤ စးဝါထီၣ်ကစၢၢ်ကပၤခးကနံၣ်ခးန့ၣ် တၢ်ဒဲလီၤစးဝါ အခိၣ်တိသၣ်န့ၣ် သၢထံၣ် အကံၣ်ဒုၣ်သၢထံၣ် ပှၤဒဲလီၤစးစုဒ့ခီၣ်ဒ့န့ၣ် ပှၤနၤ မၤသးဒုးဖှံညါဆွးဆွးန့ၣ် တၢ်ပုၢ်ထီၣ်ညါမိၢ်န့ၣ် တဲဝဲ တၢ်ပုၢ်ထီၣ် ဖးလုၢ်ဖျ့န့ၣ် ပုၢ်ထီၣ်ညါမိၢ်န့ၣ် စံၣ်ညါတူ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  စံၣ်ထီၣ်ညါကစၢၢ်တလူၢ် လီၤညါကစၢၢ်တလူၢ်န့ၣ် တဲဝဲ ပှၤအ့စ့လီၤနၤ. ဖးလုၢ်ဖျ့အမိၢ်န့ၣ် တၢ်ကွၢ်လီၤဖိခွါဧၢ, နစံၣ်ပုၢ်သ့ၣ်မိၢ်တခါ မ့ၢ်နတၢ်တဘှံးနသးဘၣ်ဟီနၤ. အမိၢ်တၢ်ဘှံးဝဲလဲၣ်နၤ ပိာ်ခွါဒီး မ့ၢ်ယၤပကထီၣ်လၢပပၢ်လီၢ်ဝဲတဘျီညါအံၤ ဆူမဲာ်ညါန့ၣ် လိၣ်ကိၢ်ဘၣ်မိၢ် မ့ၢ်ဘၣ်ဃးလၢအပှၤကၠိဖိအိၣ်ဖဲန့ၣ် ဟးပိာ်ဝဲဒၣ်ဖးလုၢ်ဖျ့အမိၢ်ခံတဂၤခံဂၤန့ၣ်ဒုး တၢ်ကွၢ်ထီၣ်ဖးလုၢ်ဖျ့မဲာ်န့ၣ်တဲဝဲ နထံၣ်ဧါ တဲနၤလံ, ယ ယကွၢ်နၤဒုး နမ့ၢ်ဟဲဘၣ်လၢယပၢ်အိၣ်ဒီးဖုသးပှၢ်အိၣ်ဖဲဒုး နၤဒုးကလဲၤမးန့ၣ် ယကွၢ်အဃိန့ၣ်န့ၣ် ယဒွးလၢကလဲၤအဃိန့ၣ်န့ၣ်ဒုး ယဟဲကွဲဟးညီနၤန့ၣ် ဖးလွံၢ်ဖျ့စံးဘျုးစံးဖှိၣ်ဝဲတၢ်ဖိသၣ်တဂၤန့ၣ် ဂ့ၤဒိၣ်မးနၤ စံးဘျုးစံးဖှိၣ်ဝဲယ့ၢ်လီၤတဲဝဲ တဘျီန့ၣ်န့ၣ် ဖးလွံၢ်ဖျ့ဒီးအမိၢ်န့ၣ် က့ၤတုၤလၢအဟံၣ်လီၤနၤ တဲဝဲ, က့ၤတုၤလၢအသဝီလီၤန့ၣ် မ့မ့ၢ်ဘၣ်ဃးလၢဖးလွံၢ်ဖျ့အမိၢ်ဒီး တၢ်တတဲဝဲအဂ့ၢ်အကျိၤလၢၤဘၣ် ကသိၣ်လိတၢ်ဖဲကၠိဝဲနလါသုနၤ, ဒီးတၢ်တဲဝဲဒၣ်အဂ့ၢ်လၢဖးလွံၢ်ဖျ့လီၤနၤ တဘျီညါဒုး, တုၤမ့ၢ်လၢတၢ်က့ၤတုၤဘျီန့ၣ် ဖးလွံၢ်ဖျ့န့ၣ် ကွၢ်ထီၣ်မိၢ်မဲဒီးမိၢ် ယကဟးလီၤလီၤတဲဝဲ ယကဟးလီၤ, မၤဖဲးဃုာ်ဖဲးသံၣ်န့ၣ် ဘၣ်ဃးလၢကျီၢ်နီၣ်ကျီၢ်ဖီန့ၣ် နမၢနပှၤကၠိဖိန့ၣ် ကိးအိၣ်နပှၤကၠိဖိဖဲနဟံၣ်န့ၣ်, ဘၣ်လွံၢ်ဂၤယဲၢ်ဂၤဒီး နလဲၤကျီၢ်နီၣ်နမၢပှၤကၠိဖိမုၢ်ချုးမုၢ်ဒါ လဲၤကျီၢ်နနီၣ်န့ၣ်ဝံၤလီၤ, ယၤဒုးယကဖုလီၤဟးလီၤလီၤနၤ ဒီးဖဲန့ၣ်ဘျီန့ၣ် တဲဝဲဒၣ်လၢ ဖးလွံၢ်ဖျ့အမိၢ်န့ၣ် တၢ်တဲအီၤဖိခွါဧၢ, ဒီးနမ့ၢ်ဟးဒီးဟးလၢအဂ့ၤကတၢၢ်မၤလၢအဂ့ၤ တဲဝဲ, ဒီးနဖိသၣ်ခွါထီၣ်ကီးလံဒီး မိၢ်တလိၣ်သိၣ်နၤဒိၣ်ဒိၣ်မုၢ်မုၢ်လၢၤဘၣ်, နဒိၣ်ထီၣ်ဘၣ်လၢမိၢ်ဂ့ၤပၢ်ဝါအလီၢ်အကျဲ, မိၢ်ဂ့ၤပၢ်ဝါဖိအလံၤအဃိန့ၣ်ဒီး မိၢ်မုၢ်လၢ်ဃီလၢနကကဲပှၤလၢအဂ့ၤယဲၢ်လီၤနၤ အဃိန့ၣ်ဒုးဒီး နမ့ၢ်ဟးဒီးဟးလၢအဂ့ၤ မိၢ်တဘၣ်ကိၢ်ဘၣ်န့ၣ် ဖးလွံၢ်ဖျ့ကွၢ်ထီၣ်မိၢ်မဲန့ၣ်တဲဝဲ, မိၢ်တလိၣ်နကိၢ်ဘၣ် မ့မ့ၢ်ဘၣ်ဃးလၢ နဖိခွါအံၤဒုး နတဘၣ်ကိၢ်န့ၢ်တၢ်လၢအဂီၢ်တဂ့ၤနၤ. ဖဲလီၤန့ၣ် ဖးလွံၢ်ဖျ့န့ၣ် ဝံထီၣ်ထၢၣ်ဝံထီၣ်မိၢ်ဝံထီၣ်လီၢ်ဝံထီၣ်ကျဲလီၤန့ၣ် ဖုလီၤလီၤတဲဝဲ. ခီၣ်ဖံးဒၣ်လဲာ်န့ၣ်တဒိးဘၣ်နၤ, ခီၣ်ဖံးတဒိးဘၣ် ဖးလွံၢ်ဖျ့န့ၣ် လွဲမူသူန့ၣ်လီၤနၤ. ဝံထီၣ်ဒီးထၢၣ်ဝါဘီတဖျၢၣ်န့ၣ် တၢ်ဝံထီၣ်ကီးဆ့ကၤပျိခံဘ့ၣ်သၢဘ့ၣ်ဒီး မ့ၢ်ထဲကဒိတဘ့ၣ်ခံဘ့ၣ်အဖျိးလီၤညါလီၤနၤ. ဖဲန့ၣ်ကၠိန့ၣ် ဘၣ်ဃးလၢဘီဘံၣ်ခၣ်ရဲၣ်စတိမနုၤသ့ၣ်ကျါန့ၣ်ဒုးတအိၣ်ဘၣ်နၤ. ဖဲန့ၣ်ဒီး အိၣ်လီၤကူထီၣ်ထဲကူတဘ့ၣ်ထဲကဒိတဘ့ၣ်ဒီး အဝဲဆ့ကၤပျိတဘ့ၣ်လွဲညါလီၤ. ဖဲန့ၣ်တဲဝဲဒၣ်ဖးလွံၢ်ဖျ့န့ၣ် လွဲကလူၤဃုဝဲဒၣ်ပၢ်နၤ. ပိာ်ထီၣ်ကျဲလီၤန့ၣ် လွဲလီၤစးဃုဝဲဒၣ်ပၢ်အဂ့ၢ်အကျိၤတဆီ တဆီ တဆီနၤ. ဒီးလဲၤစးဝဲဒၣ်ပၢ်အဂ့ၢ်အကျိၤတဆီတဆီဘျီန့ၣ် တဲဝဲဒၣ် ပှၤသဝီဖိဖဲန့ၣ်တဂၤခံဂၤန့ၣ် တၢ်တဲအီၤဒ်အံၤနၤ, ဖိဒိၣ်ခွါဧၢ တဲဝဲဒၣ်, ဖါတံၢ်တဂၤန့ၣ်ဒုး ပှၤသထ့တၢ်န့ၣ်ဒုး တၢ်လဲၤလီၤဆူပယီၤကျါလံ. မ့ၢ်လဲၤက့ၤကၢလဲၣ် လဲၤက့ၤကၢလီၢ်ဒီး ပတနၢ်ဟူအဂ့ၢ်အကျိၤလၢၤဘၣ်. ဒီးအပျဲၢ်ဖိပျဲၢ်လံၤနာ်က့န့ၣ် ပနၢ်ဟူဝဲဒၣ်လၢအပရၢပစၢၢ်လၢအပျဲၢ်ဖိပျဲၢ်လံၤနာ်က့န့ၣ် ကၢထီၣ်ခံကၢထီၣ်ဖီစံၣ်ဖျိးစံၣ်ပြါဝံၤလၢာ်လံ မ့ၢ်ဖါတံၢ်တဂၤန့ၣ်မ့ၢ်သထ့တဂၤန့ၣ်မ့ၢ်မၤဂ့ၤသးကလဲၣ်ဒီး ပတသ့ၣ်ညါအဂ့ၢ်အကျိၤလၢၤဘၣ်နာ်က့န့ၣ် အတၢ်လဲၤလီၤဆူပယီၤကျါဝ့ၢ်ပူၤတကပၤလီၤနၤ. ဖဲလီၤန့ၣ် ဖးလွံၢ်ဖျ့န့ၣ် ဒွးဒုးအလၤ ယပၢ်ဧၢ, ယကလူၤဃုယီၤတဘဲနၤ, ယလူၤမ့ၢ်ချုးဒီးအစ့မ့ၢ်အိၣ်ဒီး ယကဟံးဝဲအစ့တဝါမး ယကပျဲလွဲၤမူသူယီၤယါလီၤနၤ. ဖးလွံၢ်ဖျ့န့ၣ် ဆိကမိၣ်ထီၣ်ဒီး စ့မ့ၢ်န့ၢ်တဝါလၢယပၢ်အိၣ်ဒီး ယကဟဲက့ၤဟ့ၣ်ယမိၢ်နၤ, ဆိကမိၣ်ဝဲဃဲဃဲယါန့ၣ်နၤ. န့ၣ်ဘျီဒီး ဖးလွံၢ်ဖျ့န့ၣ် လူၤပိာ်ကၠိဂ့ၤအပၢ်လီၤ. လဲၤလီၤတုၤလၢပယီၤကျါလီၤန့ၣ် တဲဝဲဒၣ်ဖးလွံၢ်ဖျ့လူၤဃုသ့ၣ်ညါပၢ်ဂ့ၢ်ကျိၤလီၤန့ၣ် တၢ်လဲၤဃုဒၣ်ပၢ်ဘၣ်နၤ. တုၤမ့ၢ်လၢလဲၤထံၣ်ထီၣ်အပၢ်ဘျီန့ၣ် တဲဝဲဒၣ်အပၢ်န့ၣ်ကွၢ်ထီၣ်အဖိခွါဖးလွံၢ်ဖျ့မဲာ်န့ၣ် အဖုးဘၣ်သးလီၤ တဲဝဲတဘျီညါန့ၣ်န့ၣ်. တဲဝဲဒၣ်ဖးလွံၢ်ဖျ့အပၢ်န့ၣ် တၢ်ကွၢ်ထီၣ်အဖိခွါမဲာ်န့ၣ် တဲဝဲဒၣ်ဖိခွါဧၢ, ဘၣ်မနုၤလၢနဟဲလၢတၢ်လီၢ်ဝဲလဲၣ်နၤ. တၢ်လီၢ်တၢ်ကျါအံၤကျဲကျါန့ၣ် တလၢၤပယီၤကျါလီၤ ဖိခွါဧၢ, ပှၤရဲၣ်န့ၣ် မၤသံတၢ်န့ၣ် ပှၤစုတဆူၣ်ဘၣ်တဲဝဲ. အဃိန့ၣ်န့ၣ် ပှၤမၤသံပှၤကညီဖဲမဟါကၢနပၢ်ပျဲၢ်ဖိပျဲၢ်လံၤဒီး ပှၤမၤသံဝံၤဒီဒူၣ်လံ. အိၣ်တ့ၢ်နပၢ်န့ၣ် ဘၣ်ပျံၤဘၣ်ဖုး ပှၤမ့ၢ်ဟဲဃ့ကျိၣ်စ့ ပှၤမ့ၢ်တဲလၢ ပှၤကမၤစၢၤနပၢ်ဒ်န့ၣ်ဒ်နုၤဒီး နပၢ်ဘၣ်ဟ့ၣ်လီၤကျိၣ်ဘၣ်ဟ့ၣ်လီၤစ့ကိးမုၢ်နံၤဒဲးလီၤ. အဃိန့ၣ်န့ၣ် တဲဝဲ ဟဲလီၤတဂ့ၤ ဖိခွါက့ၤကွံာ်နၤ. ဖဲန့ၣ်န့ၣ် ဖးလွံၢ်ဖျ့ကွၢ်ထီၣ်အပၢ်မဲာ်န့ၣ် တဲဝဲဒၣ်ဒ် ပၢ်ဧၢ, ဘၣ်မနုၤလၢနကျိၣ်အိၣ်နစ့အိၣ်ဒီး နတဟ့ၣ်လီၤပှၤ နတဟ့ၣ်လီၤမိၢ်နီတဘး, ဒီးနတဟ့ၣ်လီၤနဖိခွါဖးလွံၢ်ဖျ့နီတဘးလဲၣ်နၤ. ဒီးနဟးလီၤယၤဒီးနသူၣ်တိၢ်သးလီၤ, ဒီးနကျီၢ်ဒီးပနၢ်ဒီးနတၢ်ထိးတၢ်တီတဒူၣ်န့ၣ်ဒီး နကသ့ၣ်နကဆီဒီးနကၠီလီၤညီလၢကၠီ နတပာ်တ့ၢ်န့ၢ်မိၢ်နီတမံၤဘၣ်နၤ. မ့ၢ်နဆိကမိၣ်ယၤလဲၣ်နၤ. ဖဲမ့ၢ်န့ၣ် တဲဝဲဒၣ်ဖးလွံၢ်ဖျ့အပၢ်န့ၣ် ကွၢ်လီၤဝဲဒၣ်ဖိခွါဖးလွံၢ်ဖျ့မဲာ်န့ၣ် သူၣ်ပှံထီၣ်သးပှံထီၣ်လီၤန့ၣ် တဲဝဲဒၣ် တၢ်ပှံထီၣ်ဝဲဒၣ်အဖိခွါဖးလွံၢ်ဖျ့န့ၣ် တၢ်ထိလီၤဝဲဒၣ်အဖိခွါန့ၣ်တဲဝဲ, ဖါတံၢ်လၢဖးလွံၢ်ဖျ့အပၢ်န့ၣ် ထိလီၤဝဲဒၣ်ဖးလွံၢ်ဖျ့န့ၣ် ထူထါထူထါတဲဝဲ, ယကမၤသံဝဲနၤတဲဝဲ, ဖးလွံၢ်ဖျ့အပၢ်တၢ်ကွၢ်လီၤန့ၣ် တဲဝဲဒၣ် ယကမၤသံဝဲနၤနၤအံၤ, ယတမၢနဟဲလီၤဖဲဘၣ် က့ၤထီၣ်ဝံၤလၢကစၢၢ်ခံကလိကျါလၢကစၢၢ်ခိၣ်နၢ်ဃါခံလီၢ်န့ၣ်တဲဝဲ က့ၤထီၣ်ဝံၤ, နၤအံၤန့ၣ် နဟဲလီၤဖဲန့ၣ် နကဟဲမၤထီၣ်လီၤယတၢ်ကိၢ်တၢ်ဂီၤ နဟဲမၤအါထီၣ်လီၤယတၢ်ကီတၢ်ခဲလီၤ ဟဲလီၤတဂ့ၤတဲဝဲ. ဖးလွံၢ်ဖျ့တဲဝဲဒၣ် ပၢ်ဧၢ, တဘၣ်နီတမံၤဘၣ် နဖိခွါအံၤန့ၣ်, မ့ၢ်ဘၣ်ဃးလၢနတၢ်ကိၢ်တၢ်ဂီၤလၢပှၤကဟဲမၤသံနၤန့ၣ် နဖိခွါန့ၣ် ကကဲထီၣ်ဝဲန bodyguard လၢနဂီၢ်န့ၣ်တဲဝဲ, နဖိခွါကဒီသဒၢနၤထံတဲဝဲ, ဒီးနကျိၣ်နအိၣ်စ့အိၣ်ဆံးတ့ၢ်ကစှၤလဲၣ်နၤ ဟ့ၣ်လီၤကီနဖိခွါဒီးယဲၢ်ကလးဃုကလးအံၤသုနၤ. ဖဲန့ၣ်တဲဝဲဒၣ် ဖးလွံၢ်ဖျ့အပၢ်န့ၣ် ထုးထီၣ်စ့လီၤန့ၣ် တၢ်ဟ့ၣ်လီၤဖိခွါဝဲန့ၣ် ယဲၢ်ကလးတဲဝဲတဘျီဃီန့ၣ်, ဖးလွံၢ်ဖျ့ဆွံန့ၢ်လၢထၢၣ်အိၣ်ဘျီန့ၣ်တဲဝဲ, မုၢ်နၤခီတနၤန့ၣ်န့ၣ် ဖးလွံၢ်ဖျ့န့ၣ် တမံနီတစဲးဘၣ်တၢ်နၤညါန့ၣ်ဒုး, လဲၤကွၢ်လၢဒၣ်ပာ်န့ၣ် ဟံးထီၣ်လီၤနီၣ် ပဝဲဒၣ်ပှၤမၤဘီကဆူဒုးဘိလၢန့ၣ်, ဘီကဆူန့ၣ် ပှၤဟးခူၣ်အီၤတကံယၤ ပှၤဟးခူၣ်လီၤသ့ၣ်အဝဲ, ပှၤခူၣ်လီၤဝဲဒၣ်ဟံၣ်ထူၣ်ခီၣ်ဘီကဆူရၢၢ်န့ၣ်မး, ဝဲဒၣ်န့ၣ် ဖးလုၢ်ဖျ့န့ၣ် ဖီၣ်ထီၣ်ဘီကဆူတဘ့ၣ်ဒီးဝဲဒၣ်နၤန့ၣ်န့ၣ်, ဆ့ၣ်နီၤခိးဝဲဒၣ်ပၢ်လၢဒၢးခီၣ်ထံးန့ၣ် ဃဲကနၤ အပၢ်န့ၣ် မံလၢဟံၣ်ပူၤလီၤနၤ, မံလၢပယီၤရၤန့ၣ်ဟံၣ်ပူၤန့ၣ် ဖဲန့ၣ်ဆၢကတီၢ်န့ၣ် မုၢ်နၤခီလီၤန့ၣ် ပှၤဟဲတဖှဲးနၤ, ဟဲန့ၣ်ဒုးတမ့ၢ်ဟဲစှၤဂၤဘၣ်တဲဝဲ ပှၤဂၤ 20 ဘျဲၣ်န့ၣ်တဲဝဲ, တၢ်ဟဲဒီးဃဲဒီးဘီဒီးနးဒီးဘီဒီးဒီကလၢ်န့ၣ်, ဟဲဘျီန့ၣ် တဲဝဲဒၣ် တိၢ်ကီၢ်ဝဲဒၣ်ဒီး အဝဲဖးလုၢ်ဖျ့လီၤတဲဝဲ, ဖးလုၢ်ဖျ့န့ၣ် လဲၤဃီၤလၢပှၤတဒူၣ်န့ၣ် ဟဲဃီၤကဟဲထီၣ်ဆူဒၢးပူၤဆၢကတီၢ်န့ၣ် ဖးလုၢ်ဖျ့ကိးထီၣ်အကလုၢ်န့ၣ်တဲဝဲ, သုကလဲၤဖဲလဲၣ်နၤ သုတဒူၣ်အံၤ သုကလဲၤဖဲလဲၣ် မုၢ်ဆ့ၣ်မုၢ်နၤဒီး မုၢ်ဆ့ၣ်မုၢ်ဆါသုတဟဲဘၣ်လဲၣ် သုဟဲလၢမုၢ်ဆ့ၣ်မုၢ်နၤယါန့ၣ် သုကဟဲမၤမနုၤလဲၣ်နၤ, အါ တဲဝဲဒၣ် တၢ်ကလုၢ်သီၣ်လၢပယီၤကျိာ်နၤဧၢတဲဝဲ, အါ ပယီၤကျိာ်သီၣ်ဒီးတဲဝဲဒၣ်လၢ ကဟဲလၢအဝဲသထ့တဂၤန့ၣ် အိၣ်လၢကဘၣ်ဟ့ၣ်သးကျိၣ်ကဘၣ်ဟ့ၣ်သးစ့တဲဝဲ, အါ တကၠိဖိန့ၣ် ဖးလုၢ်ဖျ့တဲဝဲဒၣ်လၢသထ့တဂၤန့ၣ် တအိၣ်ဖဲဘၣ်နၤ တအိၣ်ဖဲဟံၣ်တဖျၢၣ်ပူၤဘၣ်နၤ, အိၣ်လၢဟံၣ်လၢအဂုၤအဂၤလီၤ, တၢ်ဟံၣ်တဖျၢၣ်န့ၣ် ကဲဝဲဒၣ်ယဟံၣ်နၤ ဖးလုၢ်ဖျ့နၤတဲပယီၤဘၣ်အံၤနၤ ပှၤန့ၣ် တၢ်အပၢ်နာ်က့သ့ၣ် ကူၣ်ဘၣ်ကူၣ်သ့ အမိၢ်နာ်က့သ့ၣ် တဲပယီၤဘၣ် အပၢ်နာ်က့တဲပယီၤဘၣ် အမိၢ်တဲယိၤဘၣ် အပၢ်တဲယိၤဘၣ်အဃိန့ၣ် ဖးလုၢ်ဖျ့နၤတဲပယီၤဘၣ်တဲယိၤဘၣ်လီၤပှၤန့ၣ် တုၤမ့ၢ်ဖဲလီၤန့ၣ် ဖးလုၢ်ဖျ့ဖျဲလီၤတပျၢ်ဖိလီၤန့ၣ် ပယီၤတဒူၣ်န့ၣ် တဲဝဲဒၣ်ဒ်နၤ, ပျဲပှၤတဲဝဲ ပယီၤတဒူၣ်န့ၣ် တၢ်တဲအီၤလၢပျဲပှၤ, နမ့ၢ်တပျဲပှၤဘၣ်ဒီး ပကမၤသံနၤလီၤ ဖိဒိၣ်ခွါဧၢနၤ, အါ ဖးလုၢ်ဖျ့တဲဝဲ နမၤသံဒီးနမၤသံသၢတဲဝဲ နဟဲဃီၤသၢတဲဝဲ, တကၠိဖိန့ၣ် ပယီၤတဒူၣ်န့ၣ် တအိးထီၣ်ထုးထီၣ်ဃဲထုးထီၣ်ဒီန့ၣ်တဲဝဲ, ဟဲဃီၤကျီညါဖးလုၢ်ဖျ့နၤ ဖူဖးဖူဖးဖူဖးန့ၣ်တဲဝဲ, ဖးလုၢ်ဖျ့န့ၣ် ဖီၣ်ထီၣ်ဘီကဆူလံ တဘျီညါန့ၣ်ဒုး ဖးလုၢ်ဖျ့ဖီၣ်ထီၣ်ဘီကဆူလီၤန့ၣ် ဖးလုၢ်ဖျ့န့ၣ် ဆဲးဃီၤလၢဘီကဆူကနၣ်န့ၣ်တဲဝဲ, ဆဲးဃီၤဝဲဒၣ်ပယီၤတဒူၣ်န့ၣ် တထံၣ်တဂၤ တထံၣ်တဂၤ တထံၣ်တဂၤန့ၣ်တဲဝဲ, ပယီၤတဒူၣ်န့ၣ်ဒုးအခီၣ်လိာ်ဃံကါတနီၤတဲဝဲ, ဒီးအဒံၣ်ချံန့ၣ်ဖျိးထီၣ်ဝံၤတနီၤ, ဒီးအမဲာ်သၣ်ချံန့ၣ်ဖျိးထီၣ်တနီၤ, ဒီးအကိာ်ဘိန့ၣ်တိၢ်တနီၤနၤ, ဖးလုၢ်ဖျ့ယါဝဲန့ၣ်တပျၢ်န့ၣ် တဲဝဲ ပှၤဂၤ 20 ဘျဲၣ်န့ၣ် တက့ၤဘၣ်နီတဂၤလၢၤဘၣ်နၤ, အိၣ်တ့ၢ်တဂၤန့ၣ် ဖးလုၢ်ဖျ့တီဝဲဒၣ်တီကၢ်ဝဲဒၣ်ခီၣ်ဒ့တဂၤန့ၣ် ကိးပသူကစၢ်ကတၢၢ်လီၤမ့ၢ်န့ၣ်တဂၤဒီး ခီၣ်ဒ့ကါတခီဂၤန့ၣ် တဲဝဲ, ပှၤဖးလုၢ်ဖျ့လဲၤသံကွၢ်လၢပယီၤကျိာ်တကၠိဖိန့ၣ် တၢ်တဲဒၣ်လၢပှၤကညီကျိာ်နၤ တၢ်တဲပယီၤတဘၣ်ဒီးန့ၣ်ဂၤ တၢ်တဲဒၣ်လၢသးဟဲပိာ်ဝဲဒၣ်ပှၤဒူၣ်ခံလီၤတဲဝဲ, ပှၤဒူၣ်န့ၣ် တၢ်ဟဲကွဲသးတဲဝဲ တၢ်ကမၢဝဲဒၣ်လၢ တၢ်ကဟဲတမျၢ်ဝဲဒၣ်သထ့တဂၤန့ၣ်တဲဝဲ, အဃိန့ၣ်န့ၣ် တဲဝဲဒၣ် ပှၤသးဟဲပိာ်ဝဲဒၣ်ပယီၤဒူၣ်န့ၣ်ခံလီၤနၤ, သးဝဲဒၣ်သးတဲပယီၤဘၣ်နာ်က့ သးတတဲပယီၤဘၣ် သးတဲလၢပှၤကညီကျိာ်လီၤနၤ, ဖးလုၢ်ဖျ့တဲဒၣ်လၢပှၤကညီကျိာ်အံၤလီၤတဘျီန့ၣ်, ဖးလုၢ်ဖျ့တဲအီၤ နကဲပှၤကညီန့ၣ် နတသ့ၣ်ညါလီၤသးလၢပှၤကညီဘၣ်မနုၤအဃိလဲၣ်, နအဲၣ်ဒိးဟဲမၤ ဟဲတမျူးတမျၢ်တၢ် နအဲၣ်ဒိးဟးဟံးပှၤကျိၣ်ပှၤစ့ ပှၤတၢ်ထူးတၢ်တီၤ နအဲၣ်ဒိးဟးတမျူးတမျၢ် အဲၣ်ဒိးဟးမၤသံမၤဝီတၢ်, နအဲၣ်ဒိးသံဖဲယနၤ, ဖးလုၢ်ဖျ့ဖီၣ်ထီၣ်ဒီးအဝဲဘီကဆူတဘ့ၣ်န့ၣ် ဘိကဆဲးလီၤဝဲဘျီန့ၣ်တဲဝဲ ဖးလုၢ်ဖျ့အပၢ်န့ၣ် အိၣ်လၢဒၢးပူၤန့ၣ် ကိးပသူတၢ်လံ ဖိခွါ မၤသံတဂ့ၤ ပှၤတဂၤန့ၣ်, အိၣ်ကန့ၣ်ဟီဧါ မ့ၢ်တတဲဘၣ်ဒုးလံဒီး ကုဒ့ဝံၣ်သိထီၣ်လံဒီး ကမၤသံဒၣ်အံၤ, အိၣ်ဒံးဧါ ဟဲဒံးဧါနၤ, ဖးလုၢ်ဖျ့တဲတၢ်သီၣ်ဖဲန့ၣ်တပျၢ်လီၤန့ၣ် မ့ၢ်ဘၣ်ဃးလၢပယီၤတဒူၣ်န့ၣ် ဒုးကၠီထံဝဲဒၣ်ဖးလုၢ်ဖျ့န့ၣ် ပြးပြးန့ၣ် ကုဒ့တိၢ်တနီၤ ခီၣ်ဒ့တိၢ်တနီၤတဲဝဲ ဒီးတနီၤသံတဲဝဲ, အဃိန့ၣ်န့ၣ် တဲဝဲမ့ၢ်ပယီၤတဒူၣ်န့ၣ် ဒုးဆိၣ်ဒၣ်ဟဲထီၣ်သီၣ်ကလး ငၣ်လံငၣ်ထိငၣ်ကနၤဒုး ဒုးသီၣ်ကလးနၤ, ဖဲမ့ၢ်န့ၣ် တဲဝဲဒၣ်မ့ၢ်ဘၣ်ဃးလၢ မ့ၢ်ဖးလုၢ်ဖျ့တဂၤဒုးန့ၣ် တၢ်ကိးထီၣ်အပၢ်မ့ၢ်န့ၣ် တၢ်ကိးထီၣ်အပၢ်န့ၣ် တဲဝဲ ပၢ်ဧၢ တဘျီညါဒုး ပကဘၣ်ဖျိးလၢတၢ်လီၢ်ဂၤတတီၤလီၤနၤ, ဘၣ်မနုၤအဃိလၢပကဘၣ်ဖျိးလၢတၢ်လီၢ်ဂၤတတီၤလဲၣ်န့ၣ်, တၢ်လီၢ်တတီၤဒုးနအိၣ်တသ့လၢၤဘၣ်, နမ့ၢ်အိၣ်ဒုးပှၤကဟဲမၤသံနၤဒီး ပှၤကတမျူးကတမျၢ်နၤလီၤနၤ, ဖဲန့ၣ်န့ၣ် တဲဝဲဒၣ် ဝ့ၢ်ဖးလုၢ်ဖျ့အပၢ်န့ၣ် တၢ်ကွၢ်ထီၣ်တဲဝဲ ဖိခွါဧၢ, နၤရၤဒုး ပှၤပၢ်ကၠီထံညီနၤနၤ, ပၢ်ကၠီထံညီသးလၢနမၤတၢ်တကွဲးဒုး မ့ၢ်နၤဂီၢ်မ့ၢ်တမ့ၢ်နၤလၢၤဘၣ်လဲၣ်နၤအံၤ ပၢ်ကမၢကမၣ်တၢ်လဲၣ်နၤ, ဖးလုၢ်ဖျ့ကွၢ်ထီၣ်ဒီးအပၢ်မဲာ်န့ၣ် မၢယၢ်နၤလၢမုၢ်နၤခီန့ၣ်တဲဝဲ, နအဲၣ်ဒိးသံဟီတဲဝဲ, နမၤ, နဖိခွါမး နမ့ၢ်တနာ်အီၤနဖိခွါ, နအဲၣ်ဒိးလၢနဖိခွါတမျၢ်က့ၤနၤဟီနၤ, မၤနီၤ နတသ့ၣ်ညါနဖိခွါ နတသ့ၣ်ညါနမါဘၣ်နၤအံၤ, အါ, ဖဲန့ၣ်ဘျီန့ၣ် ဖးလုၢ်ဖျ့အပၢ်န့ၣ် ပျံၤဒၣ်က့ၤအဖိခွါဖးလုၢ်ဖျ့တဲနၤ, အါ ဖိခွါနလီၢ်ကီစ့ နလီၢ်ကီကျိၣ် နလီၢ်ကီထူမနုၤလဲၣ်န့ၣ် တဲဝဲ လိာ်ကိၢ်ဘၣ်နၤ, ပၢ်ပၢ်ကဟ့ၣ်လီၤနၤတဲဝဲ, ဟးပိာ်က့ၤပၢ်ခံအီၤတဘျီညါအံၤ, စးထီၣ်န့ၣ် ဖးလုၢ်ဖျ့ဒုးဒွးဒၣ်ပၢ်ဒီးပၢ်လီၤမး, အိၣ်နာ်က့လၢမ့ၢ်အဲၣ်ဒိးတဲပျံၤတဲဖုးပၢ်နာ်က့သ့ၣ်န့ၣ် ပၢ်န့ၣ်ပၢ်လီၤမး အဲၣ်လီၤမး, အဃိန့ၣ်န့ၣ် တဲဝဲဒၣ်ဖးလုၢ်ဖျ့န့ၣ် ဟးကွၢ်ထွဲဒၣ်ပၢ်ဂ့ၤဒိၣ်မးတဲဝဲ ဟးဝဲဒၣ်တယီၤတနံၤဘၣ်တဘျီတဘျီဟးဘျီန့ၣ် တဲဝဲဒၣ် လဲၤလၢပယီၤကျါဒီးတတီၤနၤ, ဖဲန့ၣ်န့ၣ် ဖးလုၢ်ဖျ့အပၢ်န့ၣ် ဘၣ်လၢအဝဲဒၣ်ဖးလုၢ်ဖျ့အပၢ်သကိးဘၣ်ဃးလၢပယီၤသထ့မ့ၢ်ဂ့ၤ, သထ့ဖဲန့ၣ်ဒုး တဲဝဲဒၣ်ယိၤသထ့သ့ၣ်နာ်က့န့ၣ် ဟဲလီၤဒီဖှိၣ်ဖဲန့ၣ်ဒီဒူၣ်နၤ. ဖဲန့ၣ်ဆၢကတီၢ်န့ၣ် ဖးလုၢ်ဖျ့ဒီးအပၢ်န့ၣ် လဲၤဝဲဒၣ်လီၤနၤ. ဖးလုၢ်ဖျ့အပၢ်န့ၣ် အဟးန့ၣ် တဲဝဲဒၣ်အစ့န့ၣ် ကၠီဝဲဒၣ်ခဲလၢာ်လီၤနၤ. ဝံဝဲဒၣ်လၢအထၢၣ်တဲဝါဖးဒိၣ်ပူၤန့ၣ် တဲဝဲစ့လဲလဲလီၤ တၢ်ဂုၤတၢ်ဂၤန့ၣ် တပာ်နီတမံၤဘၣ်နၤ, ပာ်လီၤစ့လဲလဲလီၤနၤ. ဖဲလီၤန့ၣ် တဲဝဲဒၣ် မ့ၢ်ဘၣ်ဃးလၢဖးလုၢ်ဖျ့အပၢ်န့ၣ် လဲၤတုၤလၢအသမူသကိးကျါဘျီန့ၣ် တဲဝဲ တကိးထီၣ်ဝဲဒၣ်အဖိခွါတၢ်န့ၣ် ဆူပှၤကျါဘၣ်နၤ. တကၠိဖိန့ၣ် ဖးလုၢ်ဖျ့အပၢ်တၢ်န့ၣ် လဲၤထီၣ်လၢပှၤဒၢးဝဲလီၤန့ၣ် လီၤမၢ်လီၤတဲဝဲ လဲၤထီၣ်တုၤလၢပှၤဒၢးပူၤ လဲၤထီၣ်တုၤလၢအသမူသကိးကျါ ယိၤသထ့မ့ၢ်ဂ့ၤ ပယီၤသထ့မ့ၢ်ဂ့ၤ တလၢၤသထ့မ့ၢ်ဂ့ၤ ယိၤဒိၣ်သထ့မ့ၢ်ဂ့ၤ အကျါဘျီန့ၣ် တဲဝဲဒၣ် ဖးလုၢ်ဖျ့အပၢ်တၢ်န့ၣ် လီၤမၢ်ဝံၤလီၤနၤ. ပှၢ်ဖးလုၢ်ဖျ့ဒုးခိးလဲၤလၢ်လၢပှၤဒၢးခီၣ်ထံးန့ၣ် တဲဝဲခိးမးခိး ခိးမးခိး ခိးခိးခိးလီၤန့ၣ် ခိးတကဲခိးတကီလီၤန့ၣ် ဖးလုၢ်ဖျ့လဲၤထီၣ်လီၤနၤ. ဖးလုၢ်ဖျ့လဲၤထီၣ်လီၤန့ၣ် တဲဝဲဒၣ်ထံၣ်န့ၣ်ထ့လၢပှၤပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ဟီၣ်သံယၢၤသံတဲဝဲတနီၤနီၤန့ၣ် ပှၢ် ခိၣ်သွံၣ်လီၤခၣ်သွံၣ်လီၤတဲဝဲ ပှၤဖိဒံဖိသၣ်တနီၤနီၤနာ်က့ဒုး ပှၤမၤဆူၣ်မၤကၠီတဲဝဲ ဟီၣ်ကလၢ်တနီၤနီၤန့ၣ် ဖးလုၢ်ဖျ့ကွၢ်တၢ်တခါဒုးတညီဘၣ် မ့ၢ်ယပၢ်တၢ်မ့ၢ် ဟးဖီၣ်ဆူၣ်မၤကၠီပှၤဖိဒံဖိသၣ် ပှၤဖိမုၣ်ဖိမၢၤယါယလၢ်နၤ. ဖးလုၢ်ဖျ့လူၤဃုအပၢ်နၤ. ဖးလုၢ်ဖျ့လဲၤကးဖဲန့ၣ် တဲဝဲဒၣ် ပှၤတထံၣ်နပၢ်လၢၤဘၣ် တဲဝဲ ပှၤတထံၣ်နပၢ်ဘၣ် ပှၤတထံၣ်ဝဲဒၣ်ပှၤတဂၤန့ၣ်ဘၣ်နၤ. ဖဲန့ၣ်န့ၣ် တဲဝဲဒၣ် ဖးလုၢ်ဖျ့န့ၣ် တတဲလီၤသးလၢအပၢ်ဘၣ်နၤ. နာ်က့န့ၣ် တတဲလီၤသးလၢအသ့ၣ်ညါအဟးပိာ်ဝဲဒၣ်အပၢ်ခံတမ့ၢ်ဘၣ်နၤ. တဲလီၤလၢလဲၤကိးလၢပှၤမံၤညါန့ၣ်လီၤ. အဃိန့ၣ် ပှၤတထံၣ်ဝဲဒၣ် ပှၤတဂၤန့ၣ်နီတဂၤဘၣ်နၤ. ပှၤတဲလီၤန့ၣ် ဖးလုၢ်ဖျ့ကွၢ်လၢတၢ်ကပၤန့ၣ် ပှၤလဲၤဖျါဖဲန့ၣ်တဘျီတဂၤနၤ လီၤဂာ်ပာ်စဲၤဝံၤဒီးထၢၣ်တဖျၢၣ်န့ၣ်. ဖဲလီၤန့ၣ် ဖးလုၢ်ဖျ့လဲၤလူၤလံနၤ. လဲၤလူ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 ၤ လဲၤခွဲးဝဲ လဲၤကိးဝဲလၢပၢ်ဒီးပၢ်တဲဝဲ ခွဲးဝဲန့ၣ် တဲဝဲဒၣ် ထံၣ်ဝဲဒၣ်လၢပှၤတဂၤန့ၣ် ဘၣ်လၢယိၤဖုပှၢ်တဂၤ တၢ်ဝံထီၣ်ဝဲဒၣ်ဒီးအပၢ်ထၢၣ်တဖျၢၣ်န့ၣ်လံတဲဝဲ. ဝ့ၢ် တၢ်သံကွၢ်ဒၣ်တၢ်ဆိကမိၣ်လၢအပၢ်ဟီဒီးလီၤဂာ်ပၢ်ယံၤနၤ. ဒီးတမ့ၢ်ယပၢ်လၢၤမးလဲၣ်နၤ တဘျီညါဒုး ဖးလုၢ်ဖျ့နၢ်ကၠီၣ်ထံထီၣ်သး ဖးလုၢ်ဖျ့ကးဒၣ်လၢပှၤကညီကျိာ်တတဲဆၢ ကးလၢပယီၤကျိာ်တတဲဆၢဘျီန့ၣ် ဖးလုၢ်ဖျ့ကးလၢယိၤကျိာ်နၤ. ဘျီန့ၣ် ယိၤဖုပှၢ်န့ၣ်တၢ်တဲအီၤဒ်အံၤနၤ တထံၣ်ဘၣ်ပှၤတဂၤန့ၣ်န့ၣ် ပှၤမၤသံလံဧါသၢတဲဝဲ. ဖဲန့ၣ် ဖးလုၢ်ဖျ့န့ၣ် ကိးဃးထီၣ်လၢအကလုၢ်ဖးဒိၣ်ဘျီန့ၣ်တဲဝဲ ဖးလုၢ်ဖျ့ကိးထီၣ်လၢပယီၤကျိာ် တဲဒၣ်လၢပယီၤကျိာ်န့ၣ် မ့ၢ်ဘူၣ်န့ၣ်ဟဲလီၤတဲဝဲ. သုမၤသံယပၢ်လံဧါသၢနၤ. ပှၢ်ဖးလုၢ်ဖျ့ပှံၢ်ဒီးဖးလုၢ်ဖျ့ထိညါဝဲတဲဝဲဒၣ် ဟံၣ်ထူၣ်ဟံၣ်ဖီထီၣ်န့ၣ် တဲဝဲကၢ်ပြးပြးန့ၣ် ဖးလုၢ်ဖျ့န့ၣ် ဖီထီၣ်ယိၤဖုပှၢ်တၢ်န့ၣ် တဲဝဲဒၣ် တၢ်ဟံးထီၣ်က့ၤဒီးအပၢ်ထၢၣ်တဖျၢၣ်န့ၣ် အပူၤဒုးပှၢ်စ့ပှဲၤပှဲၤတဲဝဲ. ဖးလုၢ်ဖျ့ဝံထီၣ်လၢအလိၤဘျီန့ၣ်တဲဝဲ ဖးလုၢ်ဖျ့ကွၢ်ထီၣ်ယိၤသထ့ဖုပှၢ်န့ၣ်တဲဝဲ နကလဲၤဖဲလဲၣ်တဲဝဲ နကလဲၤဖဲလဲၣ်. နဒုးနမၤသံယပၢ်တီတီလီၤနၤ အဝဲန့ၣ်ဒုး ဖးလုၢ်ဖျ့ဖီထီၣ်ယိၤဖုပှၢ်န့ၣ်န့ၣ် တဲဝဲဒၣ် ဖးလုၢ်ဖျ့ဖီထီၣ်ယိၤဖုပှၢ်န့ၣ်ဘျီန့ၣ် ဖးလုၢ်ဖျ့ဖီထီၣ်ဝဲစုဒ့တခီန့ၣ် ထိၣ်ထံးဝဲဒၣ်ခိၣ်ဒီးဟံၣ်ထူၣ်ဖဲန့ၣ်ခံထံၣ်ဘျီန့ၣ် ဖးလုၢ်ဖျ့ဖီထီၣ်ဝဲဒၣ်ယိၤဖုပှၢ်န့ၣ် အခီၣ်ဒ့လီၤန့ၣ် ပၢဖျ့လီၤဝဲဒၣ်ဒီးအခီၣ်ဒ့န့ၣ် အခိၣ်သၣ်ဃံဒီးဟီၣ်ခိၣ်လိၤန့ၣ် ဖူဖူဖူသၢထံၣ်ဘျီန့ၣ် ပှၢ်ယိၤဖုပှၢ်န့ၣ်ဒုးန့ၣ် ခိၣ်သၣ်ဃံခိၣ်နိပဲအဝဲန့ၣ် ဖးလုၢ်ဖျ့န့ၣ် ဆူၣ်ဆူၣ်ဧါ တဆူၣ်ဧါန့ၣ် ပှၤနီၣ်ဒိၣ်န့ၢ်နာ်က့န့ၣ် တဲဝဲဒၣ် ဖးလုၢ်ဖျ့န့ၣ် ဖီထီၣ်ဘၣ်ခီၣ်ဒ့ခံခီန့ၣ် ပၢဖျ့ပှၤညီကဲဒ်သိး ပှၤပၢဖျ့သံဆီ ပှၤပၢဖျ့သံသၣ်မံညီၤဘၣ်တဲဝဲ ဆူၣ်တမီၣ်န့ၣ်ညါနၤ. ဖဲလီၤန့ၣ် ဖးလုၢ်ဖျ့န့ၣ် ကၢထီၣ်ခံန့ၣ် လူၤဃုကွၢ်တၢ်လီၤနၤ. လဲၤလူၤရီကွၢ်တၢ် လူၤဃုကွၢ်တၢ်လီၤန့ၣ် ပှၢ်တဲဝဲဒၣ်ဒ်အ့ၣ်ဘၣ်လၢပှၤအီကသံၣ်ကသီလီၢ်ကျဲဧါသု တၢ်လီၢ်တတီၤဒုးဒီး ပှၤမုၢ်မုၢ်လံၤမုၢ်ပှၢ်ဘၣ်ဒိဖဲအဒိမနုၤဒုးအဒုးအိၣ်ကလၢ်နၤ အီသံးအီမ့ၤကလီကလၢ်. ဖးလုၢ်ဖျ့ဒွးဒုးတၢ်တတီၤဒုးကဲနၤ ဖးလုၢ်ဖျ့န့ၣ် ဝၢ်လၢဒၢးခီၣ်ထံးဘျီန့ၣ် ဖးလုၢ်ဖျ့လဲၤခိးကွၢ်လၢတၢ်ကပၤန့ၣ် ပှၤဆါဝဲဒၣ်မ့ၣ်အူဖးဆါလီၢ်တတီၤန့ၣ် ဖးလုၢ်ဖျ့လဲၤဒွဲၣ်ထီၣ်ဝဲဒၣ်ဒၢးတဖျၢၣ်န့ၣ်လီၤနၤ. ဒၢးတဖျၢၣ်န့ၣ်ဒုးတမ့ၢ်လၢဒၢးကဖိ ဒၢးဖိမုၣ်ဖိကဲဘၣ်နၤ ဒၢးဖးဒိၣ်ဖးသံတဖျၢၣ်နၤ. ဖးလုၢ်ဖျ့ဒွဲၣ်ထီၣ်ဒၢးတဖျၢၣ်န့ၣ်ဝံၤလီၤန့ၣ် တဲဝဲဒၣ် ပှၤစံၣ်လီၤ မ့ၢ်ပှၤမုၢ်မုၢ်ပှၢ် မုၢ်လံၤမုၢ်ပှၢ် မုၣ်ကနီၤအဖိသၣ် မ့ၢ်ပှၤသူၣ်က့ဧါ ပှၤသးပှၢ် မ့ၢ်သထ့ဧါသဖီဧါ စံၣ်လီၤကလၢ်ကိးပသူကိးပတီၤကလၢ်န့ၣ် တဲဝဲဒၣ် မတၤမၤတၢ်ယၤတဂၤလဲၣ် တဲဝဲ. ဖဲန့ၣ်ဘျီန့ၣ် သထ့အပျဲၢ်ဖိပျဲၢ်လံၤဒူၣ်နာ်က့န့ၣ် လိၤဝဲဒၣ်ဖးလုၢ်ဖျ့လီၤနၤ. ဖးလုၢ်ဖျ့န့ၣ် တုၤမ့ၢ်လၢဒွဲၣ်ထီၣ်ဘၣ်ဒၢးတဖျၢၣ်န့ၣ်ဝံၤလီၤန့ၣ် ဖးလုၢ်ဖျ့န့ၣ် ကၢထီၣ်ခံဖျိးကဒါလီၤနၤ. တဲဝဲဒၣ်လၢဖးလုၢ်ဖျ့အပၢ်န့ၣ် ပှၤမၤသံဝဲဖဲန့ၣ်လီၤ တဲဝဲ. အဂ့ၢ်အကျိၤတဖျါလၢၤဘၣ် ဖျါဝဲဒၣ်လၢဖးလုၢ်ဖျ့တဂၤလီၤ တဘျီညါဒုး. ဖးလုၢ်ဖျ့န့ၣ် ဝံထီၣ်ဝဲဒၣ်ပၢ်ကျိၣ်ပၢ်စ့ အပၢ်စ့ရဲၣ်န့ၣ် ဖျိးထီၣ်ဝဲဒၣ်လီၤနၤ. ဟဲက့ၤစံၣ်ထီၣ်လီၤ တဲဝဲ. ပှၢ်မ့ၢ်ဘၣ်ဃးလၢပယီၤသထ့ဒူၣ်န့ၣ်ဒီး ယိၤသထ့ဒူၣ်န့ၣ် အပျဲၢ်ဖိပျဲၢ်လံၤဒူၣ်န့ၣ် ဒုးလိၤဝဲဒၣ်ဖးလုၢ်ဖျ့န့ၣ် ဒီဒူၣ်ဒီထၢန့ၣ်. ဖးလုၢ်ဖျ့န့ၣ် ဟးလၢခီၣ်န့ၣ် ဟးလီၤဃဲၤဃဲၤလီၤ. ပှၤလူၤလၢကသ့ၣ် ပှၤလူၤလၢကျီၢ် ပှၤလူၤလၢပနၢ်နာ်က့န့ၣ် ပှၤလူၤတချုးဘၣ် တဲဝဲ. ဒီးဖးလုၢ်ဖျ့န့ၣ် ပှၤလူၤအီၤတချုးဘၣ် တဘျီညါန့ၣ် က့ၤထီၣ်ဝဲဒၣ်တုၤလၢအမိၢ်အကစၢ်သဝီလံဘျီန့ၣ် က့ၤဟ့ၣ်လီၤဝဲဒၣ်အမိၢ်စ့ အမိၢ်လၢအပၢ်စ့ရဲၣ်န့ၣ်န့ၣ် က့ၤဟ့ၣ်လီၤဝဲဒၣ်ဆူအမိၢ်န့ၣ် တဲဝဲ မိၢ်ဧၢ, ဟ့ၣ်နီၤလီၤဂ့ၤဆူ ပှၤဒူဖိသဝီဖိ ပှၤမုၣ်ကမဲဖိဃဲ နပှၤကၠိဖိသ့ၣ်တဖၣ်န့ၣ် တၢ်လိၣ်တၢ်လဲၤအဂီၢ်န့ၣ် ဟ့ၣ်လီၤဂ့ၤဆူ နပှၤကၠိဖိန့ၣ် နအီၣ်မတလၢအီၣ်မတကၠီဘၣ်န့ၣ် ဟ့ၣ်လီၤဂ့ၤဆူနပှၤကၠိဖိန့ၣ် တဝဲ ဒီးနပှၤကၠိဖိန့ၣ်ဒီး တၢ်လိၣ်တၢ်လဲၤမ့ၢ်လံၤအဘီလၢဖဲအမ့ၢ် မတၤဒုလဲၣ် ဖဲန့ၣ်ကၠိန့ၣ်မ့ၢ်အိၣ်လၢမတၤဒုကၠိလဲၣ် တသ့ၣ်ညါဘၣ်. ဟ့ၣ်လီၤနဖိနလံၤဒီးနပှၤကၠိဖိန့ၣ် တဝဲ ဟ့ၣ်လီၤဒီးဆူနပျဲၢ်ဖိပျဲၢ်လံၤန့ၣ် ဖဲန့ၣ်ဘျီန့ၣ် တဝဲဒၣ် မ့ၢ်ဘၣ်ဃးလၢဖါလုၢ်ဖျ့ဒုးက့ၤတုၤတဘျီဃီန့ၣ် တမံဘၣ်နၤ တၢ်ကွၢ်ထီၣ်မိၢ်မဲမိၢ်ဧၢ ယတၢ်လဲၤတၢ်က့ၤဒုးတကတၢၢ်ဒံးဘၣ် ယကဘၣ်လဲၤလီၤ. ယအိၣ်လၢသဝီတမုာ်လၢၤဘၣ်နၤ. ဖဲန့ၣ်န့ၣ် ဖါလုၢ်ဖျ့န့ၣ် ဟံးထီၣ်ဝဲဒၣ်စ့ 40000 တဝဲ ဒီးဖဲန့ၣ်ဘျီန့ၣ် လဲၤလီၤနၤ ကၢထီၣ်ခံလၢလဲၤကဒါလီၤနၤ. ကွၢ်မ့မ့ၢ်ဖါလုၢ်ဖျ့အမိၢ်ဂၤဒုး ကၠီၣ်ထံအီၤလံနၤ. ဖါလုၢ်ဖျ့န့ၣ် ကၢထီၣ်ခံလဲၤကဒါလီၤတဘျီညါ လဲၤဟဲလီၤဝဲဒၣ်ဒီးဆူပယီၤကျါလဲၣ်ပှၤန့ၣ် ဟဲလီၤဆူပယီၤကျါဘျီန့ၣ် တဝဲဒၣ်ဟဲလီၤတဘျီညါန့ၣ် တ့ထီၣ်အခိၣ်တ့ထီၣ်နၢ်မၤသးကဆီဒီဖိလီၤန့ၣ် ပှၤကွၢ်နီၣ်တဘၣ်လၢၤဘၣ်တဘျီညါန့ၣ် လၢညါကၢဖါလုၢ်ဖျ့န့ၣ် ခိၣ်သၣ်ဃံဆူၣ်ဖုရူနၢ်ဖုရူတဝဲ ခဲတဘျီဒုး ခိၣ်သၣ်ဃံဆူၣ်တဖုရူတၢ်ဖုရူလၢၤဘၣ် ပှၤတ့န့ၢ်တ့ဒီးအခိၣ်တ့ဒီးအနၢ် မၤသးကဆီဒီဖိလီၤန့ၣ် လဲၤလီၤဆူပယီၤသထ့အကျါနၤ. တၢ်လဲၤလီၤဆူပယီၤသထ့ကျါဘျီန့ၣ် တၢ်လဲၤတဲလၢပယီၤကျိာ်န့ၣ် တၢ်ဘၣ်ဃးလၢဖါလုၢ်ဖျ့န့ၣ် တဲယိၤဘျဲးဘျဲး တဲပှၤကညီဘျဲးဘျဲး တဲပယီၤဘျဲးဘျဲးလီၤပှၤန့ၣ် ဒီးဖဲန့ၣ်န့ၣ် တၢ်လဲၤကဲဝဲဒၣ်ပယီၤပျဲၢ်နၤ ဖဲန့ၣ် တၢ်လဲၤကဲပယီၤပျဲၢ်န့ၣ် တဝဲဒၣ်ပယီၤပျဲၢ်မ့ၢ်ဘၣ်ဃးလၢပယီၤသထ့အိၣ်တၢ်န့ၣ် အၢသံလိၣ်သံလီၤတဝဲ အပျဲၢ်ဖိန့ၣ် ပှၤမ့ၢ်လဲၤကဲအပျဲၢ်န့ၣ် အဲၣ်ဒိးတီဝဲ အဲၣ်ဒိးမၤဒၢၣ်ဝဲ အဲၣ်ဒိးမၤဆူးမၤဆါဝဲကိးဒ်နီၢ်ဒဲးလီၤနၤ. ဘၣ်ဒၣ်လၢဖါလုၢ်ဖျ့န့ၣ် လဲၤကဲဝဲဒၣ်ပယီၤသထ့တၢ်န့ၣ် ပျဲၢ်ဘျီန့ၣ်တဝဲ ပှၤ ပယီၤသထ့တၢ်န့ၣ် အမါန့ၣ် အိၣ်ဒီဒူၣ်ဒီထၢတဝဲ အိၣ်ညါလၢအဂၤလၢ 20 30 ညါ ပှၤကညီမုၣ်အအိၣ်တဝဲ ကလုာ်ဂၤမုၣ်အအိၣ် ယိၤမုၣ်အအိၣ် အိၣ်ဆိးလီၤနၤ မ့ၢ်ဘၣ်ဃးလၢပယီၤတၢ်န့ၣ် အမါန့ၣ် အိၣ်ဒီဒူၣ်တဝဲ ဖဲလီၤန့ၣ် ဖါလုၢ်ဖျ့လဲၤကဲအပျဲၢ် ဖဲန့ၣ်န့ၣ် မ့ၢ်ဘၣ်ဃးလၢဖါလုၢ်ဖျ့န့ၣ်န့ၣ် လဲၤနာ်က့န့ၣ် ပှၤမၤသးဒ်သိးလီၤခုၣ် အိၣ်လီၤခုၣ်တလိၣ်နွဲၣ်တလိၣ်လီၤနၤ တနံၤတအ့ကြီကြီဘၣ် မၤလိာ်သးခုၣ်မှဲခုၣ်မှဲလီၤဘၣ်န့ၣ် ဖဲမ့ၢ်န့ၣ် ပယီၤသထ့န့ၣ် တၢ်ကွၢ်လီၤဝဲဒၣ်ဖါလုၢ်ဖျ့န့ၣ် တဝဲဒၣ် နမ့ၢ်နတၢ်သ့တၢ်ဘၣ်အိၣ်ဒီးနၤမဒ်လဲၣ် မ့ၢ်မနုၤတကလုာ်လဲၣ် နအဲၣ်ဒိးဟဲကဲယပျဲၢ်အဃိန့ၣ်န့ၣ် ယအဲၣ်ဒိးသ့ၣ်ညါယမးနၤ. ဖဲလီၤန့ၣ် ဖါလုၢ်ဖျ့ကွၢ်ထီၣ်ဝဲဒၣ်ပယီၤသထ့တၢ်န့ၣ် မ့ၢ်တဲဝဲဒၣ်ဒ်အံၤ ဒီးနအဲၣ်ဒိးလီၢ်ကီလၢပှၤတၢ်ကူၣ်ဘၣ်ကူၣ်သ့အိၣ်ဒ်လဲၣ်တကလုာ်လဲၣ် နတဲယၤဆိသုနၤ နကသံကွၢ်ဒံး တချုးလၢနသံကွၢ်ဒံးယၤဘၣ်န့ၣ် နတဲယၤဆိသုနၤ နလီၢ်ကီဒ်လဲၣ်တကလုာ်လဲၣ် ဒီးဖဲန့ၣ်န့ၣ် ပယီၤသထ့တၢ်န့ၣ် ကွၢ်လီၤဝဲဒၣ်ဖါလုၢ်ဖျ့မ့ၢ်တဲဝဲဒၣ်ဒ် ယပျဲၢ်န့ၣ် ယလီၢ်ကီလၢပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့တဲယိၤဘၣ်တဲပယီၤဘၣ် ပှၤလၢအကျၢခီတစဲးတမှဲ ဒ်သိးလၢကွဲးလ့ကွဲးလဲၢ်ဘၣ်ယဲ ဒီးတကးဒံးဘၣ်န့ၣ် မ့ၢ်ဘၣ်ဃးလၢကွၢ်ထွဲယၤမ့ၢ်ဂ့ၤ ကွၢ်ထွဲယဟံၣ်ဖိဃီဖိမ့ၢ်ဂ့ၤ ကွၢ်ထွဲဝဲဒၣ်ယသံၣ်မါမ့ၢ်ဂ့ၤ ကွၢ်ထွဲဝဲဒၣ်ယခ့ယပှၤမ့ၢ်ဂ့ၤနာ်က့န့ၣ် ကဘၣ်အိၣ်ဒီးတၢ်သ့တၢ်ဘၣ်ဘၣ်ဃးလၢတၢ်ကျီမ့ၢ်ဂ့ၤ တၢ်ထိမ့ၢ်ဂ့ၤတစဲးတမှဲယဲနၤ ဖါလုၢ်ဖျ့န့ၣ် ကွၢ်ထီၣ်ပယီၤသထ့န့ၣ်မ့ၢ်တဲဝဲဒၣ်ဒ် မ့ၢ်ဘၣ်ဃးလၢတၢ်ကျီတၢ်ထိလၢန့ၣ်တကပၤဒုးတန့ၢ်အါအါဘၣ်နၤ, မ့ၢ်ဘၣ်ဃးလီၤလၢ မ့ၢ်တဲယိၤတဲပယီၤတဲ တၢ်ကန့ၣ်တစဲးတမှဲဒုးန့ၢ်လီၤနၤ, ကွဲးလ့ကွဲးလဲၢ်တစဲးတမှဲဒုးကွဲးဘၣ်နၤ, ယိၤ ပယီၤသထ့တၢ်န့ၣ် တၢ်ဟံးအီၤလီၤတဘျီညါန့ၣ်န့ၣ်, ဖဲန့ၣ်ဆၢကတီၢ်န့ၣ် တဝဲဒၣ် ပှၤဘၣ်ဝဲဒၣ်လၢ ယိၤသထ့ဒီးပယီၤသထ့န့ၣ် အ့ၣ်လိာ်သးနၤဧၢတဝဲ အ့ၣ်လိာ်သးလၢတၢ်ဒ်လဲၣ်န့ၣ် အ့ၣ်လိာ်သးလၢဖိလၢမါအဃိ အ့ၣ်လိာ်သးလၢကျိၣ်လၢစ့အဃိ အ့ၣ်လိာ်သးလၢတၢ်ထိတၢ်တီၤအဃိနၤ ပှၤယိၤသထ့တၢ်န့ၣ်ဒုး ပှၤအပှၤန့ၣ်န့ၣ် တဲဝဲဒၣ် အိၣ်န့ၣ်ထဲလၢယိၤလဲၤလဲၤလီၤ. ဘၣ်ဃးလၢပယီၤန့ၣ် တအိၣ်နီတဂၤဘၣ်နၤ. နာ်က့န့ၣ် ပယီၤတၢ်န့ၣ် အပျဲၢ်ဖိန့ၣ်တဝဲ ပယီၤသထ့တၢ်န့ၣ် အပျဲၢ်ဖိဒုး အိၣ်ယီနီၣ်ကျဲၣ်ကျီသးဒီး ပှၤကညီပၣ်ဃုာ်ဒီးဖးလုၢ်ဖျ့တဝဲ. ဖဲန့ၣ်န့ၣ် ပှၤယိၤသထ့တၢ်န့ၣ် အပျဲၢ်ဖိန့ၣ် ဟဲအ့ၣ်လိာ်သးဒီးဖးလုၢ်ဖျ့ဖှဲးနၤ. ပှၤဖဲန့ၣ်ဒုး ဖးလုၢ်ဖျ့န့ၣ် ကွၢ်ထီၣ်ဝဲဒၣ်ပယီၤသထ့တၢ်န့ၣ် မ့ၢ်တဲဝဲဒၣ် ပယီၤဧၢတဝဲ ပယီၤဧၢ, ပယီၤသထ့ဧၢတဝဲ, သထ့ဧၢ, နအဲၣ်ဒိးမၢမၤယဲလဲၣ်, အဲၣ်ဒိးလၢမၤသံမ့ၢ်အဲၣ်ဒိးမၢမၤဆါလဲၣ်နၤ. ပယီၤသထ့န့ၣ် ကၠီထံဝဲဒၣ်ဖးလုၢ်ဖျ့ကယီကယီနၤ. ဖးလုၢ်ဖျ့သံကွၢ်ယီလီၤန့ၣ်တဝဲ, ပယီၤသထ့န့ၣ် တဝဲဒီး အၢဒီး ပှၤမ့ၢ်ဟဲမၤသံ ပှၤမ့ၢ်ဟဲမၤသံသုဒုး သုဘၣ်မၤသံဝဲသု, သုတဟဲမၤသံဘၣ်ဒုးသ့ဝဲလဲၣ်နၤ. ဖဲလီၤန့ၣ် တဲဝဲဒၣ် တုၤမ့ၢ်လၢပယီၤသထ့န့ၣ် ဟ့ၣ်လီၤတၢ်ကလုၢ်ဆူဖးလုၢ်ဖျ့လီၤန့ၣ်, လၢမၤသံတဝဲ, ဖးလုၢ်ဖျ့ဝၣ်လီၤတဲဝဲ ပှၤပှၤခးတံၢ်ဖးလုၢ်ဖျ့ဒီးကျိန့ၣ် ဘိးဘိးန့ၣ် ပှၤသီၣ်လီၤကျိးကျါ ကျိးကျါ ပှၤကျီဝဲဒၣ်ဖးလုၢ်ဖျ့ဒီးန့ၣ်, သီၣ်လီၤဒီးဃဲန့ၣ် သီၣ်လီၤဖူဖး ဖူဖးန့ၣ် တနုာ်နီတစဲးဘၣ်နၤ. ဖးလုၢ်ဖျ့ယါဖဲန့ၣ်တပျၢ်န့ၣ် တဲဝဲဒၣ် ပယီၤတရၢတရၢန့ၣ်ဒုး ပှၤမ့ၢ်သံတနီၤသံ တဲဝဲဒၣ်ခီၣ်ဒ့တိစုဒ့တိကပၤလီၤလဲၤ တၢ်ဒုးလီၤလဲၤကလၢ်န့ၣ်, ဖဲလီၤန့ၣ် တဲဝဲဒၣ် မ့ၢ်ဘၣ်ဃးလၢယိၤသထ့အပှၤဒူၣ်န့ၣ်ဒုး က့ၤစံၣ်တနီၤက့ၤစံၣ်တဝဲ စံၣ်ဖျိးတနီၤစံၣ်ဖျိးတိကီၢ်ဝဲဒၣ်ဒီးဖးလုၢ်ဖျ့လီၤန့ၣ်, ပှၤပျံၤဝဲတဲာ်တၢ်က့ၤစံၣ်လၢအသထ့ယိၤသထ့လီၤန့ၣ်, ပ ပှၤတၢ်တဲဝဲဒၣ်ပှၤလဲၤတိၢ်ကီၢ်ဒီးပှၤပယီၤ အပျဲၢ်ဖိခိၣ်အပျဲၢ်အိၣ်တဂၤန့ၣ်ဒုး ပှၤနကျီတနၢၤဘၣ်နၤ နခးတပိၢ်ဟံၣ်ဘၣ်နၤ, ပှၤဝဲဒၣ်န့ၣ်ဒုးနမၤတနၢၤဘၣ်တဲဝဲ, အဃိန့ၣ်ဒုးပမၤတပ့ၢ်ဘၣ်အဃိန့ၣ် ပဟဲက့ၤစံၣ်လီၤနၤ, ဖဲန့ၣ်ဘျီန့ၣ် မ့ၢ်ဘၣ်ဃးလၢဖးလုၢ်ဖျ့အသထ့ပယီၤတဂၤန့ၣ်ဒုး ပှၤစးထီၣ်မ့ၢ်လၢထံၣ်ထီၣ်ဝဲဒၣ်လၢဖးလုၢ်ဖျ့ဘျီန့ၣ်တဲဝဲ, ပှၤစဲးဝဲဒၣ်ဖးလုၢ်ဖျ့တဂၤန့ၣ်တဲဝဲ, ပှၤပယီၤသထ့တဂၤန့ၣ်န့ၣ် အဲၣ်ဒိးဖျီဝဲဒၣ်ဖးလုၢ်ဖျ့ဒီးအဝဲပယီၤတဂၤန့ၣ်အဖိမုၣ်လီၤနၤ, ဖးလုၢ်ဖျ့တဲဝဲဒၣ်ဒ်နၤ မ့ၢ်ဘၣ်ဃးလၢ ပယီၤဒုး ပှၤပယီၤဖိပယီၤမါဒုးတမၤပ့ၢ်ဘၣ်နၤ, တၢ်ပိာ်အါတဲအါကလုၢ်အါကထါအါ, နအဲၣ်ဘၣ်န့ၣ် နဘၣ်ကဲပျဲၢ်လဲၤလဲၤနမၤတပ့ၢ်ဘၣ်တဲဝဲ, ဖဲန့ၣ်ဖးလုၢ်ဖျ့တကနၣ်ဃုာ်ဘၣ်စဲးလီၤဝဲန့ၣ်, ဖဲန့ၣ်န့ၣ် ဖးလုၢ်ဖျ့တုၤမ့ၢ်လၢအိၣ်ဒီးပယီၤသထ့န့ၣ် ယံာ်ထီၣ်ယံာ်ထီၣ်လီၤန့ၣ် ပယီၤသထ့အနာ်က့ နာ်ဝဲဒၣ်ဖးလုၢ်ဖျ့နၤ, နာ်အီၤဖးလုၢ်ဖျ့တဲဝဲ, ဖးလုၢ်ဖျ့နာ်က့ဒုး တုၤမ့ၢ်လၢအိၣ်လၢပယီၤသထ့န့ၣ် ယံာ်ထီၣ်ယံာ်ထီၣ်လီၤ ဖးလုၢ်ဖျ့နာ်က့ဒုး ဟုၣ်ပယီၤန့ၣ်က့နၤဧၢ ဟုၣ်ပယီၤက့န့ၣ်ဒုး တမ့ၢ်လၢဟုၣ်ဖိဟုၣ်ကဲဘၣ်တဲဝဲ, တုၤမ့ၢ်လၢပှၤနာ်လီၤန့ၣ် တဲဝဲဒၣ် ဖးလုၢ်ဖျ့န့ၣ် ကၠီထီၣ်ဝဲဒၣ်ပယီၤသထ့န့ၣ် က့န့ၣ်ဝဲဒၣ် ပှဲၤဝဲဒၣ်သ့ၣ်တၢ်လွံၢ်ဖျၢၣ်န့ၣ်, ကၢထီၣ်ခံန့ၣ် ကံၣ်ဃီၤဆူယိၤကီၢ်တကပၤလီၤ ဖးလုၢ်ဖျ့န့ၣ် ဖးလုၢ်ဖျ့လဲၤကံၣ်ဃီၤလၢယိၤကီၢ်တကပၤလီၤန့ၣ် တဲဝဲဒၣ် လဲၤခီလဲဝဲဒၣ်က့ပယီၤဒီးက့ယိၤဖဲန့ၣ်န့ၣ် ဆၢကတီၢ်န့ၣ် တဲဝဲဒၣ် က့ယိၤဒီးက့ပယီၤန့ၣ် က့ပယီၤန့ၣ် ပှ့ၤဒိၣ်န့ၢ်ဒံးက့ယိၤဒံး ဖဲန့ၣ်ဆၢကတီၢ်န့ၣ်န့ၣ်, ဖဲန့ၣ်အစိၤန့ၣ်, ဒီးဖဲန့ၣ်န့ၣ် ဖးလုၢ်ဖျ့န့ၣ် ပှၤလဲၤခီလဲဒီးက့ယိၤန့ၣ် အိၣ်လွံၢ်သ့ၣ်တၢ် ယဲၢ်သ့ၣ်တၢ် ဃုသ့ၣ်တၢ် နွံသ့ၣ်တၢ်ညါဖဲန့ၣ်ဘျီန့ၣ်, ပှၤဘၣ်ဃးလၢဖးလုၢ်ဖျ့ဒီးအကျိၣ်စ့ဒီဒူၣ်လံ ဘျီညါန့ၣ်န့ၣ်, မ့မ့ၢ်လၢဖးလုၢ်ဖျ့စံၣ်ပူၤလီၤန့ၣ် မ့မ့ၢ်ပယီၤသထ့တၢ်န့ၣ်ဒုး သူၣ်ဟဲထီၣ်သးဟဲထီၣ်လီၤန့ၣ်, ပှၤဟီၣ်သံယၢၤသံကလၢ်နၤ, တုၤမ့ၢ်လၢဖးလုၢ်ဖျ့ဟုၣ်အကျိၣ်ဟုၣ်အစ့ဘျီန့ၣ် ပှၤကလူၤဝဲဒၣ်ဖးလုၢ်ဖျ့န့ၣ် တဲဝဲဒၣ် ပှၤသရၣ်အိၣ်ဖဲန့ၣ်ခံဂၤသၢဂၤယဲ တဲဝဲ ဘၣ်ဃးလၢတၢ်လီၢ်လၢကီၢ်ပယီၤဖဲန့ၣ်န့ၣ်, လၢပယီၤလၢသထ့တၢ်န့ၣ် အဟးလူၤဃုဝဲဒၣ်သရၣ်သမါလၢဒ်သိးလၢ ပှၤမ့ၢ်ဟံးတၢ်ဖိတၢ်လံၤန့ၣ် ပှၤမ့ၢ်အူဝဲလိၣ်ဝဲတပှၢ်တၢၢ်န့ၣ် ပှၤကဘၣ်က့ၤပာ်န့ၢ်က့ၤဝဲဒၣ်အကျိၣ် ပာ်န့ၢ်က့ၤဝဲဒၣ်စ့ဆူအအိၣ်န့ၣ်, ဒီးပယီၤသထ့တၢ်န့ၣ်န့ၣ် အဃုဝဲဒၣ်သရၣ်ဘၣ်န့ၣ်ခံဂၤနၤ, ဒီးအဝဲတဂၤန့ၣ် တဲဝဲဒၣ် မ့ၢ်အဝဲတဂၤန့ၣ် ဘၣ်ဃးဝဲဒၣ်လၢကသံၣ်ကသီဂ့ၤ ကသံၣ်ပံကသံၣ်ကျၢၤ ကဘၣ်လူၤဝဲဒၣ်ဖးလုၢ်ဖျ့ ကဘၣ်လူၤဃု ဒီးကဘၣ်လူၤမၤသံဝဲဒၣ်ဖးလုၢ်ဖျ့န့ၣ် တဲဝဲ, မ့ၢ်ဘၣ်ဃးသရၣ်အဝဲတဂၤန့ၣ်, မ့မ့ၢ်သရၣ်လၢအဝဲခံဂၤန့ၣ်ဒုး ဘၣ်ဃးဝဲဒၣ်လၢ ဖးလုၢ်ဖျ့ဟံးတၢ်ထီၣ်န့ၣ် တဲဝဲ, ပယီၤတၢ်န့ၣ် လိၣ်ဘၣ်ဝဲဒၣ်ဒ်သိးလၢပှၤသရၣ်တခံဂၤန့ၣ် ကမၢဝဲဒၣ်လၢဖးလုၢ်ဖျ့န့ၣ် က့ၤကၠီန့ၢ်ဝဲလီၤ တဲဝဲ. တုၤမ့ၢ်လၢသရၣ်ခံဂၤန့ၣ် မၤတပှၢ်တၢၢ်န့ၣ် တဲဝဲဒၣ် တၢ်ကွၢ်ထီၣ်ဝဲဒၣ်အဝဲ ပယီၤသထ့န့ၣ်မ့ၢ်တဲဝဲဒၣ်, ပှၤသထ့ဧၢ တဲဝဲ, တၢ်ပှၤတဂၤအံၤဒုး နမၤနာ်က့ၤသ့ၣ်တဘၣ်ဘၣ်နၤ တဲဝဲ, နမၤနာ်က့ၤသ့ၣ်နာ်က့ၤဒုး တဟဲက့ၤဆှၢနၤတန့ၢ်ဘၣ် တဲဝဲ မ့ၢ်ပှၤတဂၤဒုး, ပှၤတဂၤဒုးဖးဂ့ၤနၤ တဲဝဲ တၢ်ဒုးဖးဆူၣ်ညါ, အဃိန့ၣ် မ့ၢ်ဘၣ်ဃးလီၤလၢကဟဲဆှၢန့ၢ်က့ၤနၤကျိၣ် ကဟဲဆှၢန့ၢ်နၤစ့ဒုး ပမၤနာ်က့ၤသ့ၣ် ပမၤတန့ၢ်ဘၣ် တဲဝဲ, ဝံသးစူၤလီၤနၤ, ပတၢ်လဲၤအိၣ် ပတၢ်က့ၤအိၣ်ဒီး ပကဘၣ်လဲၤ ပကဘၣ်က့ၤဝံၤလီၤနၤ, ပှၤမ့ၢ်ဘၣ်ဃးလၢပယီၤသထ့န့ၣ်ဒုး သူၣ်ပှံၢ်ထီၣ်သးပှံၢ်ထီၣ်ကွၢ်လီၤဝဲဒၣ်သရၣ်ခံဂၤန့ၣ်မ့ၢ်တဲဝဲဒၣ်, ယငါသုလၢကျိၣ်လၢစ့ သုတကျၢၤသံတကျၢၤခီဘၣ်ဒုး, ထွံၣ်လၢမ့ၤထွံၣ်ဘှဲၣ်မ့ၢ်က့ၤဝဲန့ၣ် သုတကျၢၤသံဘၣ်န့ၣ် သရၣ်ခံဂၤန့ၣ်ဒုးက့ၤသွးဆူဘၣ်န့ၣ် အိၣ်တ့ၢ်ဂ့ၤတဂၤလီၤနၤ, သရၣ်တဂၤန့ၣ်န့ၣ် တဲဝဲဒၣ်ပှၤတဂၤန့ၣ်ဒုးဘၣ်ဃးဝဲဒၣ်လၢ ထိတနၢကျီတနၢ မၤတဆဲးတနၢဘၣ်န့ၣ် ဘၣ်ဃးတၢ်ခါန့ၣ်ဒုး သရၣ်တဂၤန့ၣ်ဒုးပ့ၣ်လံက့ၤလီၤ. ပယီၤသထ့တဂၤန့ၣ် တၢ်ဟ့ၣ်လီၤဝဲဒၣ်ကျိၣ် ဟ့ၣ်လီၤဝဲစ့တကးန့ၣ် တၢ်ဟ့ၣ်လီၤဝဲဒၣ်ဆူအဖိမုၣ်တဂၤဒၣ်တဲဝဲ, ပယီၤတဂၤန့ၣ်တဲဝဲဒၣ်ဒ်နၤ, နလဲၤလူၤဖီၣ်န့ၢ်သးပဝဲဒၣ်ဖးလုၢ်ဖျ့တဂၤန့ၣ် မ့ၢ်န့ၢ်န့ၣ် နဟဲက့ၤကွဲမုာ်တုၤန့ၣ် သးကဟ့ၣ်နၤဒီးသးဖိမုၣ် တကးဒံးဘၣ်န့ၣ် နလီၢ်ကီၢ်ကျိၣ်လီၢ်ကီၢ်စ့ဆံးလဲၣ်န့ၣ် သးကဟ့ၣ်လီၤနၤခဲလၢာ်နၤ, မ့ၢ်ဘၣ်ဃးလၢ ပယီၤပှၤအိၣ်တဂၤလၢဘၣ်ဃးလၢကသံၣ်ကသီကစၢ်တဂၤန့ၣ်ဒုးတဲဝဲ, စးထီၣ်အၢၣ်လီၤဝဲဒၣ်သထ့ဘျီန့ၣ် လူၤဃုဝဲဒၣ်ဖးလုၢ်ဖျ့လီၤတဘျီညါန့ၣ်န့ၣ် မ့ၢ်ဘၣ်ဃးလၢဖးလုၢ်ဖျ့ဒုးဖျိဃီၤလၢယိၤကီၢ်တကပၤဘျီန့ၣ်တဲဝဲ, ပှၤဟးအီၣ်တူဘီ ဟးအီၣ်ကွံာ်ဖၢလီၤလီၤစ့လဲၣ်တဲဝဲ, စ့တကျါန့ၣ်န့ၣ် ဟးအီၣ်ဟးအီဟးဝၣ်ထီၣ်လၢယိၤကျါန့ၣ် ကွၢ်လၢဝၣ်လီၤပ့ၣ်န့ၣ်, ဟးထံၣ်ပှၤမုၣ်မဲဖိၣ်ဃဲ ပှၤအီၣ်တကုၤအီၣ်တပှဲၤ ပှၤဘၣ်မိၣ်ဘၣ်မး ပှၤလီၤဒ့လီၤတီၤလၢကျဲကပီၤကျဲကပၤန့ၣ်တဲဝဲ, ဖးလုၢ်ဖျ့န့ၣ်ဟ့ၣ်လီၤညါ ပြူၤပြူၤဘျီန့ၣ် ဖးလုၢ်ဖျ့န့ၣ် လဲၤတိၢ်ကီၢ်ဒီးပှၤကညီလၢ ပှၤကညီကစၢၢ်ခိၣ်လၢယိၤကီၢ်တကပၤန့ၣ်တဲဝဲ, လၢကၠီၣ်တီၢ်ကီၢ်ကၠီၣ်တဲၣ်တကပၤန့ၣ်န့ၣ်, ဖးလုၢ်ဖျ့လဲၤဟ့ၣ်လီၤကျိၣ် ဖးလုၢ်ဖျ့လဲၤဟ့ၣ်လီၤစ့တဲဝဲ, မၤဘူၣ်မၤဘါလီၤဖဲန့ၣ်ကလါနၤ မ့ၢ်ဘၣ်ဃးလၢဖးလုၢ်ဖျ့န့ၣ်န့ၣ်ဒုး ဘၣ်ဃးလၢယိၤကီၢ်တကပၤန့ၣ်ဒုး ပှၤသ့ၣ်ညါအီၤဒီဒူၣ်ညါက့တဲဝဲဒၣ်ဖဲန့ၣ်ကၠိန့ၣ်, န့ၣ်ဘျီန့ၣ် ဖးလုၢ်ဖျ့န့ၣ် လဲၤဝဲဒၣ်လၢပှၤကညီလၢကစၢၢ်ခိၣ်လၢ အဝဲဒၣ်လၢပှၤကညီကီၢ်လၢ ယိၤကီၢ်ကီၢ်ကၠီၣ်တဲၣ်တကပၤန့ၣ် ပှၤကညီအကီၢ်ယ့ဖဲန့ၣ်န့ၣ် ဖဲန့ၣ်န့ၣ် ပှၤကညီအိၣ်တၢ်လီၢ်ကျဲန့ၣ်, ပှၤကညီအိၣ်ဖဲန့ၣ်န့ၣ်ကျါန့ၣ် ပှၤဖုသးပှၢ်မ့ၢ်ဂ့ၤ ဖုသးပှၢ်ဖံသးပှၢ် မုၣ်ကနီၤဖိသၣ်ခွါလၢနကျါန့ၣ် ကယီၢ်အီၣ်ဘုယီၢ်အီၣ်ဟု, ဝံအီၣ်ထံတၢၢ် ဝံအီၣ်နိတၢၢ်လၢထံကျိယါန့ၣ်လီၤနၤ. အိၣ်ဒ်သိးပှၤကညီကစၢၢ်ခိၣ်လၢ ပှၤကညီကီၢ်လၢကီၢ်ပယီၤတကပၤလီၤတဝဲ. ပှၤကညီတကျါန့ၣ်န့ၣ် အတဲသကိးတၢ်နာ်က့သ့ၣ်နၢ်ပၢၢ်လိာ်သးပြးပြးမုာ်ညါခုၣ်ညါတဝဲ. ဖးလုၢ်ဖျ့တုၤမ့ၢ်လၢ လဲၤအိၣ်လၢပှၤကညီကီၢ်လၢယိၤကီၢ်တကပၤလၢပှၤကညီကျါဘျီန့ၣ် တဝဲဒၣ် သးပနီၣ်ဝဲအမိၢ်အပၢ် သးပနီၣ်ဝဲဒၣ်လၢကီၢ်ပယီၤတကပၤန့ၣ်လီၤတဝဲ. ပှၤလဲၤအိၣ်ဝဲမုာ်လံ ပှၤကညီဖိလၢယိၤကီၢ်တကပၤန့ၣ်န့ၣ် အိၣ်ညါခုၣ်ယုၢ် တဲဝဲဒၣ်ခုၣ်ယုၢ်မုာ်ပၢၤပှၤရၢၢ်န့ၣ်န့ၣ်, တဲဒၣ်နာ်က့န့ၣ် ကလုၢ်တတိၢ်န့ၣ်ဆၢဆၢန့ၣ်, တၢ်သူၣ်ဒိၣ်သးဖျိးမ့ၢ်ဂ့ၤ တၢ်အ့ၣ်လိာ်ဆိးက့မ့ၢ်ဂ့ၤ ပှၤကညီလၢယိၤကီၢ်တဒူၣ်န့ၣ်န့ၣ် ပှၤတဲဝဲဒၣ် တပိၢ်အတဲအါတၢ်ဘၣ် ပှၤတဒူၣ်န့ၣ်န့ၣ် မုာ်ဒိၣ်မး တဲဝဲ, မၤကစၢ်အီၣ်ကစု လဲၤလၢခုးလၢသံၣ်ဟဲက့ၤအိၣ် တနံၤဂီၢ်တနံၤဂီၢ်န့ၣ် မၤလုၢ်အုၣ်ထါမုာ်ဒိၣ်မး တဲဝဲ. ဖးလုၢ်ဖျ့အဲၣ်ဝဲဒၣ်လၢသးဒီဖျၢၣ် ဖးလုၢ်ဖျ့မုာ်သံဘၣ်အီၤလံ လၢယိၤကီၢ်တကပၤန့ၣ်န့ၣ် လၢပှၤကညီဖိကျါတကပၤန့ၣ်န့ၣ်, ပှၤနၤ ဖဲန့ၣ်ဆၢကတီၢ်ဒုး ဖးလုၢ်ဖျ့ဒွးလံနၤ, ကျိၣ်စ့အိၣ်ဒံးဝဲဒၣ်ခံသ့ၣ်တၢ်သၢသ့ၣ်တၢ်ဒုးကဟ့ၣ်လီၤဆူ ပှၤကညီဖိကျါကျါခဲလၢာ်လီၤ တဲဝဲ. ဖဲဘျီန့ၣ် ဖးလုၢ်ဖျ့န့ၣ် ဟ့ၣ်လီၤဆူ ပှၤကညီကျါန့ၣ် အသဝီ ပှၤကညီသဝီကစၢၢ်ခိၣ်ကျါန့ၣ် ခဲလၢာ်ဘျီန့ၣ် ဖးလုၢ်ဖျ့န့ၣ် ပာ်တ့ၢ်ဝဲဒၣ်စ့ 4000 ဆူအကစၢ်ဂီၢ်လီၤ တဲဝဲ. ဖဲန့ၣ်ဘျီန့ၣ် ဖးလုၢ်ဖျ့န့ၣ် စးထီၣ်ဖဲလီၤန့ၣ် ဝၢ်လီၤဝဲဒၣ်ဆူယိၤကျါလီၤ, တအိၣ်ဝဲဒၣ်လၢပှၤကညီကစၢၢ်ခိၣ်ကျါလၢၤဘၣ်နၤ. လဲၤဝၢ်လီၤဆူယိၤကျါန့ၣ် တဲဝဲ. တၢ်လဲၤလီၤဆူယိၤကျါလီၤန့ၣ် ပှၤလဲၤမၤသးဒ်သိးပှၤကျိၣ်တအိၣ်စ့တအိၣ် လဲၤမၤသးဒ်သိးပှၤဖှီၣ်သံယာ်ဂီၤပိၢ်စၢ်န့ၣ်န့ၣ် လဲၤလီၤဝဲဒၣ်လီၤ တဲဝဲ. လဲၤလီၤဘျီန့ၣ် လဲၤကဲန့ၢ်ဝဲဒၣ်ယိၤပျဲၢ်ယဲနၤ တဘျီညါန့ၣ်, လဲၤကဲန့ၢ်ဒီးယိၤပျဲၢ်န့ၣ် ပှၤယိၤမၢအီၣ်နၤတံၢ်နၤ တဲဝဲ. မ့ၢ်ဖးလုၢ်ဖျ့ယၤန့ၣ်ဒုး ယိၤမၢအီၣ်ဘျီ ယိၤထူတံၢ်ခံဘျီ ယိၤတီဘျီဘျီ, ပှၤလဲၤတူၢ်ဆါသးဃဲဃဲ မ့ၢ်ဘၣ်ဃးလၢဖးလုၢ်ဖျ့ဒုး လဲၤအိၣ်ဖဲန့ၣ်ဘျီန့ၣ် တဲဝဲဒၣ် ပှၤဖဲန့ၣ်ဆၢကတီၢ်န့ၣ် ပယီၤနာ်က့န့ၣ် ပှၤပယီၤသထ့နာ်က့ဖဲန့ၣ်တကျါန့ၣ် အဲၣ်ဒိးဟဲမၤနၢၤဝဲဒၣ်ယိၤသထ့ယဲနၤ, ဘၣ်တၢ်အ့ၣ်လိာ်ဆိးက့လိာ်သး ဘၣ်မနုၤဃိလၢ တၢ်အ့ၣ်လိာ်ဆိးက့ ဘၣ်အ့ၣ်လိာ်သးလၢကျိၣ်လၢစ့လၢမနုၤဒုးဃိလဲၣ်န့ၣ်, ပှၤနမၤဆါအီၣ်နကျီၢ်ပှ့ၤဒိၣ် နဆါအီၣ်ယပနၢ်ပှ့ၤဒိၣ် ယဆါအီၣ်ကဆီပှ့ၤဒိၣ်, ပှၤပမၤအီၣ်မီခိၣ်မ့ၢ်ဂ့ၤ ဖဲန့ၣ်ဆၢကတီၢ်န့ၣ် တၢ်အ့ၣ်လိာ်ဆိးက့အိၣ်အါမး တဲဝဲ. ယိၤဒီးပယီၤနာ်က့န့ၣ် ဒုးလိာ်သးကလၢ် ခးလိာ်သးမူသူကလၢ်လီၤ တဲဝဲ. ဖဲန့ၣ်န့ၣ် တဲဝဲဒၣ် ဖးလုၢ်ဖျ့နာ်က့လဲၤလီၤဘၣ်လၢဝဲဒၣ်ယိၤသထ့အိၣ်ဖဲန့ၣ်တဂၤနၤ ယိၤသထ့န့ၣ်ဒုးတဲပယီၤဘၣ်ဘျဲးဖီအံၤလီၤ. ဖးလုၢ်ဖျ့န့ၣ် တဲလီၤသးလၢအကဲဝဲဒၣ်ပှၤကီၢ်ပယီၤဖိနၤ, အဲၣ်ဒိးလဲၤကဲဝဲဒၣ်ယိၤသထ့တဂၤန့ၣ်ပျဲၢ်နၤ. ဖဲဘျီန့ၣ် ယိၤသထ့တဂၤန့ၣ် တၢ်တဲအီၤဒ်နၤ, ဟဲကဲသးပျဲၢ်သ့နၤ, နမ့ၢ်ကဲသးပျဲၢ်ဒီးကဲ, ကဲမုၢ်ဂ့ၤကဲမုၢ်ဝါအီၤ တဲဝဲ. နကဲနံၣ်မ့ၢ်တထီၣ်ဘးဘၣ်န့ၣ် နက့ၤတန့ၢ်ဘၣ်. နမ့ၢ်က့ၤလၢနံၣ်မ့ၢ်တထီၣ်ဘးဒံးဘၣ်န့ၣ် နမ့ၢ်က့ၤန့ၣ် ပှၤကမၤသံနၤလီၤ. ဖးလုၢ်ဖျ့ဒုးအၢၣ်လီၤဝဲယိၤသထ့န့ၣ်ဃဲနၤ တဲဝဲန့ၢ်ဝဲသုနၤ, အါ လိၣ်နကိၢ်ဘၣ်န့ၣ် နဘၣ်ကိၢ်ဘၣ်နၤ. ဖးလုၢ်ဖျ့ဖျဲလီၤဃဲဃဲနၤ. ဖးလုၢ်ဖျ့လဲၤကွၢ်ဒီးယိၤသထ့န့ၣ် ကျိၣ်အါစ့အါနၤ, မ့ၢ်နၤအံၤဒုးနစ့အါလီၤတံၢ်လံ, နကျိၣ်အါနစ့အါဒီးနပျဲၢ်ဖိဒီဒူၣ်ဒီထၢယါဒုး ကဲလံနၤ. ဖးလုၢ်ဖျ့န့ၣ် မ့ၢ်ဖျဲဘၣ်ဒၣ်ကတိၤသၢထံၣ်လွံၢ်ထံၣ်န့ၣ် ဝဲဒၣ်ပှၤနၢ်လီၤဘျံးပြးပြးပြးလီၤတဘျီညါန့ၣ်န့ၣ်, ဖးလုၢ်ဖျ့န့ၣ် ဖုသးပှၢ်ဆဲးနီၣ်ကသံၣ်လၢညါဝဲခါန့ၣ် ဘၣ်ဃးဘၣ်ဃးလၢတၢ်စံးတၢ်ကတိၤသ့ၣ်ခဲလၢာ်လီၤ. ဒီးကျီတနုာ်ဆဲးတပူၤနာ်က့ သုပၣ်ဃုာ်ခဲလၢာ်လီၤနၤ. ဖဲဘျီန့ၣ် ဖးလုၢ်ဖျ့န့ၣ် လဲၤတဲဒၣ်ယိၤသထ့တဂၤန့ၣ် တဲဝဲဒၣ်, ပှၢ် မ့ၢ်ဘၣ်ဃးလၢနၤဒုး နကဒိၣ်တၢ်ဂ့ၤ နဒိၣ်တၢ်ဝါယါဒုး နညါတပှၢ်နီတစဲးလဲၣ်နၤ, နအိၣ်နံၣ်ပှဲၤဆံလံလဲၣ်. ယိၤသထ့န့ၣ် တဲဝဲဒၣ် ယအိၣ်နံၣ် 70 လံနၤ. အါ တမ့ၢ်ဘၣ်န့ၣ် နဖျါလီၤဂာ်လီၤပှၤ 25 နံၣ်လီၤန့ၣ်, နဖျါလီၤဂာ်လၢပှၤနံၣ် 50, 60, 70 နီတစဲးဘၣ်နၤ. ယိၤသထ့တဂၤန့ၣ်ဒုး ဖဲမ့ၢ်န့ၣ်နၢ်ဟူဘၣ်လၢ ဖးလုၢ်ဖျ့ပတြၢၤဘျီန့ၣ် တဲဝဲ ယိၤဖုပှၢ်န့ၣ် တဲဝဲဒၣ် တၢ်ကွၢ်လီၤဖးလုၢ်ဖျ့မဲာ် တဲဝဲ မ့ၢ်ကဒုးဘၣ်မၤဒံးမၤဂၤ 20 ယၤသုနၤ. ဖးလုၢ်ဖျ့တဲဝဲဒၣ်ဂၤ 20 န့ၣ် စှၤဒံး မ့ၢ်နၤဒုးနကြၢးဒံးဝဲဒၣ်မုၣ်ကနီၤဖိ နမါဒုးကကြၢးဒၣ်နံၣ် ပှၤဂၤ 500, 600 ဒံးညါနၤ. ပှၢ်ယိၤသထ့န့ၣ် တၢ်အဲၣ်ဘၣ်ဝဲဒၣ်ဖးလုၢ်ဖျ့လံနၤ. ဘျီညါဒုး တၢ်အဲၣ်ဘၣ်ဒ်သိးဒ်လဲၣ်န့ၣ် အဲၣ်ဘၣ်ဒၣ်လၢဖးလုၢ်ဖျ့န့ၣ် ပတြၢၤအီၤမး. ဘၣ်မနုၤဃိလဲၣ် ဖးလုၢ်ဖျ့တဂၤန့ၣ် အိၣ်ဒီးကသံၣ်ကသီအံၤလီၤ. ဘၣ်ဃးလၢဖးပတြၢၤ ဟးတဲတၢ်စံးတၢ်ကတိၤန့ၣ် ဟးပိၢ်တၢ်တဲတၢ်န့ၣ် ပှၤကနၣ်ဘၣ်န့ၣ် ပှၤနၢ်လီၤဘျံးပြးပြးလီၤနၤ. ပှၤဒိၣ်တၢ်တဂ့ၤဘၣ်နာ်က့န့ၣ် ဖးလုၢ်ဖျ့မ့ၢ်ဖျဲလီၤဘၣ်တထံၣ်ဃီန့ၣ် တဝဲဒိၣ်တၢ်ဂ့ၤထီၣ်တပှၢ်တၢၢ်န့ၣ် ယိၤဝဲဘိကသ့တဲဝဲ. အဃိန့ၣ်ဒီး ဖးလုၢ်ဖျ့တုၤမ့ၢ်လၢလဲၤပတြၢၤဘၣ်ယိၤဖုပှၢ်လီၤန့ၣ် ယိၤဖုပှၢ်န့ၣ် အဲၣ်ဝဲဒၣ်ဖးလုၢ်ဖျ့ဒိၣ်တံၢ်နၤတဲဝဲ. ဒီးယိၤဖုပှၢ်န့ၣ်ဒုး ဒၣ်သးပှၢ်တကဲလၢၤဘၣ်နီၢ်ကီၢ်နၤ, ဒၣ်ဖိအလံၤအလိၤလံဒၣ်. အဃိန့ၣ်န့ၣ် တဲဝဲဒၣ် စးထီၣ်ဖဲလီၤန့ၣ် ဖးလုၢ်ဖျ့န့ၣ် ကဲဝဲဒၣ်ယိၤတဂၤန့ၣ်ပျဲၢ်လီၤတဲဝဲ. ကဲယိၤပျဲၢ်လီၤန့ၣ် ဖးလုၢ်ဖျ့တဂၤန့ၣ်ဒုး ပှၢ်တဲဝဲဒၣ် ဘၣ်ဃးလၢပယီၤဒၣ်ပျဲၢ်ဖိပျဲၢ်လံၤ မ့ၢ်ဘၣ်ဟဲဃီၤအ့ၣ်လိာ်သးဒီးယိၤသထ့န့ၣ် ပျဲၢ်ဖိပျဲၢ်လံၤန့ၣ် ဖးလုၢ်ဖျ့လဲၤလီၤတဂၤလီၤတဲဝဲ. ဖးလုၢ်ဖျ့ကွၢ်လီၤဝဲဒၣ်ယိၤဒူၣ်န့ၣ် တဲဝဲဒၣ် ပျဲၢ်ဖိပျဲၢ်လံၤသ့ၣ် သကိးသ့ၣ် သမူသကိးနီၢ်ကၠီ မုၢ်အဖါတံၢ်သ့ၣ် ဖါတံၢ်သ့ၣ် လဲၤနီၣ်ဂၤရ့ၣ် ယကလဲၤတဂၤလီၤနၤ ဖးလုၢ်ဖျ့ကဝၢ်လီၤတဂၤလီၤတဲဝဲ ဖဲန့ၣ်ပယီၤမ့ၢ်ပယီၤအပျဲၢ်ဖိပျဲၢ်လံၤဒိၣ်နာ်က့ ဟဲဃီၤညါဒီဖှဲးဝၢ်ဃီၤဒၣ်ဆူဖးလုၢ်ဖျ့အိၣ်န့ၣ်, ဖးလုၢ်ဖျ့န့ၣ် တကၠီတၢ်နီတမံၤဘၣ်နၤတဲဝဲ, ဖးလုၢ်ဖျ့ကၠီလီၤနီၢ်ကုာ်သ့ၣ်နီၢ်ကုာ်တကျီလဲၣ်, ပှၤဝဲပှၤကၠီဒီးကျိတဝၢ် ပှၤကၠီဒီးဃဲတဒီန့ၣ် ပှၤကျီဖးလုၢ်ဖျ့န့ၣ် ထူထါထူထါန့ၣ်, ပှၤခးဒီးကျိန့ၣ် သီၣ်လီၤကျီကျါကျီကျါန့ၣ်, ဖးလုၢ်ဖျ့မၤဒီးသ့ၣ်နီၢ်ကုာ်တကုာ်န့ၣ် တဲဝဲဒၣ်ဟးတီလီၤပှၤခီၣ်လိာ်ဃံန့ၣ်, တဲဝဲဒၣ်ဖးလုၢ်ဖျ့လၤဝဲဒၣ်ပယီၤကျါန့ၣ် အခီၣ်လိာ်ဃံန့ၣ်, တထံၣ်န့ၣ်ကါတခီ တထံၣ်န့ၣ်ကါတခီယါလီၤနၤ, အါ နာ်က့အိၣ်လီၤဆီလၢအကျါတဂၤနၤဧၢ တဲဝဲ ပှၢ်ပယီၤအကျါအိၣ်တဂၤန့ၣ်ဒုး ပှၢ်နၤ, မ့ၢ်ယၤနၤ တဲဝဲဒၣ်, တနံၤတအ့ဘၣ်န့ၣ်ဂၤဒုး, ကွၢ်ဖးလုၢ်ဖျ့တဘျီတဘျီလီၤန့ၣ် ဘ့ၣ်လီၤဆ့ကၤအံၤလီၤနၤ, တမ့ၢ်လၢဘ့ၣ်လီၤဆ့ကၤဘျီန့ၣ် အ့ တဲဝဲဒၣ်ဖးလုၢ်ဖျ့ကွၢ်ဃီန့ၣ်, ပယီၤတဂၤဒုးအိၣ်ညါမ့ၢ်ယၤလၢအုနၤန့ၣ်, မ့ၢ်တၢ်တဂၤဒုးကလါဘ့ကလါဒ့ဟီ ဘ့ကလါဖှဲးဟီနၤ, ဖးလုၢ်ဖျ့ဆိကမိၣ်ထံဃီနၤ ဃဲဃဲနၤ, အ့ ကွၢ်ကွၢ်လီၤ ဖးလုၢ်ဖျ့ကွၢ်န့ၣ် အ့ ပှၤတဂၤဆဲးညါလိၤန့ၣ် ဂီၤဖးဒီဂၤဒီး, ဝ့ၢ်ပှၤတဂၤဒုး, ဒဲးလီၤသးနါပှၢ်ထံဃီ တဲဝဲဒၣ်တၢ်အုးစံၣ်ထီၣ်ညါခံဒုခံဒုလၢသးနါပှၢ်လိၤတၢ်ဂီၤကျါန့ၣ်န့ၣ် ဖျါထီၣ်ညါခံဒုခံဒုန့ၣ်, ဖးလုၢ်ဖျ့ဒွးဒုးပှၤတဂၤဒုးမၤနၢၤလၢၤဘၣ်လံနၤ ဘျီညါဒုး ဖဲန့ၣ်န့ၣ် ပယီၤသထ့မ့ၢ်ဂ့ၤ, ဖဲန့ၣ်န့ၣ် ဘၣ်ဃးလၢယိၤဖုသးပှၢ်သထ့ဖးဒိၣ်တဂၤနာ်က့မ့ၢ်ဂ့ၤဒီး ပျဲၢ်ဖိပျဲၢ်လံၤဒူၣ်န့ၣ်ဒီး ကွၢ်ကၠူၣ်ဝဲဒၣ်ဖးလုၢ်ဖျ့န့ၣ် ကွၢ်ပြးန့ၣ်, ပှၤမ့ၢ်ဘၣ်ဃးလၢယိၤတဖှဲးန့ၣ်ဒုး အိၣ်ဃူဝဲဒၣ်ပာ်အါဟ့ၣ်ဂံၢ်ဟ့ၣ်ဘါဒၣ်လၢဖးလုၢ်ဖျ့နၤ, မ့ၢ်လၢပယီၤတကပၤန့ၣ်ဒုး မ့မ့ၢ်ဘၣ်ဃးလၢအပျဲၢ်ဖိပျဲၢ်လံၤလၢခီၣ်ကၢ်တခီတခီပြးကျါန့ၣ်ဒုး ကိးပသူနီၤကိးပသူဟီၣ်နီၤဟီၣ်ကလါန့ၣ်, မ့ၢ်ဒၣ်သထ့အပျဲၢ်ဖိပျဲၢ်လံၤလၢအဂၤဒူၣ်န့ၣ်ဒုး ပှၤအိၣ်ဃူဝဲဒၣ်လၢ ပယီၤဒီးပယီၤ ဒီးယိၤဒီးယိၤဖှဲးလီၤနၤ, ဖဲန့ၣ်န့ၣ် တဲဝဲဒၣ် ဖးလုၢ်ဖျ့ယါဝဲဒၣ်ဒီး ပယီၤတဂၤန့ၣ်လံနၤ, ပယီၤတဂၤန့ၣ်ဒုး ဖးလုၢ်ဖျ့ယါနာ်က့ ဖးလုၢ်ဖျ့တီနၤအံၤသ့ၣ်တကးဘၣ်နၤ မ့ၢ်တဂၤဒုး အါ ဖးလုၢ်ဖျ့ဆိကမိၣ်တၢ်တၢ်ကီနၤ, ထိပသ့ၣ်ဒီး ပယီၤတဂၤဒီး စုဆါခီၣ်ဆါလၢာ်လံဒီး ထိပသ့ၣ်အီၤဒီး တကးနီတစဲးဘၣ်မၤယဲလဲၣ်နၤ, ဖးလုၢ်ဖျ့ဆိကမိၣ်ထီၣ်နၤ အါ ပှၤတဂၤဒုးယမၤတနၢၤလၢၤဘၣ်နၤ, အမၤယၤတနၢၤယဲဘၣ်အဃိန့ၣ်ဒုး ပှၤဘၣ်မၤယဲလဲၣ်နၤ ဘၣ်ဆိကမိၣ်ထီၣ်တကွဲးနၤ ဖဲန့ၣ်ဘျီန့ၣ် ဖးလုၢ်ဖျ့န့ၣ် ဒွးဒုး ပှၤသံဂ့ၤမူဂ့ၤဒုး နၤဒုး နဆူၣ်ဒီးယဆူၣ်ဒုး ဒ်သိးသိးအဃိန့ၣ်ဒုး ဘၣ်မၤလၢအသီတကွဲးလီၤနၤ, ဖဲလီၤန့ၣ် ဖးလုၢ်ဖျ့န့ၣ် ဒဲးလီၤဝဲဒၣ်ကံၣ်ဒုၣ်ခံခီန့ၣ် လၢဖုသးပှၢ်ဆဲးန့ၢ်အီၤ ကံၣ်ဒုၣ်ခံခီ ကံၣ်ဒုၣ်ခံခီန့ၣ် တဲဝဲ, နကွၢ်ဒုးကံၣ်ကွ့ခံခီဒီးတုၤလၢယီၢ်ဒ့န့ၣ် တဲဝဲ ခံပူၤခံတ့ယၤဒုး ဘၣ်အၢလၢကၠီကံၣ်ကွ့သူဖးခံခီန့ၣ် တဲဝဲဒၣ်လၢဖဲန့ၣ် ဖးလုၢ်ဖျ့ဒဲးလီၤ ကံၣ်ဒုၣ်တကပၤသၢထံၣ် တဲဝဲ ဒဲးလီၤသးနါပှၢ်န့ၣ် တကပၤသၢထံၣ် ဒဲးလီၤမဲာ်သၣ်သၢထံၣ် ဒဲးလီၤခိၣ်သၢထံၣ် ဒဲးလီၤချၢဃံသၢထံၣ် ဒဲးလီၤခီၣ်ဒ့စုဒ့ခီၣ်ဒ့ဒီဂၤ ဒဲးလီၤသၢထံၣ်ဘျီန့ၣ် တဲဝဲ ဖးလုၢ်ဖျ့န့ၣ် လ့ၣ်လီၤပျ့ၤတဲဝဲ တၢ်ထိးပှဲၤလီၤတၢ်ဖဲန့ၣ် သၢထံၣ်ဖံးဖံးတဲဝဲ ဖးလုၢ်ဖျ့တဲဝဲဒၣ်ဒ်အံၤနၤ, နဆ့မုာ်လဲၣ် တဘျီညါဒုး ခ့တကိးခ့တိၢ်ကီၢ်လီၤသးလံအသုနၤ, အါ နမ့မ့ၢ်ခ့ဒုး နကထီၣ်ထူၣ်ဒီးယၤ, နမ့တမ့ၢ်ခ့ဒုးနၤဒုး နကဘျးလံတဘျီညါဒုး, စးထီၣ်ဖဲဘျီန့ၣ် တဲဝဲဒၣ် ဖးလုၢ်ဖျ့န့ၣ် လဲၤဃီၤဝဲဒၣ်ဆူ ပယီၤတဂၤန့ၣ်အိၣ်န့ၣ်ဘျီန့ၣ် ပယီၤတဂၤန့ၣ် ဟဲစံၣ်ဃီၤညါပၢပၢန့ၣ်တဲဝဲ, ဟဲစံၣ်တဲာ်ဃီၤညါဖးလုၢ်ဖျ့န့ၣ်တဲဝဲ, ဖးလုၢ်ဖျ့လီၤဃံအီၣ်ထီခိၣ်ဖးနၤ, ဖဲန့ၣ်န့ၣ်တဲဝဲ တုၤမ့ၢ်လၢဖးလုၢ်ဖျ့လီၤဃံအီၣ်ထီခိၣ်ဖးန့ၣ်, ဖးလုၢ်ဖျ့ထိတီတီဝဲဒၣ်လၢပယီၤတဂၤန့ၣ် အသးတဝံးပူၤန့ၣ် ပၢပၢန့ၣ်တထံၣ်န့ၣ်တဲဝဲ, ပယီၤတဂၤန့ၣ် အတဲဝဲဒၣ် အသးတတိၢ်န့ၣ် ဖျိးထီၣ်လၢခိသွါန့ၣ်တဲဝဲ, ဒီးဖးလုၢ်ဖျ့န့ၣ်လီၤဃံဆ့ၣ်နီၤထံးခံထၢန့ၣ်တဲဝဲ န့ၣ်ဘျီန့ၣ် တဲဝဲဒၣ် ဖးလုၢ်ဖျ့န့ၣ် ထုးထီၣ်ဝဲဒၣ်ပယီၤတဂၤန့ၣ် အသးလၢအစုဒ့လိၤန့ၣ်သွါလီၤတဲဝဲ, ဖးလုၢ်ဖျ့ ကဂီၤထီၣ်ပှၤသးတဖျၢၣ်န့ၣ် ယိၤထီၣ်အစုဆူ တၢ်ဖးဖီလၢန့ၣ် ဂဲၤဆၢထၢၣ်ဆ့ၣ်နီၤသွါနၤတဲဝဲ, ဝ့ၢ်ဖဲဘျီဒုး ပယီၤဒူၣ်န့ၣ်ဒုး ကၠီၣ်ထံဝဲဒၣ်ဖးလုၢ်ဖျ့န့ၣ် ပြးပြးနၤ ကၢထီၣ်ခံကၢထီၣ် ပှၢ်ခီၣ်ဒ့ကါတရၢန့ၣ်ဒုး ကဲဂဲၤဆၢထၢၣ်တန့ၢ်လၢၤဘၣ်ဒူၣ်န့ၣ်ဒုး ဟီၣ်ကိးပသူကလၢ်န့ၣ်, မ့မ့ၢ်လၢအဂၤဒၣ်န့ၣ် ဒိးထီၣ်သ့ၣ်ဒိးထီၣ်ကဆီကၢထီၣ်ခံန့ၣ် က့ၤစံၣ်ဃီၤဆူကီၢ်ပယီၤတပၤန့ၣ် ပြးပြးနၤ, မ့ၢ်ဘၣ်ဃးလၢယိၤသထ့တဂၤန့ၣ်ဒုး ပှၤ ဖဲန့ၣ်ဒုး ဖးလုၢ်ဖျ့န့ၣ် ပှၢ်စဲးဝဲတံၢ်နၤ စးထီၣ်ဘျီန့ၣ် တဲဝဲဒၣ် ယိၤသထ့တဂၤန့ၣ် ကအဲၣ်ဒိးပျဲထိဝဲဒၣ်ဖးလုၢ်ဖျ့ဒီးဝဲဒၣ်လၢ ယိၤသထ့လၢအဂုၤအဂၤပျဲၢ်ဖိပျဲၢ်လံၤနၤ, တဘျီညါန့ၣ်ဒုး ပှၤစးထီၣ်တၢ်ရဲၣ်တၢ်ကျဲၤ ပှၤစးထီၣ်ပှဲၤ ပှၤစးထီၣ်ဖီ ပှၤစးထီၣ်တၢ်ထိတၢ်ရဲၣ်တၢ်ကျဲၤဖဲန့ၣ်ဆၢကတီၢ်န့ၣ် တဲဝဲဒၣ် ဘၣ်ဒၣ်လၢ ဘူၣ်ပှဲၤတၢ်ပှဲၤကလီၤဆၢကတီၢ်န့ၣ်န့ၣ် တၢ်လါကလီၤဆၢကတီၢ်န့ၣ်န့ၣ် တဲဝဲ ပှၤမၤဘူၣ်မၤပှဲၤအါဒိၣ်မးဖဲန့ၣ်ဆၢကတီၢ်န့ၣ်န့ၣ် ပဝဲဒၣ်ယိၤသထ့တဂၤန့ၣ်န့ၣ် မၢဒၣ်ဖးလုၢ်ဖျ့လဲၤထိယဲနၤဖဲန့ၣ်န့ၣ်, ဖးလုၢ်ဖျ့ကလဲၤထိန့ၣ် တဲဝဲဒၣ် ဖးလုၢ်ဖျ့တဲထီၣ်ဒၣ် အသထ့ အယိၤသထ့တဂၤန့ၣ် တဲဝဲဒၣ်ဒ်နၤ သထ့ဧၢ တဲဝဲ, ယမ့ၢ်လဲၤထိဒုး နကဘၣ်မၤလီၤကျိၣ်မၤလီၤစ့မအါလီၤ တဲဝဲ, နမၤလီၤကျိၣ်မၤလီၤစ့မတၤဒုး ယတလဲၤထိဘၣ်နၤ, ပှၢ်စးထီၣ်ဖဲန့ၣ် ယိၤသထ့ဒုး ဟ့ၣ်လီၤတၢ်ကလုၢ် ပှၤဘိးဘၣ်သ့ၣ်ညါလီၤ ဘိးဘၣ်ရၤလီၤဝဲဒၣ်လၢယိၤကီၢ်ဒီတဘ့ၣ်ညါနၤ. ဖဲန့ၣ်န့ၣ် တဲဝဲဒၣ် ပှၤဟဲထိန့ၣ် အိၣ်ဝဲဒၣ်မ့ၢ်အီၤဟဲထိတဂၤအံၤနၤ, မ့ၢ်အီၤခဲန့ၣ်မး ဟဲထိတဂၤယ့တဲဝဲ. န့ၣ်ဘျီန့ၣ် ပှၤကညီဖိအိၣ်တဂၤယ့ လၢပှၤကညီကစၢၢ်ခိၣ်လၢယိၤကီၢ်တကပၤန့ၣ် ဟဲထိတဂၤ. ဘျီန့ၣ် ဘၣ်ဃးလၢယိၤစ့စ့ ယိၤကွၢ်ကလီၤ ယိၤအီၣ်ပံအံတကျးန့ၣ် ဟဲထိအိၣ်ဝဲဒၣ်လွံၢ်ဂၤယဲၢ်ဂၤယ့. ဖဲန့ၣ်န့ၣ် ပှၤကဖီၣ်ထိဝဲဒၣ်ဒီးဖးလုၢ်ဖျ့န့ၣ် တဲဝဲဒၣ် ပှၤကဖီၣ်ထိဖးလုၢ်ဖျ့န့ၣ် လွံၢ်ဂၤညါတဲဝဲ. ပှၤဖးလုၢ်ဖျ့တဲဝဲဒၣ်လွံၢ်ဂၤနာ်က့ဒီးလွံၢ်ဂၤဒၣ်ဝဲသ့ၣ်နၤ တဘၣ်နီတမံၤဘၣ်. လၢအကျါန့ၣ် ပှၤကဖီၣ်ထိဖးလုၢ်ဖျ့န့ၣ် ပၣ်ဃုာ်ဝဲဒၣ်ဒီးပှၤကညီ ယိၤကစၢၢ်ခိၣ်လၢပှၤကညီ အဝဲဒၣ် ယိၤကီၢ်ကီၢ်ကၠီၣ်တဲၣ်န့ၣ်တဂၤယ့နၤ. ဖဲန့ၣ်န့ၣ် ပှၤကညီရၤနာ်က့ဒုးကထိဒီးကဃ့ကဘူၣ်ဝဲဒၣ်ဖးလုၢ်ဖျ့ယ့နၤ. ဖဲန့ၣ်န့ၣ် တဲဝဲဒၣ် ဖဲန့ၣ်ဘျီန့ၣ် ပှၤကစးထီၣ်တၢ်ရဲၣ်တၢ်ကျဲၤဘျီန့ၣ် ပှၤလဲၤဆိဃာ် ပှၤလဲၤဃာ်ဒီဒူၣ်, ပှၤကညီကထိဃာ်ဖဲန့ၣ် အိၣ်တဂၤယ့အဃိန့ၣ်န့ၣ် တဲဝဲဒၣ်ပှၤကစၢၢ်ခိၣ်တကျးနာ်က့ ပှၤမုၢ်လံၤမုၢ်ပှၢ် ပှၤဖုလံၤဖုပှၢ် အီၣ်ဒီးတဘျုး အီဒီးမီၢ် အီဒီးမီၢ်ကျိတကျးန့ၣ် ဟဲလီၤပြး ပြးဆ့မိၢ်သူဆ့မိၢ်ဝၤ ဒီးထဲဖးဂီၤဆ့ဖးဂီၤန့ၣ် ဟဲလီၤပြး ပြးဝံၤထီၣ်ဒီးကုဝံၤထီၣ်ဒီးနၤ ဟဲလီၤဝဲဒၣ်ဆူဝ့ၢ်ပူၤလၢပှၤကထိအလီၢ်တၢ်လီၢ်တတီၤန့ၣ်လီၤနၤ. ဖဲဘျီန့ၣ် တဲဝဲဒၣ် ဖးလုၢ်ဖျ့န့ၣ် ပှၤဒွးဝဲဒုးကလဲၤထိဒုး မၤလၢပျးလဲၣ်တၢ်တဝီညါဒုး. ဖဲန့ၣ်န့ၣ် တဲဝဲဒၣ် တမ့ၢ်လၢထိယိယိဘၣ် ပှၤကျီယ့တဲဝဲ ပှၤမၤဒီးအကျီဒီးဃဲဒီးဒီဘျီန့ၣ် ပှၤထိယ့နၤ မ့ၢ်သံဒီးဝံၤလီၤတဲဝဲ. ဖဲန့ၣ်န့ၣ် ပှၤတၢ်ပြၢဝဲန့ၣ်ဒုး တမ့ၢ်တၢ်ပြၢယိယိဖိဘၣ်နၤ တဲဝဲ ဖဲန့ၣ်အစိၤန့ၣ် မ့ၢ်ဘၣ်နစုဒ့မတိ နကိာ်ဘိမတိဒီး နမ့ၢ်သံဒီးဝံၤလီၤနၤ အါ တမီၢ်န့ၣ်ညါနၤ. ဖဲလီၤန့ၣ် မ့ၢ်ဘၣ်ဃးလၢဖးလုၢ်ဖျ့အသထ့န့ၣ်ဒုး လဲၤမံဆိဃာ်ဝဲဒၣ်ယဲၢ်သီဃုသီနၤ. ဖးလုၢ်ဖျ့အသထ့န့ၣ် ဒုးအိၣ်ထီၣ်တၢ်ပြၢတဘျီညါန့ၣ် တဲဝဲဒၣ်သထ့လၢအပျဲၢ်ဖိပျဲၢ်လံၤဟဲထိတကျးန့ၣ် စ့မ့ၢ်တပၣ်ဝဲဒၣ်တကလီၢ်ဆူဖၢခိၣ်ဘၣ်န့ၣ် ပှၤတဟဲထိဟဲတန့ၢ်ဘၣ်နၤ. ပှၤမ့ၢ်ထိတကျးနာ်က့န့ၣ် အါတက့ၢ်လၢပှၤဘၣ်ဆွံနိအါထီၣ်ကျိၣ် ဆွံနိအါထီၣ်စ့လီၤနၤ. တဘျီန့ၣ်န့ၣ် တုၤမ့ၢ်လၢဖးလုၢ်ဖျ့န့ၣ် ပှၤတဲဘျီန့ၣ် ယိၤသထ့လၢယိၤဒီကီၢ် ယိၤဒီထံဒီကီၢ်န့ၣ် ဟဲလီၤတဲဝဲတဘျီညါန့ၣ်န့ၣ် ဟဲလီၤဒီဝ့ၢ် ဟဲလီၤဒီပူၣ်ဒီထၢန့ၣ် ဟဲလီၤကလၢ်. တဘျီန့ၣ် ပှၤစးထီၣ်ထိလံတဲဝဲ ပှၤစးထီၣ်တၢ်ထိန့ၣ် ဖးလုၢ်ဖျ့န့ၣ် တဘၣ်ထိဒံးဘၣ်နၤ ပှၤကဘၣ်ထိဆိလၢပှၤဂုၤပှၤဂၤနၤ. ပှၤကညီအိၣ်ရၤဘၣ်ထိဆိကတၢၢ်လီၤ ပှၤကညီလၢပှၤကညီယိၤကီၢ်တဂၤန့ၣ်န့ၣ် ဘၣ်ထိဆိကတၢၢ်န့ၣ်တဲဝဲ တၢ်ထိကီၢ်တၢ်တိကီၢ်ဝဲဒၣ်ယိၤအိၣ်တဂၤနၤ. ပှၤကညီန့ၣ်ထိရၤယိၤရၤန့ၣ်န့ၣ် ယိၤရၤန့ၣ်သံလီၤတဲဝဲ. ပှၤဖးဆူၣ်ညါနၤ ပှၤကညီရၤနာ်က့ တုၤမ့ၢ်လၢအဝဲဒၣ်လီၤဝဲဒၣ်တဆီတဆီ တုၤဝဲဒၣ်လၢဖးလုၢ်ဖျ့န့ၣ်တဲဝဲ ဖးလုၢ်ဖျ့န့ၣ် တမ့ၢ်လၢဘၣ်ထိယိယိဘၣ်နၤ မ့ၢ်ဘၣ်ဃးလၢဖးလုၢ်ဖျ့န့ၣ် ကဘၣ်ကျီယံၤ ကဘၣ်ထိယံၤခဲလၢာ်နၤ. ဒီးတုၤမ့ၢ်လၢတၢ်ပြၢကစးထီၣ်ဘျီန့ၣ် တဲဝဲဒၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ဒုးကိးပသူညါဝ့ၤဝ့ၤ ပှၤကညီကစၢၢ်ခိၣ်ဒၣ်န့ၣ် ဒုးသ့ၣ်ညါဝဲဒၣ်ဖးလုၢ်ဖျ့ကိးဂၤဒဲးတဲဝဲ. ဘၣ်မနုၤဃိလဲၣ်န့ၣ် ဖးလုၢ်ဖျ့န့ၣ် လဲၤအိၣ်လၢပှၤကညီကစၢၢ်ခိၣ်ဖဲန့ၣ် 8 နံၣ် 9 နံၣ်ညါ တကးဒံးဘၣ်န့ၣ် လဲၤဟ့ၣ်လီၤမၤစၢၤဝဲဒၣ်ကျိၣ်စ့ဒီဒူၣ်န့ၣ် ပှၤဟဲအဲၣ်ဒိးဟဲဂံၢ်ဟ့ၣ် အဲၣ်ဒိးဟဲဟ့ၣ်ဂံၢ်ဟ့ၣ်ဘါဝဲဒၣ်ဖးလုၢ်ဖျ့န့ၣ် ပြးပြးလီၤနၤ. ပှၤကညီဒူၣ်နာ်က့ တုၤမ့ၢ်လၢပှၤကညီအိၣ်တဂၤန့ၣ် သ့ၣ်ညါဝဲဒၣ်လၢဖးလုၢ်ဖျ့န့ၣ် ကဲဝဲဒၣ်ပှၤကညီလီၤအဃိန့ၣ် တဲဝဲဒၣ် စးထီၣ်ဖဲန့ၣ်န့ၣ် အဝဲထိပှၤကညီနၢၤဝံၤန့ၣ် ဟးထီၣ်ဝဲလၢပှဲၤချၢဘျီန့ၣ် တဘ့ၣ်လီၤဝဲဒၣ် ဘၣ်ဃးလၢယိၤတၢ်ကူတၢ်ကၤဒီးန့ၣ် ဘ့ၣ်လီၤဝဲခဲလၢာ်လီၤန့ၣ် ကၤထီၣ်က့ၤပှၤကညီဆ့ကၤဖးဂီၤတဘ့ၣ်လီၤန့ၣ် အိၣ်ဃာ်လၢတၢ်ကပၤလီၤနၤ. ကွၢ်ဟုၣ်ဝဲဒၣ်ဖးလုၢ်ဖျ့လီၤ တဘျီညါန့ၣ်န့ၣ် ပှၤတဂၤန့ၣ်န့ၣ် ဒီးဖဲလီၤန့ၣ် ဖးလုၢ်ဖျ့န့ၣ် တုၤလၢဖးလုၢ်ဖျ့တီၤလီၤန့ၣ် တဲဝဲဒၣ် ပှၤကျီဖးလုၢ်ဖျ့န့ၣ် ပှၤယိၤတဂၤန့ၣ်ဒုး ဆဲးလိာ်ကံၢ်ကွ့ဒီဂၤပြိပာ်အံၤလီၤနၤ. ကျီဒီးဖးလုၢ်ဖျ့န့ၣ် ကျီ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 မးကျီန့ၣ် ပှၤကျီညါဖးလုၢ်ဖျ့န့ၣ် ဖူဖး ဖူဖးဖးလုၢ်ဖျ့န့ၣ် တကျီဆၢနီတထံၣ်ဘၣ်နၤ. ဒီးကျီတုၤလၢကျီဖးလုၢ်ဖျ့တနၢၤဘၣ်ယံာ်ထီၣ်ယံာ်ထီၣ်ဘျီန့ၣ် ပှၤယိၤတဂၤန့ၣ် ဟ့ၣ်ဆိလီၤတဲဝဲ. တၢ်ဟ့ၣ်ဆိယါလဲၣ်န့ၣ် ဘၣ်ယိၣ်ဝဲဒၣ်လၢဖးလုၢ်ဖျ့ကကျီကၣ်က့ၤအဃိန့ၣ် အဝဲဟ့ၣ်ဆိလီၤနၤ. ပှၤမ့မ့ၢ်လၢယိၤသထ့လၢအဂၤတဂၤန့ၣ်ဒုး တုၤမ့ၢ်လၢအပျဲၢ်ဖိတဂၤန့ၣ် က့ၤဃီၤဟ့ၣ်ဆိဘျီန့ၣ်တဲဝဲ ယိၤသထ့န့ၣ် ထုးထီၣ်ဃဲထုးထီၣ်ဒီလီၤန့ၣ် ဆဲးသံဝဲဒၣ်ပျဲၢ်ဖိတဂၤန့ၣ်လီၤနၤ. ဆဲးသံဝဲဒၣ်ပျဲၢ်ဖိတဂၤလီၤန့ၣ် ဖးလုၢ်ဖျ့န့ၣ်ဒုး သးဘၣ်ဒိဒိၣ်မးတဲဝဲ ကွၢ်ဃီၤပှၤလၢအဝဲတကျီဝဲဘၣ်တဂၤန့ၣ်န့ၣ် အသးဘၣ်ဒိဒိၣ်မး ဘၣ်မနုၤဃိလဲၣ်န့ၣ် ပှၤတဂၤန့ၣ် တအဲၣ်ဒိးသံဘၣ်အဃိန့ၣ်န့ၣ် တူၢ်ဆိအသးလၢအီၤအဃိန့ၣ် ပှၤဟဲလီၤဒီးတဂၤလံ ယိၤဟဲလီၤဒီးသီတဂၤနၤ. ဟဲလီၤန့ၣ် ဖးလုၢ်ဖျ့ကွံာ်လီၤဝဲဒီလီၤတဘျီန့ၣ် လၢတၢ်ခါလၢ်န့ၣ် ဖးလုၢ်ဖျ့ကွံာ်လီၤဒီလီၤန့ၣ် ပှၤတဂၤန့ၣ် ကျီဒၣ်ဖးလုၢ်ဖျ့န့ၣ် ဖူဖး ဖူဖးန့ၣ် တနၢၤဘၣ်စဲနၤ. ဖဲန့ၣ်ဘျီန့ၣ် ဖးလုၢ်ဖျ့လဲၤဃီၤယီယီတုၤဃီၤဝဲဒၣ်လၢပှၤတဂၤန့ၣ်လီၤန့ၣ် ဖးလုၢ်ဖျ့ထိဝဲတထံၣ်လီၤ. ဖးလုၢ်ဖျ့ထိဝဲတထံၣ်န့ၣ် တဲဝဲဒၣ် ပှၤယိၤတဂၤန့ၣ် မံဘၣ်သးဖဲန့ၣ်န့ၣ် ပှၤတနံၤဒီးတနၤန့ၣ် မံတပၢၢ်ထီၣ်လၢၤဘၣ်နၤ. မူမံဖးထီလိၤလီၤဖဲလီၤနၤ. ဖဲန့ၣ်န့ၣ် ပှၤထိဖးလုၢ်ဖျ့တဘူၣ်နီတဂၤလၢၤဘၣ်နၤ. ပှၤလၢအကတၢၢ်န့ၣ် တဲဝဲဒၣ် ပယီၤတဂၤယနၤ. ပယီၤတဂၤန့ၣ် ဒုးဘ့ၣ်လီၤဆ့ကူဆ့ကၤ ကဟဲထီၣ်ထိဒီးဖးလုၢ်ဖျ့နၤ. ပှၤဖးလုၢ်ဖျ့ကွၢ်လီၤန့ၣ် ဖးလုၢ်ဖျ့တဲအီၤလၢပယီၤကျိာ်နၤတဲဝဲ. ဟဲထီၣ်တဂ့ၤတဲဝဲ, နမ့ၢ်ကဲပှၤကီၢ်ပယီၤဖိန့ၣ် ဟဲထီၣ်တဂ့ၤဒီး နဟဲထီၣ်ဒီး နသံနလီၤမၢ်ဒၣ်တဂ့ၤခဲလဲၣ် တဲဝဲနသံ ပှၤပယီၤတၢ်နၢ်မၤယုၢ်နၤ ဖုဘဲလီၤဆ့ကၤဒဲလီၤသးနၤ ပှၤဖီဖီန့ၣ် တခွ့ထီၣ်ဒၣ်လၢ တဲဝဲဒၣ် အဝဲပှၤထိတၢ်လီၢ်န့ၣ် တခွ့ထီၣ်ညါကၠိလဲၣ်တဲဝဲ, တခီဒ့တခီဒ့နာ်က့န့ၣ် တခွ့ထီၣ်ညါကၠိလၢတၢ်ဖၢခိၣ်န့ၣ် ကၠိဒၣ်လဲာ်လီၤ ဝ့ၢ်ပှၤကၠီထံဒီဝ့ၢ်နၤ, ဖဲလီၤန့ၣ် ပရံးသးသ့ၣ်တဖၣ်န့ၣ် ဒုးကတြးညါဝ့ၢ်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 န့ၣ်, အါ တဘၢန့ၣ်ဟီ ဖးလုၢ်ဖျ့ကွၢ်ဒီးပယီၤတဂၤဒီး နဘၢဘၢဟီ နဘူးယၤ နဘူးယၤဒုးယယၤလီၤနၤ တကၠိဖိန့ၣ် တဲဝဲဒၣ်ပယီၤတဂၤန့ၣ် ဆူၣ်ဧါ တဆူၣ်ဧါန့ၣ် ပယီၤတဂၤန့ၣ်န့ၣ် ပှၤန့ၢ်လီၤတဲဝဲ, ထိဒၣ်ဖးလုၢ်ဖျ့တထံၣ်န့ၣ် တဲဝဲဒၣ်ဖးလုၢ်ဖျ့န့ၣ် ဖျိးလီၤလၢအဝဲဒၣ် ပှၤထိတၢ်ရှ့ခီၣ်ထံးန့ၣ်ဖုနၤ, ဖးလုၢ်ဖျ့က့ၤထီၣ်ဒီး တဲဝဲဒၣ်ပယီၤတဂၤန့ၣ် ထိဒီးတထံၣ်န့ၣ် ဖးလုၢ်ဖျ့ဖျိးလၢပှၤကမျၢၢ်ကျါန့ၣ် တဲဝဲဖု သၢထံၣ်တထံၣ်နာ်က့န့ၣ် ဖးလုၢ်ဖျ့ဖျိးလီၤလီၤနၤ, ဝ့ၢ်ဖးလုၢ်ဖျ့ဆိကမိၣ်နၤနၤ ဝ့ၢ်မဲာ်ဆံၣ်လါနၢ်ဆံၣ်လါလဲၣ်, ပှၤတဂၤဒီးဆူၣ်တၢ်လံနၤ ယကွၢ်ဒီးယိယိဖိမၤသးလီၤ အီပံၣ်အီပီငီမုၢ်ငီငါဒီး ကွၢ်ဆူၣ်တၢ်လံနၤ, တကၠိဖိလီၤနၤ ဖးလုၢ်ဖျ့န့ၣ် ကွၢ်တၢ်ဆူပှၤကညီကျါကျါန့ၣ် တဲဝဲဒၣ် ပှၤတၢ်ထံၣ်ဒီးဒ့မုၣ်ဖိဖဲန့ၣ်တၢ်နၤ ပှၤကညီမုၣ်ဖိဒီးဒိၣ်ပိာ်မုၣ်ဂ့ၤဝါညၣ်ဝါကပၢလၢကကၢမ့ၢ်န့ၣ်ဂၤဒီး, ဒီးကၤထီၣ်ဆ့မိၢ်ဝါတဘ့ၣ်န့ၣ် တၢ်ကိးထီၣ်ဝဲဒၣ်ဒ်အံၤနၤ, ကၠီလုၢ်ဖျ့ မၤမုၢ်ဆူၣ်တဲဝဲ, ထိမ့ၢ်နၢၤတဲဝဲ, ကၠီလုၢ်ဖျ့ထိမ့ၢ်နၢၤတဲဝဲ, အါ ကန့ၣ်ခီနၤ ဖးလုၢ်ဖျ့ကွၢ်လီၤဒ်ဂီၤဒ့မုၣ်ဖိတၢ်ဒီး ဒိၣ်ပိာ်မုၣ်ဂ့ၤတဘၢဘၢ ဟ့ၣ်ဂံၢ်ဟ့ၣ်ဘါယၤတဘၢဒုးတဲဝဲ, ကက့ၤထီၣ်ဒီးလၢအဝဲပှၤထိတၢ်လီၢ်လီၤနၤ ဖဲန့ၣ်န့ၣ် ပှၤကညီထိသ့အိၣ်ဖဲန့ၣ်တဂၤနာ်က့န့ၣ် ကိးပသူထီၣ်လံနၤတဲဝဲ, အါ ကၠီလုၢ်ဖျ့ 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 ဘၣ်မၤလၢနၢၤသုနၤတဲဝဲ, ဖဲလီၤန့ၣ် ဖးလုၢ်ဖျ့က့ၤထီၣ်ကဒါဘျီန့ၣ်တဲဝဲဒၣ်, ဖးလုၢ်ဖျ့န့ၣ် ဘၣ်ဃးလၢပယီၤတဂၤန့ၣ် ဟဲဃီၤထိကထိအီၤပၢပၢဒၢတဘျီန့ၣ်တဲဝဲ, ဖးလုၢ်ဖျ့န့ၣ် တဲဝဲဒၣ် တၢ်ဆ့ၣ်နီၤကစုဒုဖိလီၤန့ၣ် ဖးလုၢ်ဖျ့န့ၣ် တိၢ်ထီၣ်ဝဲဒၣ်ဖဲပယီၤတဂၤန့ၣ်အသးန့ၣ် တဲဝဲလိၤလိၤဖဲအသးဘျီန့ၣ်, ဖးလုၢ်ဖျ့န့ၣ် ထုးထီၣ်ဝဲဒၣ်ပယီၤတဂၤန့ၣ်အသးဖုတဘျီဃီလီၤတဲဝဲ, တဘျီန့ၣ် တုၤမ့ၢ်လၢ ဖးလုၢ်ဖျ့ထုးထီၣ်ပယီၤတဂၤန့ၣ်အသးလီၤန့ၣ်, ဆၢထၢၣ်ကၠီလီၤစဲးဝဲဒၣ်ပယီၤတဂၤန့ၣ်အသးဘျီန့ၣ်တဲဝဲ, ပှၤကယဲၢ်မ့ၢ်ယိၤမ့ၢ်ဂ့ၤ ကယဲၢ်မ့ၢ်ပှၤခဲလၢာ်ခဲဆ့ဒူၣ်န့ၣ်န့ၣ်, ကွၢ်ဝဲဒၣ်ပျံၤဝဲဒၣ်ဖးလုၢ်ဖျ့ကိးဂၤဒဲးလီၤတဘျီညါန့ၣ်န့ၣ် ဒီးဖးလုၢ်ဖျ့အသထ့ယိၤတဂၤန့ၣ်န့ၣ် ပှၤဟ့ၣ်လီၤကျိၣ်ဟ့ၣ်လီၤစ့ဆူဖးလုၢ်ဖျ့အိၣ်န့ၣ်တဲဝဲ, ပှၤစ့ဒီဒူၣ်ဒီထၢန့ၣ် ဖးလုၢ်ဖျ့ဖီၣ်ထီၣ်ကျိၣ်ဖီၣ်ထီၣ်စ့လီၤန့ၣ်, ဖးလုၢ်ဖျ့လဲၤဃီၤဆူ ဆ့မိၢ်ဝါမုၣ်ပှၤကညီမုၣ်ဖိလၢ ကံၢ်မဲာ်ကစၢၢ်ခိၣ်လၢပှၤကညီယိၤကီၢ်တကပၤန့ၣ်အိၣ်လီၤနၤ, ပှၤဖးလုၢ်ဖျ့လဲၤဃီၤလၢဒ့မုၣ်ဖိတဂၤန့ၣ်အိၣ်လီၤန့ၣ် တဲဝဲဒၣ် တၢ်ကွၢ်လီၤဒ့မုၣ်ဖိတဂၤန့ၣ်မဲာ်န့ၣ်တဲဝဲ ဖးလုၢ်ဖျ့တဲဝဲဒၣ်ဒ်အံၤနၤ, နဲဝဲဒၣ်မ့ၢ်နတၢ်ပဒီဂီၤလံဧါနၤ, နတၢ်အဲၣ်တီဂီၤလံဧါနၤ, ပှၤကညီမုၣ်ဖိန့ၣ်တဲဝဲဒၣ်တအိၣ်ဘၣ်, တဲဝဲဒၣ်ဝဲဒၣ်ဒုး, ပမိၢ်ပပၢ်ဒုး, မ့ၢ်ဘၣ်သူၣ်ဘၣ်သးန့ၢ်ပှၤမး ပအဲၣ်ပှၤညီအံၤလီၤတဲဝဲ, ပှၤဘၣ်ဃးပှၤဟဲကၠီ ပှၤပိာ်ခွါဟဲဃ့အဲၣ်ပှၤဒုး ပတအဲၣ်ကြီကြီဘၣ်တဲဝဲ, အီၣ်ကန့ၣ်ဟီနၤ ဖးလုၢ်ဖျ့ဖဲန့ၣ်န့ၣ်တဲဝဲ, တၢ်ပိာ်မုၣ်တဂၤန့ၣ် အမိၢ်ပၢ်နာ်က့ဒုး ဘၣ်သူၣ်ဘၣ်သးဝဲဒၣ်လၢဖးလုၢ်ဖျ့န့ၣ်တပှၢ်လီၤနၤ, ဖးလုၢ်ဖျ့န့ၣ် က့ၤဟံးဝဲဒၣ်ကျိၣ်စ့လၢယိၤသထ့အိၣ်လီၤန့ၣ် ဖးလုၢ်ဖျ့န့ၣ် က့ၤထီၣ်ဝဲဒၣ်ဒီးဆူ ပှၤကညီကျါ ပှၤကညီကစၢၢ်ခိၣ်လၢယိၤကီၢ်တကပၤလံနၤ စးထီၣ်ဖဲဘျီန့ၣ် ဖးလုၢ်ဖျ့န့ၣ် ဘၣ်ဃးလၢကျိၣ်လၢစ့န့ၣ် ဟ့ၣ်လီၤဆူ ပှၤကညီဖိကျါဘျီန့ၣ် တဲဝဲဒၣ်ဖဲန့ၣ်န့ၣ် ဖးလုၢ်ဖျ့နာ်က့န့ၣ် ထီၣ်ဖိန့ၢ်မၤဝဲဒၣ်လၢယိၤကစၢၢ်ခိၣ်တကပၤလၢပှၤကညီကစၢၢ်ခိၣ်လၢပှၤကညီလၢယိၤကီၢ်တကပၤလီၤန့ၣ်, ဖဲလီၤန့ၣ် တုၤမ့ၢ်လၢဖးလုၢ်ဖျ့န့ၣ် ထီၣ်ဖိန့ၢ်မၤဖဲဘျီန့ၣ် တဲဝဲဒၣ် လီၤဂ့ၤလၢအလံၤအလိၤအဖိအလံၤစိၤန့ၣ် ပှၤ တဘျီညါနာ်က့ဒုး ပှၤသ့ၣ်ညါထီၣ်ပှၤကညီရုၢ်ရုၢ်လီၤ တဘျီညါန့ၣ်န့ၣ်, စးထီၣ်ဖဲဖးလုၢ်ဖျ့စိၤန့ၣ် တဲဝဲဒၣ် ယိၤန့ၣ်သ့ၣ်ညါဝဲဒၣ်ပှၤကညီဒီဒူၣ်ဒီထၢသ့ၣ်ညါပှၤကညီဆါဒိၣ်မး, စးထီၣ်ဖဲဖးလုၢ်ဖျ့စိၤန့ၣ် ပှၤပျံၤဘၣ်ဖးလုၢ်ဖျ့ဒီဒူၣ်ညါနၤ, အဃိန့ၣ်န့ၣ် တဲဝဲဒၣ် ဖးလုၢ်ဖျ့တဂၤန့ၣ်န့ၣ် ယိၤကိးဝဲဒၣ်မံၤလၢယိၤန့ၣ်တသ့ၣ်ညါဘၣ်, နာ်က့ယိၤသ့ၣ်ညါအမံၤကလၢ်, မ့ၢ်ဘၣ်ဃးလၢယိၤသးပှၢ်လၢညါကျါန့ၣ် သ့ၣ်ညါဝဲဒၣ်ဖးလုၢ်ဖျ့အမံၤလီၤတဲဝဲ မ့ၢ်ဘၣ်ဃးလၢခဲစိၤဒုးတသ့ၣ်ညါဝဲလၢၤဘၣ်, နာ်က့န့ၣ် မ့မ့ၢ်လၢညါစိၤန့ၣ် တဲဝဲဒၣ် ပှၤသ့ၣ်ညါဖးလုၢ်ဖျ့တဂၤမံၤလီၤတဲဝဲ, ဒီးဖဲလီၤန့ၣ် ဖးလုၢ်ဖျ့နာ်က့န့ၣ် ထီၣ်ဖိန့ၢ်မၤအိၣ်မုာ်ဆိးပၢၤလီၤန့ၣ် အိၣ်ဝဲဒၣ်လၢယိၤကီၢ်တကပၤလီၤနၤ, တဟဲက့ၤဝဲဒၣ်ဆူပှၤကညီကီၢ်နီတဘျီလၢၤဘၣ်. ဒီးတၢ်လၢပျၢၤတယုၢ်န့ၣ် ကတၢၢ်ဖဲလီၤနီၤ, စံးဘျုးစံးဖှိၣ်ဘၣ်က့ၤ နီၢ်ကၠီ ဒ့မုၣ်ဒ့ခွါ မုၢ်ဂၢ်ဖါတံၢ်ဖံဖု လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒံနီၢ်ဒဲးနီၤ, တၢ်ဘျုးတၢ်ဖှိၣ်လီၤနီၤ. ဒီးယတၢ်လၢပျၢၤဒုး ဆူမဲာ်ညါဒုးကဟဲလီၤဝဲဒၣ်ရုၢ်ရုၢ်လီၤ. ဒီးခဲမုၢ်ဆ့ၣ်ဒုး ယအဲၣ်ဒိးတဲဆဲးဝဲဒၣ် အဝဲဒီပုၢ်ဒီဝဲၢ်တၢ်လၢပျၢၤလၢ အဝဲဒၣ်ဖးဘၢၣ်ဖျိ ဖးဘၢၣ်ဖျိလၢအပၢ်လၢဖုသ့ၣ်သူအဖိခွါဖးဘၢၣ်ဖျိအဆဲးခဲမုၢ်ဆ့ၣ်န့ၣ် ကဟဲလီၤကဒါက့ၤလီၤ, နီၣ်ဂံၢ် 2 ကဟဲလီၤကဒါလီၤနီၤ. အဃိန့ၣ် တၢ်ဘျုးတၢ်ဖှိၣ်ကိးဂၤဒဲးလီၤနီၤ.